ပန့ၢ်ဘၣ်ကုၢ် ခရံာ်လၢပစးထီၣ်ဒံးပတၢ်ရဲၣ်တၢ်ကျဲၤသ့ၣ်တဖၣ်ဒံးဘၣ်ဒီး အဆိကတၢၢ် ပကစးထီၣ်ဆိလၢတၢ်ဘါထုကဖၣ် ဒီးဒိးအးလီၤက့ၤ တၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်ဆူပကစၢ်အစုပူၤန့ၣ်လီၤ. ပဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးကစၢ်လၢပသးနီတဖျၢၣ်ညါလီၤ. လီၤဆီဒၣ်တၢ် တနံၤညါအံၤကစၢ်ဧၢ, နဟ့ၣ်ဒံးပှၤတၢ်မူအသါ လၢပကမူ ဒီးမၤလၤကပီၤဘၣ်ဒံးကစၢ်ယွၤ အဃိဒီးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, တနံၤညါအံၤ ကစၢ်ဒုးချုးန့ၢ်ကဒီးပှၤ လၢပကညီနံၣ်ထီၣ်သီ ဒီးပအိၣ်ဒီးတၢ်ဆၢကတီၢ်တၢ်အခွဲးလၢလၢပှဲၤပှဲၤ လၢပကမၤလၤကပီၤဘၣ်ပကညီနံၣ်ထီၣ်သီအမုၢ်နံၤအံၤ, ဃုာ်ဒီး ကစၢ်ဖိမုၣ်ဖိခွါ လၢမ့ၢ်ပှၤကလုာ်ကညီဖိသ့ၣ်တဖၣ် အဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ တုၤလၢပစးထီၣ်ဒံးတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး တၢ်အဆိကတၢၢ်န့ၣ် ပစးထီၣ်ဒီးကစၢ်ယွၤ, ပကွဲမုာ်ပကစၢ်ယွၤ လၢကစၢ်အိၣ်ဆိးဒီးပှၤ, စးထီၣ်လၢတၢ်ရဲၣ်တၢ်ကျဲၤအခီၣ်ထံး တုၤလၢအဝံၤဝဲတစု တၢ်ခဲလၢာ်ကလဲၤအသးလၢအဂ့ၤအဝါ, ဒီးတနံၤညါအံၤ ပှၤလၢကတီခိၣ်ရိၣ်မဲမၤသကိးတၢ်ကိးဂၤဒဲး, စးထီၣ်လၢပနီၢ်သရၣ်မုၣ်လၢပၢၤလီၢ်ဆ့ၣ်နီၤ, ဃုာ်ဒီးပှၤလၢကမၤသကိးတၢ်တဂၤဒီးကိးဂၤဒဲး, ဃုာ်ဒီး line connection သ့ၣ်တဖၣ် မ့ၣ်အူ, ဒီးကယဲၢ်မ့ၢ်စဲးဖီကဟၣ်တၢ်အပီးအလီခဲလၢာ်ကလဲၤအသးလၢအဂ့ၤအဝါအဂီၢ်န့ၣ်, ပလိၣ်ကစၢ်အတၢ်မၤစၢၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤကစၢ်အဖိမုၣ်ဖိခွါ ကိးဒံနီၢ်ဂၤဒဲး လၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ, အိၣ်ဒီးသးလၢဆၢရ့ဒီးကစၢ်ယွၤနီၢ်နီၢ်, အိၣ်ဒီးတၢ်သူၣ်ဘူၣ်ပသးဆူကစၢ်အိၣ်နီၢ်နီၢ်လၢသူၣ်လၢသးအံၤ, ယွၤကဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်တၢ်အိၣ်မူတၢ်လိၤသ့ၣ်တဖၣ်, ဒ်န့ၣ်အသိးကစၢ်ဧၢ, တနံၤညါအံၤပတၢ်အိၣ်သကိးလၢကစၢ်အခီၣ်ထံးမဲာ်ညါအံၤ, မ်ကမ့ၢ်ဒၣ်ဝဲဒ်တၢ်ဘၣ်ကစၢ်အသးအဂီၢ်, မၤစၢၤပှၤတက့ၢ်. ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤန့ၣ်တက့ၢ်. တြူာ်ကွံာ်ညိကွံာ်ဒီးကွၢ်ကပၤ, တၢ်တလၢပှဲၤတၢ်အံၤစံးဘၣ်ဆၣ်, တူၢ်လိာ်ပတၢ်သကွံာ်ညါတၢ်စံးဘျုးက့ၤကစၢ်, ပၢဒီးပၢၤက့ၤပှၤ, ဒ်တၢ်ဘၣ်ကစၢ်အသးအသိး, တၢ်ဂ့ၤတအိၣ်ဘၣ် ထဲလၢခရံာ်မံၤအဃိပဃ့, ဒီးစံးဘျုးကစၢ်, ကွဲမုာ်ကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ ပတၢ်မၤလၤကပီၤကညီနံၣ်ထီၣ်သီအတၢ်ရဲၣ်တၢ်ကျဲၤ ကမၤအီၤဒ်လာ်အံၤအသိးန့ၣ်လီၤ. ဆိဒုန့ၣ် ပကဘူၣ်သကိးဘါသကိးတၢ်လၢသရိာ်အပူၤ, ဒီးပကကွၢ် မုၣ်ဖိမံဟဲထီၣ်ဒီးတစဲးဖိ, မုၣ်ယဲၢ်ဖိမံဖျါထီၣ်တစဲးဖိန့ၣ်ဒီး ပကလဲၤထီၣ်ဆူတၢ်ကျဲခဲလၢာ် လၢတၢ်တီၣ်ထီၣ်သကိး ပကညီဒီတကလုာ်နီၣ်တယၢ်အဂီၢ်, အမ့ၢ်တၢ်ဘိးဘၣ်သ့ၣ်ညါဆိမး. ခဲကဒီးပသရၣ်ဒိၣ် အဝဲဒၣ်ကဘိးဘၣ်သ့ၣ်ညါဒီးကမၤလီၤတံၢ်က့ၤန့ၢ်ပှၤစ့ၢ်ကီးန့ၣ်လီၤမး. အခဲအံၤဒီးပကွၢ် တၢ်ကပီၤအံၤနီၤ, တၢ်ကပီၤ ဆိကမိၣ်တစိၢ်တလီၢ်ဖိဒီးပကစးထီၣ်လီၤ. အဃိဒီး အခဲအံၤ အဖံးလီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤလၢအမ့ၢ်ဝဲဒၣ် ဝဲၢ်မုၣ်သရၣ်မုၣ်ဟဲဆၢစုပူၤ လၢအဝဲကသုးကျဲၤက့ၤတၢ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ဒ်ပမ့ၢ်ကညီတကလုာ်အသိးန့ၣ် ပဒိးန့ၢ်ဘၣ်ပှဲၤ ဒီးကညီနံၣ်ထီၣ်သီမုၢ်နံၤသီ အဃိပစံးဘျုးဘၣ်ကစၢ်သးဘိယွၤ, ဒီးတကးဒံးဘၣ် လၢသးတဖျၢၣ်ဃီန့ၣ် ပကပာ်ဖှိၣ် ဒီးရ့လိာ်မုာ်လိာ်ဘၣ်ပသးဒီး ကစၢ်သးဘိယွၤအဃိ ပစံးဘျုးဘၣ်ကစၢ်သးဘိယွၤန့ၣ်လီၤ. အဆိလီၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ, လၢနံၣ်လၢအဂ့ၤလီၤကစၢ်ယ့ၣ်ၡူးခရံာ်အအိၣ်န့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်မ့ၢ်ဂ့ၤ, ပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးလီၤ. ဒီးပမိၢ်ပၢ်ခိၣ်ပနၢ် ဖံဖု ပသရၣ်သမါတနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၣ်လၢအဂ့ၤလံ, ဒီးတနီၤန့ၣ် ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ် ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. ဒီးအဆိန့ၣ် ပကနၢ်ဟူဘၣ်တၢ်သးဝံၣ် ချၢနုာ် လၢပဖိပလံၤတၢ်ခူကယာ်ဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ် ဒီးဖိလံၤသ့ၣ်တဖၣ် ကိးဒံနီၢ်ဂၤဒဲးန့ၣ်လီၤ. ဒီးခဲအံၤန့ၣ် ယကဖးထီၣ်လံာ်စီဆှံ မ့ၢ်ဝံၤန့ၣ် ပသရၣ်ကျိၣ်ဝါ ကိးထီၣ်န့ၢ်ဝဲတၢ်ဘါတဘျီညါအံၤ လၢတၢ်ထုကဖၣ်န့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါ လၢနအဲၣ်ပှၤနဆိၣ်ဂ့ၤပှၤ, အဘူးကတၢၢ်တနၤတၢ်မံနပူၤမံပှၤ ပမံဘၣ်ဝဲဒၣ်မုၢ်မုၢ်ပှဲၤထီၣ်ဘၣ်လၢမုၢ်ဂီၤ, ပှဲၤဒီးတၢ်ဂံၢ်တၢ်ဘါ ဒီးပဒိးန့ၢ်ဘၣ်ကဒီးမုၢ်နံၤအဃံလၤအသီတနံၤ, မ့ၢ်တၢ်သီသံၣ်ဘှဲလၢပဂီၢ် ဒီးပတလဲၤခီဖျိဘၣ်ပှၤနီတဂၤဒံးဘၣ်. မုၢ်တနံၤအံၤအတၢ်အိၣ်မူ ကမ့ၢ်တၢ်လၢလီၣ်ဖျါထီၣ်ဘၣ်ယွၤအလၤကပီၤ, ပသးပနီၢ်ခိပတၢ်ဆိကမိၣ်ထိၣ်ဒၣ်ခဲလၢာ်, ကစၢ်သးမုၢ်စီဆှံကပၢပၢ နဲၣ်ပကျဲလၢတနံၤအံၤအတီၢ်ပူၤကသ့ကန့ၢ်အီၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဂီၤဒီးဆၢကတီၢ်နၣ်ရံၣ်အံၤဒၣ်လဲာ်န့ၣ်န့ၣ်, ခီဖျိလၢကစၢ်ယွၤအတၢ်အဲၣ်အတၢ်ဆိၣ်ဂ့ၤအတၢ်ဟ့ၣ်ခွဲးဟ့ၣ်ယာ်ပှၤ, ဒီးပဟဲပာ်ဖှိၣ်ထီၣ်သကိးလိာ်ဘၣ်ပသး လၢယွၤအတၢ်လုၢ်ဟံၣ်ကဒုဖီလာ်အံၤ, လၢတၢ်ဘူၣ်ထီၣ်ဘါထီၣ်ကစၢ်, လၢတၢ်အဲၣ်တၢ်ကျဲၤဒီတပတီၢ်အံၤအဖီခိၣ်ဒၣ်လဲာ်န့ၣ် ပဒိးအးလီၤလၢကစၢ်အစုပူၤ, စးထီၣ်လၢခီၣ်ထံးအခၢၣ်သးတုၤကတၢၢ်ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, တၢ်ဘူၣ်တၢ်ဘါအတၢ်အဲၣ်တၢ်ကျဲၤဘၣ်စူးကါသူလၢ်ဝဲဒၣ်စဲးဖီကဟၣ်လီၤမ့ၣ်အူ live connection သ့ၣ်တဖၣ်, တၢ်ခဲလၢာ်ခဲဆ့ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဆိၣ်ဂ့ၤက့ၤပှၤလၢတီခိၣ်ရိၣ်မဲသူကျဲကတဲာ်ကတီၤတၢ်ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဘၣ်က့ၤလၢအလီၢ်အကျဲအသနၢၣ်ဒၣ်ဝဲန့ၣ်တက့ၢ်. ဒ်န့ၣ်အသိး ပသးခုဒိၣ်မးလၢတနံၤအံၤကစၢ် ဒုးချုးန့ၢ်ပှၤကညီဒီတကလုာ်အနံၣ်ထီၣ်သီ, ပိာ်ထွဲထီၣ်အခံအတၢ်အဲၣ်တၢ်ကျဲၤသ့ၣ်တဖၣ်အဖီခိၣ်ဒၣ်လဲာ်န့ၣ်, ကစၢ်ဧၢ, ပဒိးအးလီၤလၢကစၢ်အစုပူၤလၢပှဲၤပှဲၤ, ဒီးကစၢ်ကပၢပၢက့ၤဝဲဒၣ် ပတၢ်အဲၣ်တၢ်ကျဲၤသ့ၣ်တဖၣ်, ဒီးတၢ်ခဲလၢာ်ခဲဆ့အံၤန့ၣ်န့ၣ် ကမ့ၢ်ကဲထီၣ်ဒံးတၢ်မၤလၤကပီၤက့ၤကစၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ လၢကစၢ်အကလုၢ်ကထါမ့ၢ်ဂ့ၤ, လၢပကနၢ်ဟူဘၣ်ဝဲဒၣ် ပဝဲပှၤကညီဒီတကလုာ် ကစၢၢ်အသွဲၣ်သ့ၣ်တဖၣ်မ့ၢ်ဂ့ၤအဖီခိၣ်ဒၣ်လဲာ်န့ၣ် ကစၢ်ဧၢ, နကဆိၣ်ဂ့ၤဘၣ်က့ၤ ပဝဲကိးဒံနီၢ်ဂၤဒဲး လၢပတၢ်ဟဲဒီးပာ်ဖှိၣ်ထီၣ်ကိးလိာ်ပသး, လၢပတၢ်နၢ်ဟူဘၣ်အံၤ ကကဲထီၣ်ဘၣ်ဒံးတၢ်ဂံၢ်တၢ်ဘါလၢပတၢ်အိၣ်မူပူၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, လၢပတၢ်အိၣ်မူပတၢ်လဲၤကျဲခါဆူမဲာ်ညါအပူၤဒၣ်လဲာ်န့ၣ်, ပဒိးပၢဒိးဆှၢက့ၤလၢကစၢ်အစုပူၤလီၤ. အ့ၣ်ကွၢ်ပၢဆှၢဟူဘံၣ်ကယာ်ဘၢက့ၤပှၤတဂၤဘၣ်တဂၤ, လၢပလီၢ်ပကျဲပသနၢၣ်ဒၣ်ဝဲ, ဝံၢ်ဃိသ့စီကွံာ်ပသူၣ်ကံၢ်သးလဲ သးကညီၤတနုာ်ဃာ်ကစၢ်သးမုၢ်စီဆှံလၢပပူၤ, သးကညီၤဘိးဘံဃာ်ပှၤလၢကစၢ်ခရံာ်သူၣ်စီဆှံယွၤလၢလၢပဂီၢ်, ခဲလၢာ်ပဃ့ထဲလၢနပှၤသးဘိယ့ၣ်ၡူးခရံာ်မံၤ ဒီးပဒိးပၢဒိးဆှၢက့ၤ ပတၢ်အဲၣ်တၢ်ကျဲၤတဘျီလၢကစၢ်အစုပူၤလီၤ. ပၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 528, ထါအသီန့ၣ် 528, နံၣ်ဆဲးဆၢအတၢ်သးဝံၣ် အိၣ်ဝဲဒၣ်သၢဆၢန့ၣ်လီၤ. ဝံသးစူၤပကသးဝံၣ်အီၤကိးဆၢဒဲး, ဒီးပသရၣ်ဟ့ၣ်သါ အဝဲကတီခိၣ်ရိၣ်မဲပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိးပသရၣ်ဟ့ၣ်သါ လၢတီခိၣ်ရိၣ်မဲဒီးဆှၢပှၤမ့ၢ်ဂ့ၤ, ပပုၢ်သရၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးအခဲအံၤန့ၣ် ပကနၢ်ဟူဘၣ်စ့ၢ်ကီး တၢ်သးဝံၣ်စံးထီၣ်ပတြၢၤ မၤလၤကပီၤ ကစၢ်သးဘိယွၤလၢပဒံသရၣ်သးဒ့ဖိလံၤသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်သရၣ်မုၣ်ဒိၣ်နီၢ်မး လၢသးအိၣ်စံးထီၣ်ပတြၢၤန့ၢ်ပှၤတၢ်န့ၣ်လီၤ. ဒီးခဲအံၤန့ၣ် ပဃ့ကညးဘၣ် ပမိၢ်ပၢ်ဒီပုၢ်ဒီဝဲၢ်ဖိပလံၤ ကိးဒံးနီၢ်ဂၤဒဲးဝံသးစူၤ ပကဟးထီၣ်ဘၣ်လၢတၢ်ချၢတစိၢ်ဖိ ဒ်သိးဒီးပကတီၢ်ထီၣ်ပနီၣ်တယၢ်န့ၣ်လီၤ. ဒီးပှၤလၢကတီကရူၢ်မဲပှၤန့ၣ် မ့ၢ်ဝဲဒၣ်ပသရၣ်ဟ့ၣ်တၢ်န့ၣ်လီၤ. ဒီးမ့ၢ်ဝံၤမးပကဟဲက့ၤနုာ်လီၤကဒါက့ၤန့ၣ်တက့ၢ်. တၢ်ဘျုး ပတံၤသကိးဖးလ့, ဒီးမ့မ့ၢ်ပှၤလၢကအုန့ၢ်ပှၤကွဲၤန့ၣ် ကမ့ၢ်ဝဲဒၣ်သးပှၢ်အဲၣ်စၢ်, ဒီးပှၤလၢကတီခိၣ်ရိၣ်မဲလၢတၢ်တီၣ်ထီၣ်နီၣ်တယၢ်န့ၣ်ဒီး ကမ့ၢ်ဝဲဒၣ် ပသးပှၢ်အဲၣ်မုၣ်ကပီၤန့ၣ်လီၤ. အဃိဒီး လၢတၢ်ပာ်ထီၣ်နီၣ်တယၢ်အဆၢကတီၢ်န့ၣ်ဒီး ပဝဲလၢအမ့ၢ်ဝဲဒၣ် ပှၤကလုာ်ကညီဖိကိးဂၤဒဲး လၢတၢ်သးတဖျၢၣ်ဃီ, လၢတၢ်ပာ်သးတဖျၢၣ်ဃီအပူၤန့ၣ် ပကသးဝံၣ်သကိး ယပှၤကလုာ်ယဲဧၢ အတၢ်သးဝံၣ်, ပှၤကလုာ်အတၢ်သးဝံၣ်. ဖဲန့ၣ်အခါန့ၣ် ပှၤလၢကပိာ်ကျိၤ ဒီးပှၤလၢကအုကွဲၤသ့ၣ်တဖၣ် အဝဲသ့ၣ်ကဒ့ထီၣ်တၢ်, ဒီးပဝဲသ့ၣ်တဖၣ် ပကသးဝံၣ်သကိး ပပှၤကလုာ်အတၢ်သးဝံၣ်, ဒီးပသးပှၢ်န့ၣ်မုၣ်ကပီၤအဝဲဒၣ် ကပာ်ထီၣ်ဝဲဒၣ်အနီၣ်တယၢ်န့ၣ်လီၤ. ဒီးနီၣ်တယၢ်ထီၣ်ဝဲမ့ၢ်တုၤဒီး ပကဟ့ၣ်လီၤတၢ်ကလုၢ် လၢပကယူးယီၣ်က့ၤအီၤအဂီၢ်န့ၣ်လီၤ. ပယူးယီၣ်အီၤမ့ၢ်ဝံၤဒီး လၢသးတဖျၢၣ်ဃီဃူဃူဖိးဖိး ပကက့ၤနုာ်ကဒီးဆူသရိာ်အပူၤ လၢတၢ်ဟံးန့ၢ်က့ၤ အတၢ်ဂံၢ်တၢ်ဘါ ဒီးတၢ်ဟ့ၣ်ခီဟ့ၣ်နီၤ လၢတနံၤညါအံၤ ကဘၣ်တၢ်ဟ့ၣ်ခီဟ့ၣ်နီၤပှၤ လၢပတံၤသရၣ်စ့ၢ်ကီးန့ၣ်လီၤ. မ်အမ့ၢ်တၢ်ဘိးဘၣ်သ့ၣ်ညါဆိန့ၣ်လီၤ. အဃိဒီး အခဲအံၤန့ၣ် ပကစးထီၣ်လီၤ. အဃိဒီး ပကနၢ်ဟူဘၣ်တၢ် ပီၢ်ကျိၤ ဒီးတၢ်အူထီၣ်ကွဲၤ အဆၢကတီၢ်ခါန့ၣ် ပဝဲကိးဂၤဒဲး ပကအိၣ်သကိး ဒီးပအီက့ၤစ့ကူစ့ကၤလၢ ပကတဲလၢ ဖၢဟၣ် ပကညီအတၢ်ဆဲးတၢ်လၤသ့ၣ်တဖၣ်မ့ၢ်အိၣ်ဒီး ပကဘ့ၣ်လီၤ ပာ်လီၤပာ်စၢၤတစိၢ်ဖိ လၢတၢ်ဟ့ၣ်တၢ်ယူးယီၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ယပှၤကလုာ်ယဲၢ်ဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံၤနအဲၣ်တုၤလီၤ, နတၢ်အဂ့ၤကိးဖျိ, ယအဲၣ်ဒိးနၤ. ကညီဖိခဲလၢာ်, ပာ်သး ကညီဒီတကလုာ်နီၣ်တယၢ် ဟ့ၣ်တၢ်ယူးယီၣ် ပိာ်မုၣ် တၢ်ဘျုးလီၤ. ပကက့ၤနုာ်လီၤသကိးဆူသရိာ်ပူၤ, ဒီးပကစးထီၣ်က့ၤလၢတၢ်ဟ့ၣ်ဂံၢ်ဟ့ၣ်ဘါ, ဒီးတၢ်ဒုးသ့ၣ်ညါပှၤလၢ ပှၤလၢအကဟ့ၣ်ဂံၢ်ဟ့ၣ်ဘါပှၤန့ၣ် မ့ၢ်ဝဲဒၣ်ပဒုသရၣ်ဒံၣ်ထူလီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. လၢအဂ့ၤကိးဂၤဒဲးလီၤမး. ယဆၢဂ့ၤဆၢဝါဘၣ် ယပှၤကလုာ် ယပှၤကညီ လၢဂီၤနၣ်ရံၣ်အံၤ လၢအိၣ်လၢသရိာ်ပူၤ သရိာ်ချၢ ခဲလၢာ်ခဲဆ့ဃုာ်ဒီး ယပှၤကလုာ်ပှၤကညီလၢအိၣ်လၢထံလီၢ်ကီၢ်ပူၤကိးဒံကိးနီၢ်ဂၤဒဲး, ဒီးအိၣ်လၢထံဆၢကီၢ်ဆၢ ဒီးအိၣ်လၢထံဂုၤကီၢ်ဂၤ ကိးဂၤဒဲးခဲလၢာ်ခဲဆ့, မ် 2765 နံၣ် ကညီအနံၣ်ထီၣ်သီ အတၢ်ဆိၣ်ဂ့ၤဆိၣ်ဝါ အတၢ်ဘျုးတၢ်ဖှိၣ် အတၢ်ဃူတၢ်ဖိး လၢအဟဲလၢပၢ်ကစၢ်ယွၤအအိၣ်, ဒီးတယံာ်တမီၢ်ဘၣ်စ့ၢ်ကီး ခဲကခရံာ်အိၣ်ဖျဲၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢသုလိၤကိးနီၢ်ဂၤဒဲး ထူးထူးတီၤတီၤတက့ၢ်. မ့ၢ်သးအိၣ်ဆၢဂ့ၤဆၢဝါဘၣ် ယပှၤကလုာ် ယပှၤကညီကိးနီၢ်ဂၤဒဲးလၢဂီၤနၣ်ရံၣ်လီၤ. ဒ်န့ၣ်အသိး ယစံးဘျုးဘၣ်စ့ၢ်ကီး ကစၢ်ယွၤလၢဒုးမူဒံးယၤလီၤ. ယသးအနံၣ်လါကတိၢ်ထီၣ်လံ, မုၢ်ယဲၢ်နံၣ်မၤကတၢ်ညါအိၣ်ထီၣ်ဒီတနံၣ်ကျၢၤ, ယဘၣ်ကိၢ်ဘၣ်ဂီၤတစဲးဖိ, ဆၢမၤက့ၤဒီးယွၤအဘျုးလီၤ. ဒ်န့ၣ်အသိး ယစံးဘျုးယသရၣ်ဒိၣ် ဆီထံသီအတၢ်အိၣ်ဖှိၣ်သရၣ်, ကိးမုၢ်ကဒီးယၤတနံၣ်က့ၤအသီတဘျီ, လၢကဟဲအိၣ်သကိးကဒီးတၢ်အိၣ်ဖှိၣ်, ဒီးပကကတိၤဟ့ၣ်ခီဟ့ၣ်နီၤသကိးတၢ် လၢကညီနံၣ်ထီၣ်သီအဆၢကတီၢ်န့ၣ်လီၤ. ပယီၤဖိအတၢ်ကတိၤတဲဝဲဒၣ် သက်ကြီးစကား သက်ငယ်ကြား တဲဝဲဒၣ်, သက်ကြီးစကား သက်ငယ်ကြား နံၣ်သီလါသီန့ၣ် ပဝဲဒၣ်သူၣ်က့သးပှၢ်ဒ်အမ့ၢ်ဖံဖုသ့ၣ်တဖၣ်, သူၣ်က့သးပှၢ်သ့ၣ်တဖၣ်န့ၣ် ပဘၣ်ကတိၤလီၤတၢ်လၢပဖိပလံၤ စၢၤသွဲၣ်သီသ့ၣ်တဖၣ်အအိၣ်, ဒီးပဘၣ်ဆၢဂ့ၤဆၢဝါစ့ၢ်ကီးအဝဲသ့ၣ်. ဒ်န့ၣ်အသိးဒီး ပကဘၣ်တၢ်တမံၤလၢ်လၢ် တၢ်တခါခါ ပကဘၣ်သိၣ်လီၤသီလီၤ မၢလီၤအီၤလၢနံၣ်သီလါသီ, အဝဲန့ၣ်ဖံဖုလၢပျၢၤမၤတ့ၢ်ဝဲ. အဃိသတးန့ၣ်ဒီး ဘၣ်မနုၤဒီးတၢ်ဒိၣ်ထီၣ်လဲၢ်ထီဂ့ၤမး, ဒိၣ်ထီၣ်လဲၢ်ထီကဲၤဆီဒီး ပသးပ့ၤနီၣ်ကွံာ်ပတၢ်ဆဲးတၢ်လၤသ့ၣ်တဖၣ်, ပသးပ့ၤနီၣ်ကွံာ် ပထူပသနူသ့ၣ်တဖၣ်, ပသးပ့ၤနီၣ်ကွံာ်စ့ၢ်ကီး ပတၢ်မ့ၢ်တၢ်သ့ၣ်တဖၣ်အဃိသတးန့ၣ်ဒီး ကဲထီၣ်စ့ၢ်ကီးတၢ်သးအုးလၢပဂီၢ်မးနီၤ, ကဲထီၣ်သးအုးလၢပဂီၢ်လီၤ. အဃိန့ၣ်ဒီး လၢတဂီၤညါအံၤန့ၣ် ယအဲၣ်ဒိးတဲတၢ်ဂ့ၢ်အိၣ် ပူၤတီၤပူၤတီၤ, ခီၣ်ထံးတတီၤန့ၣ် တချုးလၢပဃဲၤလၢနံၣ်ထီၣ်သီကဲထီၣ်အဂ့ၢ်ဒီး ပသးအိၣ်တဲဝဲဒၣ် ပကညီဖိတၢ်ဟဲလီၤစၢၤလီၤသွဲၣ်လၢပထံတဘ့ၣ်ကီၢ်တဘ့ၣ်တစဲးဖိ, ပှၤ သမိုင်းသုတေသီဒီး မနုဿဗေဒ ပညာရှင်တဖၣ် ဃိထံကွၢ်ဝဲဒၣ်ဟီၣ်ခိၣ်ဒီတဖျၢၣ်န့ၣ် ပှၤအိၣ်သၢကလုာ်ဒံးဝဲဒၣ်. တကလုာ်န့ၣ် ပှၤသူဖံးဖိ, ပှၤသူဖံးဖိသ့ၣ်တဖၣ် ပသ့ၣ်ညါလီၤ ပှၤသူဖံးန့ၣ် ပတဲအါလီၤဒီး ပှၤဝါဖံးဖိ, ဒီးသၢတကလုာ်န့ၣ်မ့ၢ်ဒၣ် ပှၤဘီဖံးဖိ, ဒီးဘီဖံးဖိဝဲဒၣ်ကညီအပၣ်ဝဲနီၤ, အဒိသိးပှၤတရူးဖိ ယပၣ် ခိရံယါ ဗီယက်နမ် Cambodia Lao ဒီးပဝဲဒၣ်ကညီသ့ၣ်တဖၣ်လၢကီၢ်ပယီၤပူၤတနီၤမ့ၢ်နီၤ, ပမ့ၢ်ဝဲဒၣ်ပှၤဘီဖံးဖိသ့ၣ်တဖၣ်လီၤ. ဒီး ပဝဲဒၣ်သ့ၣ်တဖၣ်လီၤဆီဒၣ်ကညီတကလုာ်အံၤန့ၣ် လၢထံလၢမူဟိန့ၣ် ပအိၣ်လၢကလံၤစိးတကပၤ, ဒီးပသုးပလီၢ်လၢကလံၤထံးတဆီတဆီတဆီ, တဆီတဆီအဃိသတးန့ၣ်ဒီး ပမ့ၢ်ဘၣ်ပာ်ဖျါက့ၤဒ် ပှၤဃိထံတၢ်ဖိအတၢ်ပာ်ဖျါန့ၣ် ပအိၣ်တ့ၢ်လၢ Mongolia န့ၣ် အနံၣ် 180, အနံၣ် 180, ဒီးပသုးကဒီးပလီၢ်ဆူလၢ Tajikistan န့ၣ် ပအိၣ်ကဒီးဖဲန့ၣ် 147 နံၣ်, 147 နံၣ်, ယတလီကီလၢယဖိယလံၤတမး သုမ့ၢ်ကွဲးနုာ်ကွဲးဃါမ့ၢ်သ့တကဂ့ၤလီၤ. သုတိၢ်နီၣ်လၢသု computer တခါအပူၤမ့ၢ်န့ၣ်ဒီးဂ့ၤကီလီၤ. ဝဲညီနုၢ်ပှၤကညီဖိန့ၣ် ပတၢ်ဆဲးတၢ်လၤဝဲလၢ ပှၤတဲ, ပှၤတဲ, အထောက်အထားတအိၣ်ဘၣ် ပှၤတဲလီၤ. တုၤခဲန့ၣ် ပတဲလၢပှၤတဲခဲလၢာ်လီၤ. အဃိသတးန့ၣ်ဒီး တုၤမုၢ်ဆါတနံၤညါန့ၣ် ပအိၣ်လၢပှၤဖီလာ် တမ့ၢ်လၢပှၤဆီၣ်ဘံၣ်ဆီၣ်ဘၢပှၤလၢ ပနီၢ်ကစၢ်ဒၣ်ပဝဲ ပဆီၣ်ဘံၣ်ဆီၣ်ဘၢလီၤပသးအဃိလီၤ. ဒီးပတဲဒၣ်ပှၤတဲလီၤ. ပမ့ၢ်တုၤလၢရူလၢတ့ ပမၤအထောက်အထားမနုၤမးတအိၣ်ဘၣ်, သက်သေသက်ခံမနုၤမးတအိၣ်ဘၣ်, ပှၤတဲ လီၤသးအုးဒိၣ်မးလီၤ. ဒီးပသုးကဒီးပလီၢ်လၢတံဖဲန့ၣ် ပအိၣ်ဒၣ် 476 နံၣ်, ပအိၣ်ဒၣ်လၢတံဖဲဖဲန့ၣ် 476 နံၣ်, ဒီးပသုးကဒီးပလီၢ်ကဒီးတဆီ ပအိၣ်လၢယူနၣ် လၢတရူးကီၢ်ယူနၣ်ပံၤန့ၣ် ဖဲန့ၣ်န့ၣ် ပအိၣ်ဝဲဒၣ် ပအိၣ်လၢယူနၣ်ဝဲဒၣ် ပထးထီၣ်ကဒီးဆူကီၢ်ပယီၤဝဲအပူၤန့ၣ် ပထးထီၣ်ခံသုးနီၤ, အခီၣ်ထံးတသုးဖဲ အိၣ်ဝဲဒၣ် အခီၣ်ထံးတသုးအိၣ်ဒၣ် 257 န့ၣ်ဒီး သုးကလီၤဆူကီၢ်ပယီၤပူၤ, လၢခံကတၢၢ်တသုးန့ၣ် အိၣ်ဝဲဒၣ်ဖဲန့ၣ် 644 နံၣ်, 644 နံၣ်ဒီး သုးကလီၤဆူကီၢ်ပယီၤပူၤဒီး တုၤဖဲ BC 739 နံၣ်, BC စံးဒၣ်တချုးလၢခရံာ်အိၣ်ဖျဲၣ် အခီန့ၣ် ပတုၤလၢပကညီကလုာ် ပတုၤလၢကီၢ်ပယီၤပူၤန့ၣ် ဖဲန့ၣ်အခါ ကစၢ်ခရံာ်တအိၣ်ဖျဲၣ်ဒံးဘၣ်. ကစၢ်ခရံာ်တအိၣ်ဖျဲၣ် BC 739 နံၣ်ဖဲန့ၣ် ပတုၤဖဲန့ၣ် အဃိသတးဒီး ပကညီအနံၣ်အလါန့ၣ် ပဒွးအီၤန့ၣ် ခရံာ်အနံၣ် plus BC 739 နံၣ်ဒီး အဝဲန့ၣ်ကညီနံၣ်လီၤ. ဘၣ်ဆၣ်ဒီး တနံၤတနံၤန့ၣ် တဒ်သိးဘၣ်, တနံၤတနံၤန့ၣ် ပယီၤတဲဝဲဒၣ်လၢဝၤထး, အဒိဒ်သိး မၤ 2025 နံၣ်အဝဲန့ၣ် မၤကဖဲလါယနူၤအါရံၤန့ၣ် ကညီနံၣ်တသီဘၣ်တဘျီ, အခံ December 19 သီဘၣ်တဘျီ, အဝဲန့ၣ် ပမ့ၢ်ထး plus ကဲအီၤလၢ 1 န့ၣ်ဒီး ကကဲထီၣ်ဝဲဒၣ်ကညီအနံၣ်လီၤန့ၣ် သုဝဲဒၣ်သုဘီၣ်တၢ်စၢ်တဖၣ် အဃိသတးစူၢ် ပှၤမ့ၢ်သံကွၢ် အ့ ကယဲၢ်န့ၣ် ဘယ်နေ့လဲမသိဘူးနော်, သုတမ့ၢ်ဒ်န့ၣ်တဂ့ၤ, ပကသ့ၣ်ညါလီၤတံၢ်လီၤဆဲးန့ၣ် မ့ၢ်တၢ်ဂံၢ်တၢ်ဘါန့ၣ်လီၤ. အဃိသတးဒီး ပဝဲဒၣ်ကညီတကလုာ်န့ၣ် ညီနုၢ်ပတဲဝဲဒၣ်တံၤကိးတံၤ, ဒီးပှၤကိးလၢကိးတံၤသါ လၢခံလၢပျၢၤလၢကစၢၢ်လၢဖံဖုစၢၣ်န့ၣ် ကိးလီၤသးလၢကိးတံၤသါ လၢမနုၤအဃိလဲၣ်. ယနၢ်ပၢၢ်လၢ တနီၤနီၤတဲဝဲဒၣ် ပဝဲတံၤကိးတံၤန့ၣ် က့ၤတူမတံၤ မၠၣ်ဝတံၤဧါ, ဇေယျဝတံၤဧါ, ကၤရယဝတံၤ တမ့ၢ်တၢ်ဝဲတရၢဘၣ် ဖိသ့ၣ်လံၤသ့ၣ်ဧၢ, တမ့ၢ်တံၤအဝဲန့ၣ်တရၢဘၣ်. မ့ၢ်ဝဲဒၣ် ထံကျိခွံဘိလၢ ဒံယ့ၢ်ဟဲထီၣ်, တၢ်လၢ ထံကျိသ့ၣ်တဖၣ်ယွၤလီၤဆူပီၣ်လဲၣ်ပူၤဒီး ဒံယ့ၢ်ဟဲထီၣ် အဝဲအထံဆၣ်န့ၣ် ဒံယ့ၢ်ဟဲထီၣ်တၢ်လီၢ်ဒဲးန့ၣ် ထံကျိခွံဘိ, ပအိၣ်လၢကလံၤစိးဒီးပသုးလီၢ်တဆီဆီန့ၣ် ပသုးဝဲဒၣ်ထံကျိဖးဒိၣ်ခွံဘိ လၢဒံယ့ၢ် မ့ၢ်ဝဲဖဲန့ၣ်န့ၣ် ဒံယ့ၢ်ဟဲထီၣ်န့ၣ်လီၤ. ဒီး ပသုးလၢတၢ်ကီၢ်တဘျုးကီၢ်ညါလီၤ. မ့မ့ၢ်လၢကီၢ်ပယီၤပူၤဒ်န့ၣ် ပဟဲလီၤမံၤဝဲထံကျိသၢဘိမ့ၢ်နီၤ. ထံကျိခီၣ်ထံးတဘိန့ၣ် ပကနၢ်ဟူဘုလီၤ. ပှၤတဲန့ၢ်ပှၤထံဆဲးမဲာ်ယွၤ, ထံဆဲးမဲာ်ယွၤန့ၣ် အဝဲန့ၣ် ရန်စကြံ, ပယီၤကိးဒၣ် ရွှေသဲဝါမြစ်, မဲာ်သ့ၣ်တဖၣ်ယွၤဒ်ထူဘိဘိဖိဘိဘိဖိ ထံဆူၣ်ဒီးမဲာ်ဖိယွၤန့ၣ် အန့ၣ်ထံဆဲးမဲာ်ယွၤ အဝဲန့ၣ် ရန်စကြံ မ့ၢ်တၢ်လၢ ရန် န့ၣ် တရူးကိးဝဲဒၣ်ပှၤကညီလၢ ရန်, ကလၤဝါကိးပှၤလၢ Karen, ပယီၤကိးပှၤလၢ ကရင်, ပကိးလီၤပသးလၢကညီ, ရန်စကြံ န့ၣ် ပစးထီၣ် ပအိၣ်လၢတဘျီပအိၣ်က့ၤလၢထံကွၢ်ခံဖဲန့ၣ်, ဒီးပသုးကလီၢ်အထံကျိအဂၤတဘိန့ၣ် ဟိဝၤဟိ, ဟိဝၤဟိန့ၣ် အဝဲအထံကွၢ် လၢအထံဆၣ်န့ၣ် ဒံယ့ၢ်ထီၣ်စ့ၢ်ကီး, ဒီးအသီတဘိန့ၣ်မ့ၢ်န့ၣ် စကြံ, စကြံ, ဒီးအသီတဘိမ့ၢ်န့ၣ် ကောင်းတုံ, ဒီးအသီတဘိန့ၣ် မဲနၢ်, မဲနၢ်ထံကျိစ့ၢ်ကီးထံကျိဖးဒိၣ် ဒီးမဲခေါင်, မဲခေါင်လီၤဆီဒၣ်တၢ်လၢမဲခေါင်ဒ်န့ၣ် ယလဲၤတုၤဘူးအသးန့ၣ်ဒီး မဲခေါင်ဖဲန့ၣ်န့ၣ် ပပှၤကလုာ်န့ၣ် အအိၣ်တ့ၢ်ဖဲ Cambodia ကအိၣ်ဝဲ, ဒီးဟဲလီၤတုၤလၢယိၤကီၢ်လၢအန့ၣ်မ့ၢ် ယိုးဒယား ဖဲန့ၣ် ပကွၢ်လၢကံၢ်မဲမုၢ်ယုၢ်န့ၣ် တဲပှၤကညီသဝီတဖၣ်တစှၤတၢ်ဘၣ်. အဝဲန့ၣ် ဟဲလီၤလၢ ပကညီလၢအသုးလီၢ်သးလၢမဲခေါင်မြစ်သ့ၣ်တဖၣ်, ဒီးမ့ၢ်ဝဲဒၣ်ဟဲနုာ်လၢကီၢ်ပယီၤပူၤန့ၣ် ဖဲန့ၣ်လီၤခီဖျိရွှ့လံၤ, ရွှ့လံၤန့ၣ်အိၣ်လၢတရူးဖဲန့ၣ်ဒီး ဖဲရွှ့လံၤအကျိန့ၣ် ဟဲက့ၤဖၠး ပမ့ၢ်လၢ ပှၤလၢအလဲၤထီၣ်လၢ မြစ်ကြီးနား ပှၤကထံၣ်ဘၣ်လီၤ. ရွှ့လံၤမ့ၢ်န့ၣ် ဟဲက့ၤနုာ်ဆူ ဧရာဝတီအကျိ, ဒီးဖဲသုးလီၢ်ဖဲန့ၣ်ဒီး ဟဲလီၤဖဲန့ၣ်တဆီ, ဒီးအိၣ်ဖဲ ဆီလီၤအသးဖဲဂ့ၢ်ဃဲဝါ ပကိးလၢကဲအင်းဝမ့ၢ်နီၤ, မြန်မာအစ တကောင်းဂၤန့ၣ် အဝဲန့ၣ်မ့ၢ်ဒၣ် ပသုးလီၢ်သုးကျဲဖဲတကောင်း ဒီးဟဲက့ၤလီၤအင်းဝတဆီတဆီဒီး ပအိၣ်ဖဲသရက်ခေတ် တယာ် ပိတ်သနို တၢ်သ့ၣ်တဖၣ် ကညီအိၣ်တ့ၢ်အလီၢ်လီၤ. ပမ့ၢ်လဲၤကွၢ်က့ၤခဲအံၤ အဝဲသ့ၣ်ခူၣ်ထီၣ်ဝဲဒၣ် တၢ်လီၢ်တၢ်ကျဲန့ၣ် ပထံၣ်ဘၣ် တၢ်အဃံသ့ၣ်တဖၣ်ဒီးအယိအိ လၢတၢ်အကျါန့ၣ် နၢ်ဒံး, နၢ်ဒံးန့ၣ်ယလဲၤကွၢ်န့ၣ် လီၤဂာ်ဒ်သိး ပကယိမးကစၢၢ်မုၢ်နုာ် အနၢ်ဒံးဖးဒိၣ်ဒ်အီၣ်လၢတဖျၢၣ်တဖျၢၣ်, ဒ်န့ၣ်အသိး မီၣ်ကျိ မီၣ်သ့ၣ်ခိၣ်, တၢ်လၢပှၤအိၣ်မီၣ်သ့ၣ်ခိၣ်မ့ၢ်ဒၣ်ပှၤကညီလီၤ. ပယီၤတအိၣ်မီၣ်သ့ၣ်ခိၣ်ဘၣ်. ဘၣ်ဆၣ်ပယီၤတဲဝဲဒၣ် ပယီၤလူမျိုး န့ၣ် မ့ၢ်ဝဲဒၣ် ပဝဲတမ့ၢ်ဘၣ်. အဝဲန့ၣ် ပယီၤလူမျိုး လၢအိၣ်တ့ၢ်ဖဲန့ၣ်မ့ၢ်ဒၣ် ပဝဲကညီအစၢၤသွဲၣ်လီၤ. ဒီးတဆီတဆီဖဲန့ၣ်အခါန့ၣ် ထံတလီၤတံၢ်ဒံးဘၣ်, ထံထၣ်စွ့န့ၣ် delta လၢခံ မြစ်ဝကျွန်းပေါ် တအိၣ်ဒံးဘၣ်. လၢခံဒီး ကညီလၢညါဖဲပတကပၤန့ၣ် အိၣ်ဒၣ်ပကိလီၤ. ပကိဆူအဖီလာ်န့ၣ် ပီၣ်လဲၣ်လီၤ. လၢတဆီတဆီမးဒီး ထံလီၤတံၢ်ဒီး ကညီသ့ၣ်တဖၣ်သုးလီၤတဆီတဆီ တုၤလၢ delta အခဲပကထံၣ်ဘၣ်ပှၤလၢ မြစ်ဝကျွန်းပေါ် သ့ၣ်တဖၣ်န့ၣ် သုးလီၤအခီၣ်ထံးန့ၣ် လၢ ဧရာဝတီ အခၢၣ်သးဖဲန့ၣ်လီၤ. ဒ်န့ၣ်အသိးန့ၣ် ပဝဲဒၣ် လၢဟဲနုာ်တဆူ ဟဲလီၤသးလွံၢ်ဒီးတုၤလၢ ရှမ်းတောင် ဖဲန့ၣ်ဒီး အိၣ်လၢကရ့ၣ်နံၣ်အကီၢ်ဒီး ပလီၢ်ပသုးကဒီးဆူ ပီလောင်, ပီလောင် ဟဲကလီၤဆူ စစ်တောင်း, တၢ်လၢ စစ်တောင်း ပကိးလၢ ပယီၤကိးလၢ စစ်တောင်း, ပှၤကညီဖိပကိးလၢကီၢ်လိာ်ကျိ, မ့ၢ်လီၤဆူပသရၣ် အဲၣ်လၢလီၤတခီန့ၣ် ပှၤဘ့လးတကိးဒၣ်လၢ ပရဲလိာ်ကျိ, ရွှေကျင် ကျောက်ကြီး န့ၣ် ကိးလၢပရဲလိာ်ကျိ, ပသုးလီၢ်ပသးဆီဆီသးန့ၣ်ဒီး ပဝဲဒၣ်အိၣ်တ့ၢ်လၢပီလောင်ကပိာ်ကပၤန့ၣ် ကညီဝါန့ၣ် အိၣ်တုၤခဲကနံၣ်အံၤလီၤ. အိၣ်ဒၣ်ဖဲပီလောင် ပျဉ်းမနား အကပိာ်ကပၤ ဒီး ပသနာ်မြောက်ဘက်ခြမ်း မ့ၢ်နီၤ, အဝဲန့ၣ် ကညီဝါတဖၣ်အိၣ်ဖဲန့ၣ်, ဒီးပပှၤကလုာ်လၢအမ့ၢ်ဒၣ် ကဲခၢၣ်သ့ၣ်တဖၣ်န့ၣ် အိၣ်ဒၣ်ဖဲ တၢ်နီၣ်မၠးဖဲဆၣ် ပမ့ၢ်တဲလၢ ခ့ခါတၢ်အိၣ်သး ကညီ ကဲခၢၣ်လၢခ့ အဝဲသ့ၣ်တကိးလီၤသးလၢန့ၣ်လီၤ, ကိးလီၤသးလၢကယၣ်, ကိးလီၤသးလၢကယၣ်, ဒီးပဝဲဒၣ်ပဒီပုၢ်ဝဲၢ်ကဲၤဘါတဖၣ်အိၣ်ဖဲန့ၣ် ပလံာ်တိၢ်မၠးဖဲဆၣ်န့ၣ်လီၤ. န့ၣ် တၢ်လီၢ်တၢ်ကျဲလၢပအဲၣ်ဒိးပာ်ဖျါန့ၣ်လီၤ. ဒီးမ့မ့ၢ်အလံာ်တဘိန့ၣ် ဟဲလီၤတုၤလၢ မ့ၢ်ကီး တုၤလၢစံးထီၣ်တဆီတဆီ တုၤလၢပတီအူဒီးတဆီတဆီ တုၤလၢရွှေကျင်ကျား ကတုၤလၢမိၢ်တမၤကွံာ်ဖဲန့ၣ်လီၤ. အဝဲန့ၣ် ကညီအိၣ်ဒီဒူၣ်လၢကပိာ်ကပၤ ဘၣ်ဆၣ်ဒီးလၢ တၢ်ဆၢကတီၢ်ဆီတလဲသး ပဝဲကညီပအဲၣ်ဒိးအိၣ်အ့စ့ပသူၣ်လၢဆူဒူသဝီလၢကစၢၢ်ကလိလီၤ. ထီၣ်ဆူဘှဲကီၢ်ပကူကီၢ်သ့ၣ်တဖၣ်ဒီး ပအိၣ်ထီၣ်ဆိးဖဲန့ၣ်လီၤမ့ၢ်နီၤ. ဒီးသံလွံၢ်ကျိဟဲလီၤလၢ သံလွံၢ်ဃိၣ်လိာ်ကျိသ့ၣ်တဖၣ်န့ၣ် ဟဲလီၤတဆီတဆီ အိၣ်ထီၣ်လၢယိၤကီၢ်တၢ်ဘဲတနီၤ အိၣ်ထီၣ်လၢကရ့ၣ်နံၣ်ကီၢ်တနီၤ ဒီးသုးလီၢ်သးစီၤတုၤလၢရွှေကုန်း ကမၣ်မီလီၤ တုၤလၢဖၣ်အၣ်မီၣ်လမဲာ် တုၤလၢမိၢ်တမၤ ဒီးဘျီဒီး လီၤကဒီးဆူပီၣ်လဲၣ်တရံးန့ၣ် အခီန့ၣ် လဲၤဆူတနီသရံၣ်တခီပၤန့ၣ် အဒိဒ်သိး ယ့, ကၠဲးခမံ, မူဒိၣ် ဒီးလီၤတဆီဆီတုၤလၢ ယ့ဖၠူၣ် ဒဝဲၢ်ဘ့ၣ် တုၤလၢပလီပလီ အဝဲန့ၣ် ကညီအိၣ်ဒီဒူၣ်လၢသုးက့လွံၢ်တခီပၤန့ၣ် တနီသရံၣ်တခီပၤန့ၣ် ကညီဒူၣ်အဝဲန့ၣ် ပဟဲလီၤလၢ ဃိၣ်လိာ်ကျိတဖုန့ၣ်လီၤမ့ၢ်နီၤ. ကဲ ဆူညါတခါန့ၣ် ကညီဖိအိၣ်ဆိးလီၢ်ကျဲဒ်ယတဲမုၢ်ကီးလီၤ. ပမ့ၢ်ဟဲလီၤလၢ ပှၤလၢဟဲလီၤလၢ မုၢ်ကီးလၢ ရွှေလီတဖုန့ၣ်ဒီး မ့ၢ်ကီးဒ်ယတဲပာ်ဖျါအသိး, ဒီးအါတက့ၢ်ပှၤတဖုန့ၣ် လီၤဆီတၢ်ဖီလာ်တကဲထီၣ်ဝဲဒၣ် အိၣ်ပှိၢ်ဒီးစှီၣ် ပကိးလၢမိၢ်ထံး ပှၤထံးတဖၣ်လီၤ. ပှၤ Delta ဖိသ့ၣ်တဖၣ်, အမ့မ့ၢ်လၢ ခၢၣ်သးဖဲန့ၣ်တဖၣ်ဒ်တအိၣ်လၢၤဘၣ်. မ့ၢ်ကီးလၢ ယတဲဝဲဒၣ် သရေခေတ္တရာမ့ၢ်ဂ့ၤ ပိတ်သနိမ့ၢ်ဂ့ၤ တၢ်လီၢ်ဒ်န့ၣ် ပှၤကညီဖိတအိၣ်ထဲတလၢပယီၤသ့ၣ်တဖၣ်န့ၣ်လီၤမ့ၢ်နီၤ. ဒီး မ့မ့ၢ်လၢအအိၣ်လၢ ဟဲလီၤလၢ ပီလီတုၤလၢ စစ်တောင်းတဖၣ် ကီၢ်လိာ်ကျိတဖၣ်ဒု တုၤခဲအံၤအိၣ်ဒံးဝဲဒၣ် ဖဲကညီဝါသ့ၣ်တဖၣ်အိၣ်လၢဖဲန့ၣ်, ဒ်န့ၣ်အသိး ပကွၢ်လၢ ရမည်းသင်း ခရိုင် ကလံၤထံး ပျဉ်းမနား ယ့ၣ်နံၣ် စွၤ တီအူ ထန်းတပင် လၢၢ်ဒိၣ် ရွှေကျင် တၢ်သ့ၣ်တဖၣ်န့ၣ် ထဲပှၤကညီဖိ, ဒီး မ့မ့ၢ်လၢထီထူၣ်ပၢၤကီၢ်ဖဲန့ၣ် အါဒၣ်တက့ၢ် ပကူသ့ၣ်တဖၣ်, ပကူသ့ၣ်တဖၣ်, ဒီးမ့မ့ၢ်လၢထီၣ်ဆူမှဲထီၣ်တဖၣ်န့ၣ် ဘှဲသ့ၣ်တဖၣ်, လၢသးနီၣ်တခီပၤန့ၣ် ဘှဲသ့ၣ်တဖၣ်, ဒီးပကဲၤဘါန့ၣ် အိၣ်ဒၣ်လၢ ဖဲလ့သူၣ်တခီပၤ, ပှၤထီၣ်လၢလွဲၢ်ကီၢ်အကျဲဖဲန့ၣ် ဘှဲသ့ၣ်တဖၣ်, ဒီး ဒ်န့ၣ်အသိးန့ၣ် အလီၤဆူ လၢခီပၤလၢသံလွံၢ်ကျိတဖၣ်န့ၣ် အါတက့ၢ်အိၣ်ဒၣ်မိၢ်ထံးဒီး ပၢ်ထံးလီၤ. စှီၣ်ဒီးပှိၢ်ခံခါလီၤ. စှီၣ်ဒီးပှိၢ်ခံခါ, ဒီးလၢပှိၢ်န့ၣ်အိၣ်ဒၣ်ခံကလုာ်, အအိၣ်လၢကရင်ပြည်နယ် မွန်ပြည်နယ်န့ၣ် ပှိၢ်လၢအဝဲသ့ၣ်ကိးအရှေ့ပိုးကရင်, မ့မ့ၢ်လၢ Delta န့ၣ် အနောက်ပိုးကရင်, အဝဲသ့ၣ်အကျိာ်စးတဒ်သိးလိာ်သးဘၣ်, တနၢ်ပၢၢ်လီၤစ့ၢ်ကီးအသးအကျိာ်စ့ၢ်ကီးဘၣ်. ဒီး ဒ်န့ၣ်အသိး ပဝဲဒၣ်ပကိးလီၤသးပကူဒ်စးမးက့န့ၣ် ပကူတသဝီတသဝီအကျိာ်န့ၣ် တနၢ်ပၢၢ်လီၤစ့ၢ်ကီးအသးဘၣ်. ဘှဲစးမးန့ၣ်လီၤ, ဘှဲလီၤစးမးက့, ဘှဲတဖျၢၣ်တသဝီတဖျၢၣ်တဖျၢၣ်အကျိာ်စးတဒ်သိးလီၤ, တနၢ်ပၢၢ်လီၤက့ၤစ့ၢ်ကီးအသးဘၣ်. စှီၣ်စးမးက့န့ၣ် ပကိးစှီၣ်နီၤ, စှီၣ်လၢအိၣ်လၢပကိယိမး အဝဲန့ၣ်မ့ၢ်ဒၣ်စှီၣ်လီၤ. ဘၣ်ဆၣ်ကတိၤတၢ်တကလုာ်, စှီၣ်လၢအိၣ်လၢတီနီၢ်ကစၢၢ်န့ၣ် အကျိာ်တကလုာ်, ဒီးပသုးက့တၢ, သုးက့ဃု, သုးက့နွံ အိၣ်တၢ်လီၢ်တန့ၣ် ဒီးသုးက့ယဲၢ်အိၣ်တၢ်လီၢ်တန့ၣ် အဝဲသ့ၣ်ကတိၤတၢ်ကျိာ်တဒ်သိးပှၤလၢ Delta ဘၣ်. ဒီးပဝဲစှီၣ်လၢအိၣ်လၢ မုၢ်ကီၢ် မူကီၢ်ဆၣ်က့ၤလီၤက့ၤဆူ အဝဲန့ၣ် လၢၢ်ဒိၣ်ရွှေကျင်တန့ၣ် ပှၤဘ့ၣ်လဲၣ်န့ၣ် ကတိၤတၢ်လဲၤသးတကလုာ်. အဃိပအိၣ်တၢ်ဒ်သိးန့ၣ် ပကျိာ်သ့ၣ်တဖၣ်စ့ၢ်ကီးန့ၣ် ပှၤသ့ၣ်တဖၣ်အါတက့ၢ်လၢစှီၣ်စးမးက့ဒီး စှီၣ်အတၢ်ကတိၤစးမးန့ၣ် တဒ်သိးလိာ်အသးဒ်သိးပကတိၤက့ၤဘၣ်နီၤ. တဖုတဖုဒီးအလ့ၣ်ယုၢ်လ့ၣ်သ့န့ၣ် အိၣ်ဒၣ်တၢ်တဂၤအသးလီၤန့ၣ် ပကညီအတၢ်ကလုာ်ဒူၣ်သ့ၣ်တဖၣ်အတၢ်အိၣ်သး ဒီးပအဲၣ်ဒိးဒုးသ့ၣ်ညါက့ၤဖိလံၤတဖၣ်စ့ၢ်ကီးလၢ ပကညီဒူၣ်ဒုလၢညါအိၣ်အါကံ, ဖဲ1931 ပှၤမၤသန်းခေါင်စာရင်းခါန့ၣ် ကညီကလုာ်အိၣ်မဲာ်ညါ, ဒီးပမ့ၢ်စ့ၢ်ကီး ကလုာ်တကလုာ်လၢပထံတဘ့ၣ်ကီၢ်တဘ့ၣ်ပူၤန့ၣ် ပယီၤမ့ၢ်ဝံၤဒီးကညီန့ၣ် ပှၤအါကတၢၢ်ခံဖုတဖု, ဘၣ်ဆၣ်ဒီးမုၢ်မဆါတနံၤညါအံၤန့ၣ် ပတအါလၢၤဘၣ်, ခီဖျိလၢ သွံၣ်ထံအတၢ်ကျဲၤကျီ, ထံသရူးဒီးအဲၣ်လီၤ. အဃိယတဲဝဲဒၣ်န့ၣ် ပှၤသးဒိၣ်ယၤ, ပဝဲကညီမုၢ်လၢန့ၣ် ကညီခွါရဲပှဲၤမ့ၢ်ဒၣ် တွ့မရှောင် ပၢ်လၢ်လၢ်အကိးယူၤဒဲး, ထံၣ်ပယီၤဟံးလီၤ, ထံၣ်ကလီၤသူဒီးအဲၣ်လီၤ, ထံၣ်သရူးအဲၣ်လီၤ, ထံၣ်မနုၤမနုၤအဲၣ်ခဲလၢာ်, ကးပြးဘျီ တဲက့ၤကညီကျိာ်တဘၣ်နီတဂၤဘၣ်. ဒီးတနီၤနီၤန့ၣ် မိၢ်ပၢ်ကညီခံဂၤလၢာ် ဖိဒၣ်လဲာ်တဲပှၤကညီတမုာ်ဘၣ်. သမီးကရင်လိုပြောတာ အားမရဘူး, လီၤမဲာ်ဆှးဒိၣ်မးလီၤ. ပကျိာ်မး ပတဲမ့ၢ် ပအါမ့ၢ်တယၤဒီး ပသးကဲပှၤကညီ ဂ့ၤဒၣ်တၢ်တက့ၢ် ပသံမ့ၢ်ကဂ့ၤလီၤမးနီၤ. အဃိသတးန့ၣ်ဒီး ပကညီပအိၣ်ဒၣ်မုၢ်ကီၢ်ဘှဲပကူ, ကညီဝါအူကဲခၢ ကဲခၢဒ်က့ၤကီၢ်လီၤတလဲအဝဲန့ၣ်လံ ကဲဘၣ်, ဒီးမိၢ်ပှၢ်တဖုန့ၣ် အဝဲသ့ၣ် အိၣ်တ့ၢ်ဆိလီၢ်ကျဲ ပမ့ၢ်တၢ်ဆၢကတီၢ်ဖီခိၣ်သးန့ၣ် မိၢ်ပှၢ်တဖုန့ၣ် တမ့ၢ်ပှၤအါဘၣ် အိၣ်ဒီးသဝီအဖျၢၣ် 10, သုမ့ၢ်လဲၤထီၣ်ဘူး 13 မံလး ပသံၣ်ဆီ ပလ့ၤလိၤကျိ ကလံၤ မုၢ်ဟဲ ကလံၤစိးတဖၣ်န့ၣ် ပလံၤခံ ပှၤကိးပလံၤခံတီပၠးကၠံန့ၣ် ပလံၤခံဒဲခိၣ် ပလံၤခံဒဲကၤ ပနၢ်ပူၤ ငွေတောင်ကြီး ငွေတောင်ကလေး ပှၤတဖုန့ၣ် မိၢ်ပှၢ် နကိးလၢဘှဲတအဲၣ်ဘၣ် နကိးလၢမနုၤမးတအဲၣ် ပမ့ၢ်မိၢ်ပှၢ်အမျိုးနွယ်စု ဒီးက့ၤလီၤဆူ ပသံၣ်ဆီ ကလံၤထံးဖဲတဖၣ်န့ၣ် ယွၤကၠံကိးကွ့ ဟဲကဒီးစးတၢး တၢ်ပာ်ဖှိၣ်ဒီး သုသ့ၣ်ညါလၢ အိၣ်ရှ့ၣ်ကိ ဆီနီခွး ပှၤဒဲန့ၣ် မ့ၢ်ဝဲဒၣ် မိၢ်ပှၢ်သ့ၣ်တဖၣ် အဝဲသ့ၣ် အကျိာ်န့ၣ်တကလုာ် သဝီတဖျၢၣ်တဖျၢၣ်စ့ၢ်ကီးန့ၣ် အကျိာ်တဒ်သိးကီးဘၣ် လဲၤသးတကလုာ် ဘၣ်ဆၣ် မ့မ့ၢ်လၢစးတၢးဒီး ဒၢမုၢ်ဃါသ့ၣ်တဖၣ်န့ၣ် အကျိာ်တၢ်ကဒ်သိး မိၢ်ထံးလၢ Delta တဖၣ် နသးလဲၤဖဲလဲၣ် မလ့ကလ့ မလ့ကလ့ အိၣ်ဃ့ၢ် ဆံၣ်ဆါဃ့ၢ် တသ့ၣ်ညါဘၣ်. အဝဲသ့ၣ်အကျိာ်တၢ်ကဒ်သိးမိၢ်ထံးတစဲး ဒီးမ့မ့ၢ်ပြဲးသ့ၣ်တဖၣ်န့ၣ် အိၣ်ဒၣ်လၢအါတက့ၢ်အိၣ်လၢ ကယၤကီၢ် 13 သဝီဖဲန့ၣ် ပြဲးသဝီအိၣ်ဝဲဒၣ်, ဒီးကယီ ကယီဒီးမနုၤမနီၤ ပဒၣ် ယ့မိၢ်ယ့တလဲန့ၣ် အါလၢကယၤကီၢ်တဖၣ် တၢ်တဖၣ်ဒ်ခံန့ၣ် တကဲထီၣ်လၢပပှၤကလုာ်ဘၣ် တဘျီမ့ၢ်ပပှၤကလုာ်လီၤ. ဒီး တီသူ တီသူစ့ၢ်ကီးန့ၣ် ခဲအံၤလၢတၢ်မၤလီၤပာ်ဝဲန့ၣ် အဝဲကဲထီၣ်စ့ၢ်ကီးကလုာ်တဒူၣ်လံ. တဘျီမ့ၢ်ဒၣ် ပပှၤကလုာ်လီၤ. အါတက့ၢ်အိၣ်လၢ ရှမ်းပြည်တောင်ပိုင်း ဒီးပသ့ၣ်ညါစ့အါကၠံ နၢ်ယွၤဖဲန့ၣ်န့ၣ် ဒီးသထုံ လၢကညီကီၢ်န့ၣ် တီသူအသဝီအါကၠံ ဘၣ်ဆၣ်ဒီး တၢ်လီၤဆီတခါန့ၣ် တၢ်လၢတၢ်ကလုာ်ကတိၤလၢ အီၣ်မ့ၢ်အီထံ ပှၤသူလၢအါ အီၣ်မ့ၢ်အီထံ ပယီၤကဒီး စားတယ် သောက်တယ် ပကဒီး အီၣ် အီ အါ ဖဲလဲၣ်လီၤ. သ့ၣ်တဖၣ်န့ၣ် စှီၤန့ၣ် ပတဲလၢအီၣ်မ့ၢ် ပှိၤအီၤန့ၣ် တဲဝဲဒၣ် အီမ့ၢ် အီထံ အီၣ်မ့ၢ်အီထံ ကဲဘါဒီး ဘှဲန့ၣ် တဲဝဲဒၣ် အဒ့ မ့မ့ၢ် ဒ့လၢမုၢ်ထီၣ်ဘှဲန့ၣ်မ့ၢ်လၢအဒ့ ဘှဲမုၢ်ထီၣ်တဲဝဲဒၣ် အ့ဒ့ ဘှဲမုၢ်ထီၣ်ကယၤ အ့ဒ့ အါလီၤနီၤ. ကညီဝါ ဒီးလၢအကိးလီၤသးကယၤတရၢန့ၣ် အမ်ကၠၢ အါလီၤနီၤ အမ်ကၠၢ တီသူတဲဝဲဒၣ် အမ်ဒဲး အီၣ်မ့ၢ်အမ်ဒဲး ပကူတဲလဲၣ် အီၣ်မ့ၢ် ပကူကမၤခရီတၢ် လၢချၢလၢအီၣ်မ့ၢ် အတမ့ၢ်အီၣ်မ့ၢ်ဘၣ် အီၣ်မ့ၢ် ဒီးပကူဒ်သိးၡိၣ်ခိၣ် အက့ၤဒီးဆူဂၢၢ်ပီၤန့ၣ် အါစဲး အါစဲး အါလီၤနီၤ. အဃိန့ၣ် ပကညီ ဒီးဒ်သိးဒီး အမိၢ်ပၢ် ဖံဖု ပိာ် ပနၢ် ထွံၣ် ထီၣ် ကိးဒၣ်ဒ်သိးသိးလီၤ. မ့ၢ်ကီးကလုာ်မ့ၢ်ကီး ယပာ်ဖျါမ့ၢ်ကီးတရၢန့ၣ် မ့ၢ်ဒၣ်အထီၣ်အလီၢ်လီၤ. ဘှဲအံၤပကူဂ့ၤ မိၢ်ပှၢ်ဂ့ၤ တၢ်မနုၤမနုၤဂ့ၤန့ၣ် ဒ်သိးသိးလီၤ. မ့ၢ်ဒၣ်အထီၣ်အလီၢ်ဖိတစဲးလီၤ. အဃိသတးန့ၣ်ဒီး ပမ့ၢ်ကညီတကလုာ်ဃီလီၤ. ဘၣ်ဆၣ်ဒီး လၢဖဆပလအပစိၤန့ၣ် သခင်နုတဲဝဲဒၣ် ကရင်တွေကလေ ငါတို့နဲ့ ရောနှောနေတာ သူတို့ကိုယ်သူတို့ ကရင်မှန်းသိ ငါတို့ နားရွက်တောင် မခတ်ချင်ဘူး တဲဝဲဒၣ်. ပတသ့ၣ်ညါလီၤပသးလၢပမ့ၢ်ကညီဘၣ် ပအိၣ်ကိး Lower Burma ကီၢ်ပယီၤလၢခီန့ၣ် ကညီအိၣ်ခဲလၢာ်ခဲဆ့လီၤ. ပထံၣ်ဘၣ်လၢကလုာ်အဂၤဒ်သိးရခၢၣ်န့ၣ်အိၣ်တၢ်သံတၢ်လၢ ရခိုင်ကမ်းမြောင်ဒေသ ချင်းအိၣ်တၢ်လၢ ချင်းတောင်တန်း ကချင်အိၣ်တၢ်လၢ မြစ်ကြီးနားတခီပၤန့ၣ် ကချင် ဒီးလၢယိၤန့ၣ်အိၣ်တၢ်လၢ ရှေ့ဘက်ခြမ်း အိၣ်တၢ်တစုတစည်းဒ် မ့ၢ်ပှၤကညီန့ၣ် ပအိၣ်ကျဲၤကျီလိာ်သး အီၣ်ရိၣ်အီပီပကယူၤ ပှၤလီပှၤညီ ပှၤမၤလီၤဖးပှၤညီ ညီတၢ်ကိးမံၤဒဲးလီၤ. တုၤဒၣ်လဲာ် ပထံၣ်သူသူဒီးပအဲၣ် ပထံၣ်ခးဆူၣ်ထီထီပအဲၣ် ထံၣ်အဝါဝါပအဲၣ် အဲၣ်ခဲလၢာ်လီၤ. ပညီကဲၣ်ဆိး ညီကဲၣ်ဆိး ကဲ ဟုတ်ပြီ အဝဲန့ၣ်မ့ၢ်တခါ ဆူညါပအဲၣ်ဒိးဒုးသ့ၣ်ညါက့ၤဖိလံၤတဖၣ်လၢ ကညီဒီကလုာ်ကဲထီၣ်အဂ့ၢ် ဒ်မုၢ်ကီး ယပာ်ဖျါတ့ၢ် ပအိၣ်တၢ်လီၢ်တကုၤဆးဒးလီၤ ပတအိၣ်တပူၤဃီအသးန့ၣ်ဒီး ဖဲကီၢ်လၤဟဲနုာ်ဒီးမၤတၢ်သးခုကစီၣ်အဆၢကတီၢ်န့ၣ် ပကညီဖိသ့ၣ်တဖၣ်ကဲထီၣ်ပှၤခရံာ်ဖိ ဒီးမၤလိမၤဒိးဘၣ်တၢ် ဒီးလဲၤမၤလိဘၣ်တၢ်လၢထံဂၤကီၢ်ဂၤ ဒီးစိၤဖဲန့ၣ်အခါန့ၣ် ပကညီဖိတဖၣ်န့ၣ် ပဖျဲးလၢတၢ်ကူၣ်ဘၣ်ကူၣ်သ့ ပတီၢ်ဒိၣ်တီၢ်ထီ ပျိတီၢ်ဒိၣ်ထီအါအသးဒီး ပမ့ၢ်တဲန့ၣ် လၢထံတဘ့ၣ်ကီၢ်တဘ့ၣ်အပူၤန့ၣ် ပမ့ၢ်ပှၤကလုာ်တဖုလၢအလဲၤလၢညါလၢပှၤကလုာ်အဂၤမဲာ်ညါ ဖဲန့ၣ်အခါတလၢၤပယီၤဒီးအတၢ်မၤလိမၤဒိးတအိၣ်ထဲန့ၣ်ဘၣ် အိၣ်ထဲန့ၣ်ဒံးဘၣ်. ယတဲဒုဒုသ့ ဒီးကလုာ်အဂၤစ့ၢ်ကီးန့ၣ်လီၤ. ခီဖျိလၢ missionary အဃိဒီး ပသ့ထီၣ်ဘၣ်ထီၣ် ပမၤလိမၤဒိး ဖဲန့ၣ်အကျါန့ၣ် တၢ်ထံၣ်သၣ်ပၠးန့ၣ် လဲၤမၤန့ၢ်ဘၣ် MA ဘွဲ့လၢကီၢ်လၤဝါကီၢ် လၢ sorry အမဲရကၤ အဝဲဟဲက့ၤတုၤလၢကီၢ်ပယီၤအခါန့ၣ် အဝဲကွၢ်ကဒါအီၤ ပထံတဘ့ၣ် ပ ကိးဒီး ရခၢၣ်အိၣ်တၢ်သံဆါလၢန့ၣ် အထံအကီၢ်တၢ်ဝဲတပူၤဃီ, Chin State, Chin Hill, Kachin State, ဒီး Shan State အိၣ်, အဝဲကညီပအိၣ် ဘၣ်ဆၣ်ပအိၣ်သကုၤဆးဒးဒီး ပ state တအိၣ်ဘၣ်. ဒီးအဝဲထံၣ်ဝဲဒၣ်လၢ ပကြၢးဒုးအိၣ်ထီၣ်ဝဲဒၣ် ပထံပကီၢ်တဘ့ၣ် ဘၣ်အိၣ်ကျဲၤကျီဒၣ်လၢ ဖဲန့ၣ်အခါန့ၣ် ပယီၤန့ၣ် မ့ၢ်တဲန့ၣ်အိၣ်ဒၣ်ဖဲအညၣ်တ့ၢ်သးလီၤ. စးမးက့ဒီး ခီဖျိ ရေကြည်ရာ မြက်နုရာ ဒီးပာ်တဲဝဲဒၣ် ဟဲက့ၤသုးလီၢ်တဆီဆီဆူ လၢခီဒီး ကျဲၤကျီလီၤက့ၤအသးဒီး ပဝဲဒၣ်ပအိၣ်သကိးဒီးတလၢၤ, တၢ်လၢမုၢ်တမၤကွံာ်တၢ်အီၣ်ဆၣ်န့ၣ် တလၢၤအထံကီၢ်လီၤ. တလၢၤအစီၤပၤ တလၢၤအစီၤပၤဒိၣ်စိလၢညါ ဝံၤမးပယီၤစီၤပၤပၢလီၤလၢလီၢ်ခံန့ၣ်လီၤ. ကဲထါဘၣ်ဒီး ဒီးဖဲန့ၣ်အခါန့ၣ် ဒီကလုာ်ကရၢ ပထၢကထၢၣ်ထံၣ်သၣ်မၠးန့ၣ် အဝဲထံၣ်လၢ ပဘၣ်ဒုးအိၣ်ထီၣ် ပဘၣ်တီခိၣ်ရိၣ်မဲတၢ်လီၤ ဒုးအိၣ်ထီၣ်ဝဲဒၣ် ကညီဒီကလုာ်ကရၢဖဲ 1881 နီၤ. 1881 န့ၣ် ကီၢ်ပယီၤတန့ၢ်တၢ်သဘျ့ဒံးဘၣ်. လၢ 1881 န့ၣ် တၢ်ထံၣ်သၣ်မၠး အဝဲဒုးအိၣ်ထီၣ်ဝဲဒၣ် ကညီဒီကလုာ်ကရၢ ကိးဒၣ် KNA, Karen National Association ဖဲန့ၣ်န့ၣ် အဝဲကဲဝဲဒၣ်ကရၢခိၣ်, ဒီးမ့မ့ၢ်ကရၢခိၣ်ခံန့ၣ်မ့ၢ်ဝဲဒၣ် Doctor မြတ်စံဖိုးချိန်, မြတ်စံဖိုးချိန် MA DD, မ့ၢ်ကီးတၢ်ထံၣ်သၣ်မၠးန့ၣ် MA ကလီၤ ဒီးမၤန့ၢ်စ့ၢ်ကီး DD ဘွဲ့, အဘွဲ့အိၣ်ခံခါ, ဒီးနဲၣ်ရွဲၣ်မ့ၢ်ဝဲဒၣ် အူလူနံၤ, အဝဲန့ၣ် အူလူနံၤမ့ၢ်ဒၣ်ပရီဖးဒိၣ်တဂၤမ့ၢ်နဲၣ်ရွဲၣ်, အကမံးတံာ်မ့ၢ်ဒၣ်သရၣ်စီၤတ့ၢ်, ဒီးအူစၢ်လီသ့ၣ်တဖၣ်န့ၣ် ဝဲဒၣ်ဒီကလုာ်ကရၢ အခီၣ်ထံးခီၣ်ထံးတဖု, ဒီးပကထံၣ်ဘၣ်လၢကရၢအဝဲန့ၣ် ထဲးဂံၢ်ထဲးဘါကျဲးစၢး တၢ်အိၣ်သ့ၣ်အတၢ်ကွၢ်စိဒၣ်မနုၤန့ၣ် တဲဝဲဒၣ် ဒ်သိးကညီဒီကလုာ်ကအိၣ်ဒီးအတၢ်ခွဲးတၢ်ယာ် မွေးရာပါ လူ့အခွင့်အရေး အိၣ် ဆၣ်မးက့ဒီး ဖဲန့ၣ်အခါန့ၣ် ပတသ့ၣ်ညါပတၢ်ခွဲးတၢ်ယာ်ဘၣ်, right တအိၣ်ဘၣ်, ပအိၣ်ဒီးတၢ်ဃုထၢထံရူၢ်ကီၢ်သဲးစ့ၢ်ကီး, ပအိၣ်ဒၣ်တၢ် ပအိၣ်ဒၣ်လၢပှၤပၢပှၤဖျးလီၤ, ပတအဲၣ်ဒိးအန့ၣ်ဘၣ်, ပတဆိကမိၣ်ထီၣ်န့ၢ်ဘၣ်မ့ၢ်နီၤ, ထံရူၢ်ကီၢ်သဲးန့ၣ် ပကဃုထၢကသ့အီၤ, ဒီးဖဲန့ၣ်အခါန့ၣ် တၢ်ပၢတၢ်ပြးဒီး ပၣ်လံမၢ်အိၣ်ထီၣ်လံမ့ၢ်နီၤ, တၢ်ဘျုးလီၤ. ပၣ်လံမၢ်အိၣ်ထီၣ်လံအဃိသတးန့ၣ်ဒီး ပကကဲထီၣ်စ့ၢ်ကီး ပၣ်လံမၢ်အမတ်သ့ၣ်တဖၣ်ကသ့အဂီၢ်န့ၣ် ပကဘၣ်ကျဲးစၢး, အဝဲန့ၣ်ဘၣ်ကျဲးစၢး အဝဲသ့ၣ်အိၣ်ဒီးတၢ်တိာ်ဝဲန့ၣ် ဒ်သိးကညီဖိတဖၣ်ကသ့ပာ်ဖျါထီၣ်က့ၤအတၢ်မ့ၢ်တၢ်, အပှၤကလုာ်အဂ့ၢ်အကျိၤ, အပှၤကလုာ်အတၢ်မ့ၢ်တၢ်, ပမ့ၢ်တၢ်မနုၤသ့ၣ်တဖၣ်န့ၣ် ပပာ်ဖျါလၢပှၤမဲာ်ခိၣ်မဲာ်ညါကသ့ကန့ၢ်အဂီၢ်န့ၣ် အဝဲန့ၣ်ဒီကလုာ်ကရၢစးကျဲးစၢး, ဒီးမၤလိလံာ်မၤလိလဲၢ်, ဒီးမ့ၢ်ဘၣ်ကွၢ်ကဒါက့ၤအတၢ်မၤသ့ၣ်တဖၣ်န့ၣ် တချုးလၢ ဟီၣ်ခိၣ်ဒီဘ့ၣ် တၢ်ဘျုးအခီၣ်ထံးတဘျီန့ၣ် အဝဲသ့ၣ် မ့ၢ်လဲၤကဲထီၣ်ပှၤခရံာ်ဖိအသးန့ၣ် အဝဲမၤသကိးတၢ်ဒီး ဒီကလုာ်ကရၢမ့ၢ် KNA န့ၣ် မၤသကိးတၢ်လၢ ပှၤကညီဘျၢထံ cohesion, မၤသကိးတၢ် cohesion ဒီးအဝဲသ့ၣ် ထီၣ်ဖီလၢတၢ်ကူၣ်ဘၣ်ကူၣ်သ့, ဒီးဖဲန့ၣ် ဦးစားပေးဝဲဒၣ်လၢဘၣ်ဃးလၢလံာ်လဲၢ် တၢ်ဆဲးတၢ်လၤသ့ၣ်တဖၣ် ဒီးတၢ်မၤလိမၤဒိး, အဃိန့ၣ် ဖဲန့ၣ် ဖဲမ့ၢ်ခါပမ့ၢ်ကွၢ်န့ၣ် ပှၤကညီအလံာ်ပရၢပစၢၤ တၢ်ပရၢပစၢၤ magazine တဖၣ်ထီၣ်ထီၣ်အါကံ နစိၤဖဲန့ၣ်အခါမ့ၢ်နီၤ ဒီးဂုၤထီၣ် ဒီးတၢ်ဂုၤထီၣ်ပသီထီၣ်အိၣ်မနုၤညါ ဖဲစိၤဆၢကတီၢ်လၢအဝဲသ့ၣ် ဒီကလုာ်ကရၢအတၢ်ဟ့ၣ်လီၤအသးထဲးဂံၢ်ထဲးဘါအဃိန့ၣ်လီၤမ့ၢ်နီၤ. အဃိဒီးဆၢကတီၢ်ဖဲန့ၣ် ပကစံးတ့ၢ်မးလၢ ပကညီကလုာ်န့ၣ် ပမ့ၢ်လၢပှၤလၢအလဲၤလၢကလုာ်ခဲလၢာ်အမဲာ်ညါန့ၣ် ပစံးအီၤသ့. ဒီးယအဲၣ်ဒိးပာ်ဖျါပဖိပလံၤသ့ၣ်တဖၣ် ကသ့ၣ်ညါမၤနီၣ်မၤဃါဝဲဒၣ် ပဒီကလုာ်ကရၢအခိၣ်နၢ်သ့ၣ်တဖၣ်, ဒီကလုာ်ကရၢန့ၣ် စးထီၣ်ဖဲ 1881 န့ၣ် ကရၢခိၣ်တၢတဂၤန့ၣ်မ့ၢ်ဝဲဒၣ် ဒေါက်တာ ထီသၣ်မြၣ်, ကရၢခိၣ်ခံဂၤတဂၤန့ၣ် ဒေါက်တာ မြတ်စံဖိုးချိန်, ဒီးသၢဂၤတဂၤန့ၣ်မ့ၢ်ဝဲဒၣ် ဒေါက်တာ Robert သးလူၣ်ဖိခၣ်, လၢကညီကျိာ်ပကွၢ်လၢ ဖိခ့ၣ်, ဖိခ့ၣ်, အနီၢ်န့ၣ် ဖိခၣ်, ကွၢ်လၢကညီကျိာ်န့ၣ် spelling ဒ်န့ၣ်တအိၣ်ဘၣ်မ့ၢ်နီၤ, ကဲထီၣ်လၢ အိၣ်ထီၣ်တုၤလၢဖိခ့ၣ်, ဒီးလွံၢ်ဂၤတဂၤမ့ၢ်ဝဲဒၣ် ဒေါက်တာ စၣ်စံၣ်ဖိ, အဝဲန့ၣ်ပှၤထဲပှၤ ဖျဲးသ့ၣ်တဖၣ်လီၤ. ယဲၢ်ဂၤတဂၤမ့ၢ်ဒၣ် ဒေါက်တာ ဒၣ်မ့ၣ်ဖိမ့န့ၣ် က့ပကသ့ၣ်ညါသုမ့ၢ်လၢ မ့ၢ်တၢ်ဘၣ်မုၢ်စိလၢကသဲစု န့ၣ် Johnson ဒံဖိမ့အပၢ်, ဒေါက်တာ ဒၣ်မ့ၣ်ဖိမ့န့ၣ် ကရၢခိၣ်ယဲၢ်ဂၤတဂၤ, ဃုဂၤတဂၤမ့ၢ်ဝဲဒၣ် စီၤပၤဒွဲ, စီၤပၤဒွဲမ့ၢ်ဝဲဒၣ် ဝ့ၢ်လိၣ် ပီၤရီဖးဒိၣ်တဂၤ, နွံဂၤတဂၤမ့ၢ်ဝဲဒၣ် သရၣ်စၣ်ဘီၣ်, သရၣ်စၣ်ဘီၣ်အစိၤဒုး တၢ်ဂုၤထီၣ်ပသီထီၣ် တၢ်ဂုၤဂုၤအဒိၣ်ကတၢၢ်လီၤ. ဖဲန့ၣ်အခါဘၣ်န့ၣ်လၢ တၢ်ကဃ့လွတ်လပ်ရေး ပဝဲပဃ့တၢ်မနုၤန့ၣ် သရၣ်စၣ်ဘီၣ်အစိၤ, သရၣ်စၣ်ဘီၣ်စၣ်မးက့ မ့ၢ်ပှၤသးဝံၣ်ဖိတဂၤ, ကီၢ်လၤဟ့ၣ် လၤဟ့ၣ်ကပီၤ KIH အဘွဲ့တခါဒီး OBE ဘွဲ့တခါန့ၣ် အဝဲမ့ၢ်ပှၤဖျဲးတဂၤ, ဒီးလၢခံကတၢၢ်ဃိးဂၤတဂၤမ့ၢ်ဝဲဒၣ် စီၤဘါမၢ်, စီၤဘါမၢ်မ့ၢ်စီၤဝ့ၢ်လိၣ်ဖးဒိၣ်တဂၤ, ပီၤရီဖးဒိၣ်တဂၤ, မ့ၢ်ဝဲဒၣ် ပဝဲဒၣ်ဖဲအံၤ ပတဘၣ် KPP ပါတီကိုယ်စားလှယ် ဗိုလ်မှူးကြီး ဦးထွန်းအောင်မြင့် အပၢ်န့ၣ် စီၤဘၣ်မီၤလီၤ. အဝဲန့ၣ် ဒီကလုာ်ကရၢခိၣ် လၢခံကတၢၢ်တဂၤလီၤ. အဝဲန့ၣ်စီၤဘၣ်မီၤ, ဒီးမ့မ့ၢ်နဲၣ်ရွဲၣ်န့ၣ် မ့ၢ်ဒၣ် ဦးလူနီ ဦးစံ လၢ ဦးမဘၣ်ခ့ၣ်သ့ၣ်တဖၣ်, ဖဲန့ၣ်အခါန့ၣ် မိၢ်ထံးဟဲပၢၢ်ထီၣ်ဝဲဒၣ်လၢ နိုင်ငံရေးလောက, မိၢ်ထံး မဘၣ်ခ့ၣ်, မဘၣ်ခ့ၣ်အစိၤန့ၣ် ကျဲးစၢးသပှၢ်ကလီၤ. ဖဲန့ၣ်အခါဘၣ်န့ၣ် သရၣ်စၣ်ဘီၣ်ကဲ ဥက္ကဋ္ဌအခါန့ၣ်နီၤ, အဝဲသ့ၣ်ထဲးဂံၢ်ထဲးဘါကတၢၢ်, ဒီးမ့ၢ်ပှၤသ့ၣ်တဖၣ်လၢအဖျိးစိလၢပှၤကလုာ်အဂီၢ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဂဲၤလိာ်သပှၢ်ပှၢ်ဒီး ဘၣ်ဂုာ်ကွံာ်သးလၢ ပါလီမန် သ့ၣ်တဖၣ်လၢ ကညီအတၢ်ခွဲးတၢ်ယာ် ကညီအဂ့ၢ်အဝီသ့ၣ်တဖၣ် ဖဲစိၤဆၢကတီၢ်ဖဲန့ၣ်လီၤ. ကဲ ဆူညါတခါ ပအဲၣ်ဒိးတဲကညီ နီၣ်တယၢ်အဂ့ၢ် ကညီဒီကလုာ်တၢ်သးဝံၣ်အဂ့ၢ်ဒီးနံၣ်ထီၣ်သီအဂ့ၢ်, ပကတဲလၢစိနီၣ်တယၢ် ဖဲ 1936 နံၣ်ဖဲန့ၣ် ဒေါက်တာ ဘၣ်မီၣ် နၤယ့ဝူၣ် ပဒိၣ်အစိၤဖဲန့ၣ်န့ၣ် အဝဲသ့ၣ် ဒီကလုာ်ကရၢစံၣ်ညီၣ်အိၣ်လီၤဝဲဒီး ပကြၢးအိၣ်ဒီး ပနီၣ်တယၢ်တဘ့ၣ်, ဒီးဖဲန့ၣ်အခါန့ၣ်ဒီး အဝဲသ့ၣ် ဘိးဘၣ်ထီၣ်လီၤလၢကီၢ်ပယီၤဒီတဘ့ၣ်, ဒ်သိးပကညီ ပမ့ၢ်ကညီတကလုာ်လံ, ပကြၢးအိၣ်ဒီးပနီၣ်တယၢ် မ့ၢ်ကီး ပယူးယီၣ်တဘ့ၣ်နီၤ, ပကြၢးအိၣ်ဒီးနီၣ်တယၢ် အဃိသတးန့ၣ်ဒီး ကဲ ပကကွဲးထီၣ် အဝဲဟ့ၣ်မူဟ့ၣ်ဒါစ့ၢ်ကီးဝဲဒၣ် ဖဲန့ၣ်အခါန့ၣ် အောက်လွှတ်တော်အမတ် ပါလီမန်အမတ်အိၣ်ဒၣ် 132 ဂၤ, စိၤဖဲန့ၣ် လၢကီၢ်လၤစိၤ, ပါလီမန်အမတ်အိၣ် 132 ဂၤန့ၣ် ပှၤကညီအိၣ် 12 ဂၤလီၤ. 12 ဂၤလီၤ. အောက်လွှတ်တော်အမတ်, အောက်လွှတ်တော်အမတ်န့ၣ် ခဲအံၤပကကိးလၢ ပြည်သူ့လွှတ်တော် န့ၣ် မ့မ့ၢ် အမျိုးသားလွှတ်တော် န့ၣ် ကဲထီၣ် အထက်လွှတ်တော်, လၢညါပှၤကိးဒၣ် အထက်လွှတ်တော် အောက်လွှတ်တော်, အခဲအံၤန့ၣ် ပတၢ်န့ၣ် ပြည်သူ့လွှတ်တော်, အမျိုးသားလွှတ်တော် ဝံၤဒီးတၢ်မနုၤလဲၣ် တိုင်းဒေသလွှတ်တော် နီၤ, စိၤခဲအံၤန့ၣ် ကိးသးဒ်န့ၣ် တၢ်လၢ အထက်လွှတ်တော်န့ၣ် မ့ၢ်ဝဲဒၣ် အမျိုးသားလွှတ်တော် လီၤ. ဒီးဖဲန့ၣ်အခါန့ၣ် အဝဲသ့ၣ်တဖၣ်န့ၣ် ရၤလီၤဝဲတၢ်ကစီၣ် ကဲ ဝံသးစူၤကွဲးထီၣ်မး design, design တ့ထီၣ်မး design, ဒီးပကကွၢ်အဂ့ၤကတၢၢ် design အဂ့ၤကတၢၢ်တခါန့ၣ် ပကဒုးကဲထီၣ်လၢပနီၣ်တယၢ်လီၤန့ၣ်ဒီး ပှၤဆှၢထီၣ်ဝဲဒၣ် စိၤဖဲန့ၣ် ပှၤဆှၢထီၣ် design အဘ့ၣ် 100, အဘ့ၣ် 100 ဒီး အဝဲသ့ၣ်သမံသမိးဃုထံခဲလၢာ်ခဲဆ့ဒီး ပမ့ၢ်တဲလၢ စကားစိတ် ပေါ့နော်, စကားစိတ် န့ၣ် ဟံးဝဲ 12 ဘ့ၣ်, ဟံးဝဲ 12 ဘ့ၣ်, ဒီး 12 ဘ့ၣ်န့ၣ် ထးစကားစိတ် ကဒီးဂၤဝဲအသီ, ဒီးဟံးဝဲသၢဘ့ၣ်, သၢဘ့ၣ်ဒီးဟ့ၣ်ဝဲခိၣ်ဖး, အန့ၣ်ခိၣ်ဖးတၢဝဲဒၣ် မၤဘၣ်ခ့ၣ်, မၤဘၣ်ခ့ၣ်န့ၣ် ခိၣ်ဖးတၢ, ခိၣ်ဖးခံမ့ၢ်ဝဲဒၣ်သရၣ်မိၢ်လိၣ်လၢ တဘျီဘှဲ သရၣ်မိၢ်လိၣ်လဲၤကွဲးထီၣ်ဝဲဒၣ်လံာ်လၢပဖးဘၣ် ပမၤလိဘၣ်လၢပဖိသၣ်အခါန့ၣ် ဘှဲကီၢ်နဲၣ်ရွဲၣ်ခီၣ်ထံးကတၢၢ်တဂၤ, ဒီးသၢဂၤတဂၤန့ၣ် ကသံၣ်သရၣ်ဒွ့, အဝဲသ့ၣ်သၢဂၤန့ၣ်ဝဲဒၣ် ခိၣ်ဖးတၢခံသၢဝံၤဒီး အဝဲသ့ၣ်သၢဂၤအ design န့ၣ် မၤက့ၤဝဲ three in one ဒ်ကဲထီၣ်ဝဲဒၣ် ကတၢၢ်တဘ့ၣ် လၢအခ့ပနီၣ်တယၢ်အိၣ်ဒီး တၢ်မနုၤလဲၣ် အလွဲၢ် အဂီၤ အဝါ အလါ ဒီးမုၢ်အယဲၢ်ထီၣ်ခွံဘိ ဒီးကျိာ်လၢအလိၤတဖျၢၣ်, ဒီးလၢကျိာ်အမဲာ်သၣ်လိၤန့ၣ် ဝဲဒၣ်ဒ့ၣ် အိၣ်ဒီးအခီပညီလီၤ. ပဖိသၣ်အခါ ပသးဝံၣ်တၢ်သးဝံၣ်အီၤတယုၢ်, လွဲၢ်ဂီၤမ့ၢ်တၢ်သးဒူ ပနီၣ်လွဲၢ်လါမ့ၢ်တၢ်သးတီၤ, တၢ်ဝါမ့ၢ်ဝဲတၢ်စီတၢ်ဆှံ, ဒီးကျိာ်မ့ၢ်ဝဲတၢ်ထူးတၢ်တီၤ, မုၢ်ဟဲထီၣ်မ့ၢ်တၢ်စိကမီၤ, ဒီးဒ့တၢ်ဆၢကတီၢ်, အတၢ်ပနီၣ်ခဲလၢာ်ယအဲၣ်, ယသးယဟ့ယသၢ တၢ်ဂီၤမ့ၢ်တၢ်သးဒူ ရဲရင့်သတ္တိရှိခြင်း, တၢ်ဝါမ့ၢ်ဝဲဒၣ်တၢ်ကဆှီ သန့်ရှင်းစင်ကြယ်ခြင်း, တၢ်အလါမ့ၢ်ဝဲဒၣ်တၢ်အသးတီ ဖြောင့်မတ်တည်ကြည်ခြင်း သစ္စာရှိခြင်း, ဒီးမုၢ်ယဲၢ်ထီၣ်ခွံဘိန့ၣ် မ့ၢ်ဝဲဒၣ်တၢ်စိတၢ်ကမီၤတၢ်ကညီၤဒီး ပှၤကညီအတၢ်ဂုၤထီၣ်ပသီထီၣ်, ဒီးမ့ၢ်စ့ၢ်ကီး ထံကျိခွံဘိလၢ ကညီဖိထွးထီၣ်တဆီတဆီတဆီအလီၢ် အိၣ်ဆိးဒံကိဒံအလီၢ်, ဒီးကျိာ်န့ၣ် မ့ၢ်ဝဲဒၣ် တၢ်ထူးတၢ်တီၤတခါ တၢ်ကဟုကညီၤတခါ ဒီးကညီအယဉ်ကျေးမှုအတၢ်ပနီၣ်တခါ, ဒီးလၢကျိာ်အလိၤ ကျိာ်အမဲာ်သၣ်န့ၣ် တနီၤကအိၣ်လၢကဆီဂီၢ် တနီၤအိၣ်လၢဒ့ၣ်ဂီၢ်နီၤ, တၢ်လၢဒ့ၣ်န့ၣ် ဘယ်တော့မှတမၤဒၢးအတံၤသကိးဘၣ်, အိၣ်တၢ်ကမုာ်မုာ်ခုၣ်ခုၣ်လီၤ. အဃိန့ၣ် ပဒီပုၢ်ဝဲၢ်မိၢ်ထံသ့ၣ်တဖၣ် မ့ၢ်မၤနံၣ်ထီၣ်သီကပိာ်တၢ်န့ၣ် ဒ့ၣ်ကဘၣ်ပာ်ဝဲ, ပှၤအီၣ်မၤဒ့ၣ်ပာ်ဝဲ မ့ၢ်တၢ်ခုၣ် ဒီးဒ့ၣ်န့ၣ်တကိးနါစိၤဘၣ် လၢအဆၢကတီၢ်ဆၢကတီၢ် ကိးဒ့ၣ်မ့ၢ်ကိးန့ၣ် အဆၢကတီၢ်နီၤ ဒ့ၣ်တခါဘၣ်တခါ အဃိသတးန့ၣ် မ့ၢ်ကီးဒ်ယသးဝံၣ်ပျးသုတၢ်သးဝံၣ်အဃိန့ၣ် တၢ်တမံၤတမံၤအိၣ်ဒီးအ definition အိၣ်ဒီးအခီပညီလၢ မိၢ်ပၢ်ဖံဖုလၢပျၢၤပာ်ဝဲဒၣ်လီၤ. အဃိဒီး နီၣ်တယၢ်ဝဲန့ၣ်န့ၣ် လၢခံတၢ်ပာ်ပလၢ်ကွံာ်ဒီးဖဲ တၢ်ဒၣ်ဘၣ်မီၣ်ပဒိၣ်အစိၤန့ၣ်ဒီး တၢ်ပဒိၣ်အနီၢ်ကစၢ်ဒၣ်ဝဲ ပာ်ဂၢၢ်ပာ်ကျၢၤပနီၣ်တယၢ်ဝဲအံၤ လၢ 1936 နံၣ် ဖဲန့ၣ်ကလံၤလၢာ်ဘၣ်တၢ်ယူာ်ထီၣ်အီၤ ဒီးတၢ်ပာ်လုၢ်ပာ်ပှ့ၤအီၤ ဒီးတၢ်ပာ်ပနီၣ်ဒ်မ့ၢ်ဒၣ်ကညီဒီကလုာ်အနီၣ်တယၢ်လီၤ. အခံ 2025 နံၣ်လံ အိၣ်အနံၣ်ပှဲၤဆံလံလဲၣ်. 1936 တုၤခဲအံၤ မ့ၢ်ဒၣ်နီၣ်တယၢ်ဝဲလီၤ. မ့မ့ၢ်ပထံပကီၢ် ကီၢ်ပယီၤအနီၣ်တယၢ်န့ၣ် ဘၣ်ဒ်တၢ်နၢ်ပၢၢ်မ့ၢ်တကမၣ်န့ၣ် တၢ်ဆီတလဲအီၤသၢဘျီလံ. လၢပဖိသၣ်ခါန့ၣ် ကီၢ်ပယီၤနီၣ်တယၢ်န့ၣ် အိၣ်ဒၣ်ဆၣ်ယဲၢ်ဖျၢၣ်, လၢခံဒီး ဦးနေဝင်း စိၤန့ၣ် မ့ၢ်ဒၣ်ဆၣ် 14 ဖျၢၣ်ဒီး စပနၢ်န့ၣ် ပ့ၤန့ၣ်ဧါ, အဝဲန့ၣ် ဒီးလၢခံ ဦးသန်းရွှေ စိၤန့ၣ် မ့ၢ်ကဒီးခဲဆၣ်တဖျၢၣ်ဒီး အခါလၢာ်လဲၤသး, ကီၢ်ပယီၤနီၣ်တယၢ် ပှၤဆီတလဲသၢဘျီလံ, ပဒီကလုာ်နီၣ်တယၢ် မ့ၢ်တၢ်ဝဲလီၤ. ဒီးဆူညါကမ့ၢ်ဒၣ်တၢ်ဝဲလီၤ. ပဘၣ်ပာ်လုၢ်ပာ်ပှ့ၤအီၤ, ပဟံၣ်ကိးဖျၢၣ်ဒဲး, ပမ့မ့ၢ်ကညီန့ၣ် ကညီဒ်သိးအကတီၢ်န့ၣ် မ်ပကယူာ်ထီၣ်ပနီၣ်တယၢ် ဒူဒူဃူဃူဖိးဖိးတက့ၢ်. မ့ၢ်တၢ်အိၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီး ယပှၤကလုာ်သ့ၣ်တဖၣ်န့ၣ်လီၤ. ကဲ ဆူညါတခါ ကညီတၢ်သးဝံၣ် ဖဲ 1930 ဒီး 40 အဘၢၣ်ကီၢ်န့ၣ် ပခိၣ်ပနၢ်လၢဒီကလုာ်ကရၢဒီး လွှတ်တော်အမတ် ဖဲန့ၣ် ပူၤဂဲၤဂီၤတပှၢ်လၢ ကညီနီၣ်တယၢ်အဂ့ၢ်, ကညီဒ်သိးကကဲထီၣ်အဂ့ၢ်, ကညီတၢ်သးဝံၣ်ကကဲထီၣ်အဂ့ၢ်, ဒီးတၢ်ဂ့ၢ်ဂုာ်ကျဲးစၢးအဖီခိၣ်န့ၣ်ဒီး ဖဲန့ၣ် သရၣ်စၣ်ဘၣ်န့ၣ် အဝဲကွဲးဝဲလံာ်အဖျၢၣ်လၢခံပသးဝံၣ်မုၢ်ကီၢ် ယပှၤကလုာ်ယဲၢ် ပှၤလၢအဂ့ၤကတၢၢ် ယအဲၣ်ဒိးနၤ ဒီးမ့မ့ၢ်အဆူန့ၣ်မ့ၢ်ဒၣ် သရၣ် သးအဲကၠံ, သရၣ်သးအဲကၠံ အဆူအဖျၢၣ်န့ၣ်မ့ၢ်သရၣ်စၣ်ဘၣ်န့ၣ်လီၤ. အန့ၣ် ဖိလံၤသ့ၣ်ဧၢ, ဝံသးစူၤထီၣ်ဘၣ်တက့ၢ်ဒီး ပသးဝံၣ်အီၤတုၤမုၢ်မဆါတနံၤညါအံၤ လၢမုၢ်နံၤမုၢ်သီတၢ်ရဲၣ်တၢ်ကျဲၤလီၤဆီဒၣ်တၢ်န့ၣ် ပမၤပစးထီၣ်အီၤလၢ ဒီကလုာ်တၢ်သးဝံၣ်မ့ၢ်ဂ့ၤ, ပမၤကတၢၢ်အီၤလၢ ဒီကလုာ်အတၢ်သးဝံၣ်မ့ၢ်ဂ့ၤ, အဝဲန့ၣ်မ့ၢ်ဝဲဒၣ် တၢ်တမံၤလၢပအဲၣ်ဒိးပာ်ဖျါ ဒီးအိၣ်ဖျါထီၣ်ဖဲ ခ့ခါဆၢကတီၢ်ဖဲန့ၣ်န့ၣ်လီၤ. ကဲ ဆူညါတတီၤ ကညီနံၣ်ထီၣ်သီ အဝဲန့ၣ် ပခိၣ်ပနၢ်လၢပျၢၤတဖၣ် ဘၣ်ဂဲၤလိာ်သပှၢ်ပှၢ်လီၤ. ဘၣ်ဂဲၤလိာ်သပှၢ်ကီကီခဲခဲလီၤ. ဖဲန့ၣ်အခါန့ၣ် ဒ်မ့ၢ် လၢညါန့ၣ် ဒ်မ့ၢ်ကယတဲ ပအိၣ်တဂၤပူၤအတီၢ်မး အအီၣ်ဘှါအိၣ်လီၤ, အဘါအကဲထီၣ်ဘၢဒွါဘၣ်သးအိၣ်ကီးလီၤ, အကဲထီၣ်သုးခိၣ် ကဲထီၣ်ခရံာ်ဖိအိၣ်ကီးလီၤ, ဒီးတၢ်ဘူၣ်တၢ်ဘါအိၣ်ဒ်မ့ၢ်တၢ်ဘၠၣ်မစိၤအိၣ်, ဒီးတလဲၤကဲလၢ်တလၢ်ကူ အိၣ်ကလုာ်ကလုာ်အဃိသတးန့ၣ်ဒီး မၤနံၣ်ထီၣ်သီဂၤမံၤဂၤကလုာ် တၢ်လီၢ်တတီၤတဒ်သိးဘၣ်. လၢတန့ၣ်ခီဒီး အါတခါတဘၣ်ကျဲဒံးဘၣ်အဃိန့ၣ် ဒီကလုာ်ကရၢဟ့ၣ်စိကမီၤ အလွှတ်တော်အမတ် 12 ဂၤလၢအမ့ၢ်ဝဲဒၣ် Johnson D. Phone, စောမြသိန်း, မဘခိုင်, စော Sidney လွံၢ်နံၤ, စောဖေသၣ်, မန်းကၣ်အ့, မန်းထွန်းခင်, မန်းရွှေညို့, စောသာဒွ့, ဦးလှဖေ, ဦးဖိုးမြင့်. ဦးလှဖေ, ဦးဖိုးမြင့် ခဲအံၤန့ၣ် တမ့ၢ်ကညီဘၣ်နီၤ, တီသူ. ဖဲန့ၣ်အခါန့ၣ် တီသူဒီးပှၤကညီတလီၤဖးဒံးဘၣ်. တီသူမၤအိၣ်သကိးတပူၤဃီလၢကညီအဒူၣ်ထၢပူၤ, ဒီးလွှတ်တော်အမတ် 12 ဂၤန့ၣ် တီသူပာ်ခံဂၤ အဝဲသ့ၣ်မၤသကိးတပူၤဃီလီၤ. တုၤပှၤဒုးကဲထီၣ်ကီၢ်သူလ့ၤပဒိၣ်ခါန့ၣ် ဦးလှဖေပာ်ဒံး, တလီၤဖးဒံး လၢခံမး တီသူ ပှၤမၤလီၤဖးပှၤမးနီၤ, ပှၤမၤလီၤဖးပှၤ, ကရ့ၣ်နံၣ်လီၤဖး, တီသူလီၤဖး, ဒီးစီၤဖိဆံး ခဲလၢာ် 12 ဂၤ, ဒီးမ့မ့ၢ်အထက်လွှတ်တော်န့ၣ် အိၣ်ဝဲဒၣ်သၢဂၤ, စၣ်စံၣ်ဖိ, စၣ်စံၣ်ဖိ, မန်းရွှေဘဒီး သရၣ်စၣ်ဘီၣ်သၢဂၤန့ၣ် ဝဲဒၣ်အထက်လွှတ်တော်သ့ၣ်တဖၣ်, အဃိသတးန့ၣ်ဒီး ပှၤသ့ၣ်တဖၣ်ထဲဂံၢ်ထဲဘါအဃိသတးန့ၣ်ဒီး ဂဲၤလိာ်သကိးလၢ ကညီအနံၣ်ထီၣ်သီကကဲထီၣ်အဂီၢ်, ဒီးဖဲန့ၣ်အခါန့ၣ် မ့ၢ်ဘၣ်တဲန့ၣ် တၢ်ဃ့ထံဃ့ကီၢ်စ့ၢ်ကီး, ဃ့ထံဃ့ကီၢ်အဃိသတးန့ၣ်ဒီး လၢခံကတၢၢ်ဃ့ကီၢ်မ့ၢ်တန့ၢ်ဒၣ်လဲာ်န့ၣ်ဒီး ကညီ ဒီကလုာ်အမုၢ်နံၤကြၢးအိၣ်တခါ, ဒီးဃ့သပှၢ်ပှၢ်အဃိသတးန့ၣ်ဒီး အဝဲသ့ၣ်အိၣ်ဖှိၣ်ဝဲဒၣ်ဖဲ 1900 အဝဲန့ၣ် လၢအန့ၣ် ခဲအံၤ ဖဲန့ၣ်အခါ ကျဲအမံၤပှၤကိးလၢ မၣ်ကိၣ်မၣ်ရံၣ်, ခဲအံၤန့ၣ် ဗိုလ်ချုပ်အောင်ဆန်း ဝ့ၢ်တကူၣ် ဗိုလ်ချုပ်အောင်ဆန်း အန့ၣ် စောမြသိန်း အတၢၣ်ဖဲန့ၣ် တပ်အမှတ် 253 တဲဝဲဒၣ် အိၣ်ဖှိၣ်ဝဲန့ၣ် ဒီးတၢၣ်ပီၣ်သကိး လွှတ်တော်အမတ်တရၢန့ၣ် ဘၣ်ဆၣ်ဒီး လွှတ်တော်အမတ် ပဝဲပတဃူပဖိးက့ၤစီၤ အိၣ်ဖှိၣ်ဒီး နံၣ်ထီၣ်သီန့ၣ် မၤဂၤမုၢ်ဂၤကလုာ်န့ၣ် တမ့ၢ်တၢ်ညီဝဲ မၤလၢ Christmas တနီၤ မၤလၢ ကညီအန့ၣ် ပှၤခရံာ်ဖိမၤလၢ ယံာ်နၣ်ရံၣ်တသီ, ဒီးဘၣ်ဆၣ်က့ဒီး လၢခံကတၢၢ်ဒီးတမ့ၢ်ဘၣ်, ပမၤလီၤတံၢ်တသီဒီး ဟ့ၣ်မူဟ့ၣ်ဒါဝဲဒၣ် Johnson D. Phone ဒီး စောမြသိန်းခံဂၤဒီး အဝဲသ့ၣ်ခံဂၤ လၢခံကတၢၢ်န့ၣ် လဲၤထံၣ်လိာ်အသးလၢ ပါလီမန်အတွင်းဝန် မွန်တလၢၢ် ဦးဘဒွန်း ဃ့တၢ်မၤစၢၤ, မၤစၢၤ အဝဲနၢ်ပၢၢ် မ့ၢ်ပှၤဘီၣ်ရီဖးဒိၣ်တဂၤဒီး ဃ့တၢ်မၤစၢၤဒ်သိး ဃ့ဝဲကန့ၢ်အဂီၢ်နီၤ, ဒီးဘီၣ်ရီတဲအီၤတမ့ၢ်ဘၣ်, လွှတ်တော်မှာ 132 ယောက်ရှိတယ်, မင်းတို့ကရင် 12 ယောက်နဲ့ကတော့ သူများ ကန့်ကွက်မဲလုပ်ရင် သွားပြီ မရဘူး, ဘၣ်ဆၣ်က့ဒီး ခံဂၤန့ၣ် တတ့ၢ်စၢ်လီၤအဂံၢ်ဘါဘၣ်, ဒီးတၢ် မျက်နှာသာပေးချက်အိၣ်တခါန့ၣ် တၢ်မနုၤလဲၣ်န့ၣ် စိၤဖဲန့ၣ်အခါန့ၣ် လွှတ်တော်အမတ်သ့ၣ်တဖၣ်န့ၣ် အဝဲသ့ၣ် salary ထောက်ပံ့ကြေးတအိၣ်ဘၣ်အဃိသတးဒီး စောမြသိန်းတဲဝဲဒၣ်လၢ မ့ၢ်စံးန့ၣ် ပဃ့တၢ်ဝံၤမ့ၢ်န့ၢ်န့ၣ် ခဲပကဃ့စ့ၢ်ကီး လွှတ်တော်အမတ်ကန့ၢ်ဘၣ် ထောက်ပံ့ကြေးအဂီၢ်, အကညီကီၢ်ဧါ တၢ်တခါန့ၣ် ကီၢ်လၢကဟ့ၣ်အဂီၢ်ဧါ, အဟ့ၣ် မၤစၢၤပှၤတၢ်ဝဲတခါအံၤ, ပကတီၣ်ထီၣ်လၢလွှတ်တော်ပူၤ တဘၣ်ကန့်ကွက်နီတဂၤတဂ့ၤ, မ့ၢ်ဝံၤဒီး ပှၤမ့ၢ်ထောက်ခံနေတာ အဝဲန့ၣ်ကကဲထီၣ် act တခါ, ကကဲထီၣ် bill ပအီၤကန့ၢ်, ဒီးပကန့ၢ်ဘၣ်တၢ်ဝဲန့ၣ်ဒီး ဆူညါပကဃ့ကဒီးလွှတ်တော် salary လီၤန့ၣ်ဒီး မ့ၢ်တဲလၢအဖုၣ်န့ၣ်ဒီး ဖဲတၢ်အိၣ်ဖှိၣ်ကတီၢ်န့ၣ် တဲလီၤသးယၤခီယၤခီ ဒီးအဝဲသ့ၣ်ထံၣ်လိာ်သးပဒိၣ်အောင်ဆန်းဒံး, ပယီၤအောင်ဆန်းစ့ၢ်ကီးတဲအီၤကလီၤ သုတၢ်ကညီကီၢ်ဧါ, သးမၤက့ဒီး မ့ၢ်တဲလၢအဖုၣ်န့ၣ်ဒီး အဝဲသ့ၣ် ကစၢ်ယွၤအိၣ်ဒီးအဝဲသ့ၣ်, ဒီးဖဲန့ၣ်န့ၣ် လွှတ်တော်ပူၤန့ၣ် မတၤမးတကန့်ကွက်အဃိသတးန့ၣ်ဒီး ကဲထီၣ်ဝဲဒၣ် act တခါ, ဒီးဖဲန့ၣ်အခါန့ၣ် နါယ့ဝွန် ဒေါက်တာဘၣ်မီၣ် တီၣ်ထီၣ်ဆူ ဘုရင်ခံအိၣ်ဒီး ဘုရင်ခံ ထိလဲမၤလီၤကဲထီၣ် act အဃိသတးဒီး ဖဲန့ၣ်ဖဲ 1936 December 21 သီန့ၣ် ဘၣ်တၢ်ဘိးဘၣ်ရၤလီၤအီၤ လၢအမ့ၢ်ဝဲဒၣ် ကညီဒီကလုာ်အနံၣ်ထီၣ်သီ ဃ့ဒုဃ့လၢ အမျိုးသားနေ့ စးမၤကဲထီၣ်လၢကညီနံၣ်ထီၣ်သီ, ဒီးမ့ၢ်ဝဲဒၣ်သလ့ၤလါထီၣ်တသီန့ၣ်လီၤ. အဃိပမၤတုၤလၢမုၢ်မဆါတနံၤအဃိသတးဒီး ခိၣ်ပနၢ်လၢပျၢၤသ့ၣ်တဖၣ် မၤဘၣ်ဝဲကီကီခဲခဲ အဆၢကတီၢ်န့ၣ် အခါ အဃိသတးဒီး ကြၢးလၢပဝဲဒၣ် ဖိဒံစၢၤသိးလၢပဝဲဒၣ်ခဲအံၤ ပကပာ်လုၢ်ပာ်ပှ့ၤ ပကညီအနံၣ်ထီၣ်သီတက့ၢ်. Gazetted holiday အများပြည်သူရုံးပိတ်ရက် ကီၢ်ပယီၤဒီဘ့ၣ် ပပှၤကညီ ပပှၤကလုာ်အါကံ ဘၣ်ဆၣ်က့ နံၣ်ထီၣ်သီလၢ ဘၣ် gazetted holiday အိၣ်ဒၣ်ပယီၤတၢ်လၢသင်္ကြန် ဒီးဝဲဒၣ်ကညီတၢ်ခံခါလီၤ. ကလုာ်အဂၤဒ်န့ၣ် အနံၣ်ထီၣ်သီန့ၣ် တမ့ၢ် gazetted holiday ဘၣ်. အဃိသတးမ့ၢ်ဝဲဒၣ် တၢ်ပာ်ဂၢၢ်ပာ်ကျၢၤဒ်မ့ၢ်ဝဲဒၣ် ပါလီမန် ပာ်ဂၢၢ်ပာ်ကျၢၤအသိးန့ၣ်ဒီး တၢ်မၤဟးဂီၤတသ့ဘၣ်. တုၤလၢမုၢ်မဆါတနံၤညါအံၤန့ၣ်ဒီး မ်ပကပာ်လုၢ်ပာ်ပှ့ၤစ့ၢ်ကီး ပနံၣ်ထီၣ်သီသ့ၣ်တဖၣ် ပာ်ဒိၣ်အီၤတက့ၢ်. မ့ၢ်သးအိၣ်ဟ့ၣ်ဂံၢ်ဘါစ့ၢ်ကီးဖိလံၤတဖၣ်လီၤ. ကဲလၢခံကတၢၢ်န့ၣ် ကညီဖိတၢ်ဃ့ထံဃ့ကီၢ် တၢ်ဆၢကတီၢ်လဲၤသးလံ. ပထံၣ်ဘၣ်လၢပှၤဂီၢ်မုၢ်တဖၣ်အတၢ်သးစဲတအိၣ်လၢၤဘၣ်. ဒီးတၢ်ဃ့ထံဃ့ကီၢ်န့ၣ်ဒီး မ့ၢ်တၢ်လုၢ်အပှ့ၤဒိၣ်တခါလီၤမး. ဘၣ်ဆၣ်ဒီး ပှၤအိၣ်ဒီးတၢ်လဲၤတၢ်က့ၤ တၢ်ဂ့ၢ်တၢ်ကျိၤ ဂၤမံၤဂၤကလုာ်ဒီး ပမၤတဘၣ်ကီဘၣ်. တၢ်မိၣ်တဲပသး ပထံၣ်လီၤပသး ယအိၣ်မူဒံးခါမး ယမ့ၢ်သံဒီး ပှၤတဲန့ၢ်သုတအိၣ်လၢၤဘၣ်. တဲန့ၢ်သုတအိၣ်လၢၤဘၣ် ဆၣ်မၤကဲဒီး မ့တမ့ၢ်လၢယဃုဖးလံာ်ဖးလဲၢ်န့ၣ် ယတဲသုတဘၣ်ကီဘၣ်. ယကတဲဒၣ်ပှၤတဲ ပှၤတဲလီၤ. အခဲအံၤတမ့ၢ်ပှၤတဲဘၣ်. အိၣ်လၢလံာ်လဲၢ်လဲၢ်ကလဲၤကစ့အံၤတဲတၢ်န့ၣ် တမ့ၢ်ယၤကးအံၤကီၢ်ဘၣ်. ပှၤဖးပူၤတဲဝဲဒၣ်ကးကီၢ်အံၤ တကးအံၤကီၢ်ဘၣ်. ဃ့ထံဃ့ကီၢ် ဖဲန့ၣ်အခါန့ၣ် ဦးနု လၢကီၢ်လၤစိၤလံာ်ဃ့တန့ၢ်ဘၣ်. အောင်ဆန်းအစိၤန့ၣ် အောင်ဆန်းတဲဝဲဒၣ် ဗိုလ်ချုပ်ကြီးလဲၣ်, ဗိုလ်ချုပ်ကြီးရယ်, လွတ်လပ်ရေးရအောင် အဓိကလုပ်ပါဦး, လွတ်လပ်ရေးရပြီးမှ မင်းတို့ကရင်ပြည်နယ်ကိစ္စ ငါတို့ဆွေးနွေးရအောင်. ဒီး အောင်ဆန်းသံလၢဆိဝဲ 47 ယူၤလံ 19 သီ အောင်ဆန်းသံဒီး ကဲထီၣ်က့ၤဒီး ဦးနုအူထီၣ်ဒီး ဖဲန့ၣ်အခါန့ၣ် ဦးနုတဲဝဲဒ်လဲၣ်, သုတၢ်န့ၣ် ဖဲတၢ်ထံၣ်လိာ်သးန့ၣ် ဦးနုတဲဝဲဒၣ် KNU ခိၣ်နၢ် အိၣ်ဒၣ်ကျဲခံဘိလီၤ. သုလီၢ်ခီသုတၢ်န့ၣ် တၢတဘိန့ၣ် သုဘၣ်လဲၤနုာ်လၢ ပါလီမန်, ဃ့လၢ ပါလီမန်, အသီတဘိအိၣ်ဒၣ်သုဘၣ်မၤလၢတၢ်စုကဝဲၤလီၤ. လၢခံကတၢၢ်ထံၣ်လိာ်ကဒီးသးအသီတဘျီန့ၣ် ဖဲ 1948 လါမးရှးအသီ 10 န့ၣ် တဲဝဲဒၣ် ပဟ့ၣ်သုတသ့ဘၣ်. သုမ့ၢ်ဒုးပယီၤဒီး ပယီၤကဒုးသုလီၤ. လၢတၢ်န့ၣ်အဃိဒီး ဖဲန့ၣ်အခါန့ၣ် တၢ်သဘံၣ်ဘုၣ်အါထီၣ်, ဒီးလၢခံကတၢၢ်န့ၣ်ဒီး ကညီခိၣ်နၢ်သ့ၣ်တဖၣ် ဘၣ်တၢ်ဖီၣ်အီၤ တၢ်ထိန်းသိမ်းအီၤ, ဖဲန့ၣ်အခါ ကာကွယ်ရေးဦးစီးချုပ် စိုးမင်းထွန်း ဘၣ်တၢ်ဒုးအိၣ်ဘှံးအီၤ, လေတပ်ဦးစီးချုပ် ရှီရှိ ဘၣ်တၢ်ဒုးအိၣ်ဘှံးအီၤ, ဒီးတၢ်တဂ့ၢ်လၢအကတီၢ်ဒီး လၢခံကတၢၢ်န့ၣ် ကီၢ်ခိၣ်စီၤဘးအူကၠံန့ၣ် အဝဲအါသၣ်လၢ ပျဲၢ်စီၤခိၣ် sorry စီၤနီၢ်ခိၣ်အတၢ်စံးတၢ်ကတိၤဆၣ်မၤက့ဒီး တန့ၢ်လၢၤဘၣ်ဃိဒီး ဘၣ်နုာ်ဆူတၢ်ပၢၢ်ဆၢန့ၣ်လီၤ. ဒီးဖဲန့ၣ်အခါန့ၣ် ဦးနုတဲဝဲဒၣ် ကဲသုတဲတၢ်ထဲသုအခိၣ်နၢ် သုပှၤကညီကလုာ်အီၤန့ၣ် ဘၣ်ကွၢ်သးလီၤကီကီဧါ ကညီကီၢ်န့ၣ် တဲဝဲဒၣ်. လၢတၢ်န့ၣ်အဃိသတးဒီး ဖဲ 1948 လါဖ့ၤဘြူၤအါရံၤ 11 သီဖဲန့ၣ်န့ၣ် ကညီဒီကလုာ်ပာ်ဖျါထီၣ်အတၢ်ဘၣ်အသးန့ၣ် ပှၤလွံၢ်ကလီၤဘျဲၣ် တဲဝဲဒၣ်, ပှၤလွံၢ်ကလီၤဘျဲၣ် ပှၤလွံၢ်ကလီၤဘျဲၣ်, ဦးနုဖု ဟ့ၣ် ကရင်တွေ တကယ်လိုချင်တာပဲအီၤ, ဒီးဖဲန့ၣ်အခါန့ၣ် ပာ်ဖျါတၢ်မနုၤလဲၣ် ပာ်ဖျါဝဲတၢ်လွံၢ်ဘီလီၤ. ဟ့ၣ်ကညီကီၢ်တဘျီဃီ, ကရင်ပြည်ချက်ချင်းပေး, ဒုးနဲၣ်ကညီတဘၣ်ပယီၤတဘၣ်တဘျီဃီ, ကရင်တစ်ကျပ် ဗမာတစ်ကျပ် ချက်ချင်းပြ, ပတသးလီကလုာ်တၢ်သဘံၣ်သဘုၣ်ဘၣ်, လူမျိုးရေးအဓိကရုဏ်း အလိုမရှိ, ပှၤကညီတလီကီ, ကညီကလုာ်န့ၣ်တလီကီ လူမျိုးရေးအဓိကရုဏ်းဘၣ်. ပတသးလီထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်, ပြည်တွင်းစစ်အလိုမရှိ, စနဲကွၢ်, လီၢ်ဒ်အီၤပာ်ကဲထဲလဲၣ်, ဟ့ၣ်ကညီကီၢ်တဘျီဃီ, တန်းတူညီမျှ, ကရင်တစ်ကျပ် ဗမာတစ်ကျပ် ကအိၣ်ဒၣ်ဝဲ, ဒ် ဒ်န့ၣ်အသိးန့ၣ် ပဝဲကညီကလုာ်န့ၣ် ပတလီၤကီ ပှၤကလုာ်ဒူၣ်ကဒဲကဒဲ ပမ့ၢ်အဓိကရုဏ် တလီၤကီဘၣ်, ပြည်တွင်းစစ် ပတလီၤကီဘၣ်, အန့ၣ်ဖျါရှဲလီၤ တနံၤခါန့ၣ် အန့ၣ်မးဒီး ပှၤလွံၢ်ကလီၤဘျဲၣ်နီၤ ပာ်ဖျါဝဲဒၣ်တၢ်ပာ်ဖျါဝဲအံၤ, အဃိန့ၣ်တုၤခဲအံၤန့ၣ် ပမ့ၢ်ဘၣ်ဒီကလုာ်ကရၢမိၣ်န့ၣ်န့ၣ် ပကျးဝဲတၢ်ဝဲန့ၣ်ခါန့ၣ်လီၤ. ဒီးဆူညါယအဲၣ်ဒိးမၤကတနံၤယတဲတၢ်န့ၣ် ပှၤတဂၤသံကွၢ်လၢ ကီၢ်ခိၣ်ဘါအူကၠံအမုၢ်လွံၢ်ဘီ, ဖဲန့ၣ်ခါန့ၣ် တသ့တဘၣ်လၢကီၢ်ခိၣ်ဘါအူကၠံဘၣ်မၤတၢ်ပၢၢ်ဆၢလီၤ. ဒီးဖဲအဝဲတချုးသံန့ၣ် ပာ်ထီၣ်ဝဲဒၣ် တၢ်ဂ့ၢ်မိၢ်ပှၢ်လွံၢ်ဘီန့ၣ် တၢတဘီန့ၣ် ကညီစုကဝဲၤကဘၣ်အိၣ်လၢကညီအစုပူၤလီၤ. ကရင်လက်နက် ကရင်လက်ဝယ်မှာပဲ ရှိရမယ်. တၢ်ပာ်လီၤစုကဝဲၤတၢ်ကတိၤ တဘၣ်ကတိၤအီၤဘၣ်. လက်နက်ချတဲ့စကား လုံးဝမပြော. ပတၢ်ပာ်လီၤပစုကဝဲၤ, ပစုကဝဲၤကဘၣ်လၢပစုပူၤ, ကညီအဘူၣ်အတီၢ် ကဘၣ်တၢ်စံၣ်ညီၣ်တဲာ်ဒၣ်အတၢ်လီၤ. ကိုယ့်ကရင် ကိုယ့်ကြမ္မာ ကိုယ်ဖန်တီးရမယ်. အခဲအံၤ ပဖန်တီးပလဲၣ်ဒ်လဲၣ်, ပအိၣ်ဒၣ်လၢပှၤတၢ်ပၢဖီလာ်နီၤ. ပဝဲကညီခဲအံၤ ပဃူပဖိးထဲလဲၣ်ဒ်အံၤတဲတဘၣ်ဘၣ်, ပအိၣ်ဒၣ်လၢပှၤတၢ်ပၢတၢ်ဆှၢဖီလာ်. ကိုယ့်ကြမ္မာ ကိုယ်ဖန်တီး, ပဖန်တီးထီၣ်က့ၤပသးထဲလဲၣ်န့ၣ် ဝံသးစူၤ သုဖျိတီၢ်ဒိၣ်တီၢ်ထီအါကံ ယဖိလံၤ ဖိမုၣ်ဖိခွါထဲကြၢးက့ၤရၢလီၤ. ပဖန်တီးက့ၤ ပကညီအဘူၣ်အတီၢ် ကိုယ့်ကရင်ကံကြမ္မာ ဘယ်လောက် ဖန်တီးပြီလဲ. သုဝဲဖျိဒိၣ်တီၢ်တီၢ်ထီတဂ့ၤတဘၣ် ဝံသးစူၤ ဆိကမိၣ်လီၤက့ၤသုသး, ကညီကီၢ်ကဘၣ်တၢ်သ့ၣ်ညါ ဒီးပာ်ကဲအီၤ, ပကညီအထံကီၢ်န့ၣ် ကဘၣ်တၢ်သ့ၣ်ညါ ပာ်ကဲအီၤ. အဃိသတးန့ၣ် ခဲအံၤန့ၣ် ပအိၣ်လၢ ဗဟိုထိန်းချုပ်မှုစနစ်အဖီလာ် တုၤမုၢ်ဆါသ့ၣ်ညါအံၤဒီး ဒ်သိးပကပၢဆှၢလီၤက့ၤပတၢ်န့ၣ် အခဲအံၤလၢ ပထံလီၢ်ပကီၢ်ပူၤန့ၣ် ကၠိၣ်ဒိယအဲၣ်ဒိးပာ်ဖျါ လၢသုးက့မုၢ်တြီၢ်တဖၣ်န့ၣ် ဒုးအိၣ်ထီၣ်ဝဲဒၣ် ဃိၣ်လိာ်တၢ်မုာ်တၢ်ခုၣ်ကရၢၢ်ဒီး စလွံ Peace Park သံလွင်ငြိမ်းချမ်းရေးဥယျာဉ် ဒီးအဝဲသ့ၣ်တၢ်ဝဲန့ၣ်န့ၣ် ကစံၣ်ညီၣ်ပီတ့ ကပၢကဆှၢတၢ်တဲ အဝဲသ့ၣ်အထံဖိကီၢ်ဖိဒၣ်ဝဲလီၤ. အခဲလၢသုးက့ခံစ့ၢ်ကီးန့ၣ် ဒုးအိၣ်ထီၣ်ဝဲဒၣ် တီသံၣ်တီအူပှၤထူလံၤဖိကရၢၢ်, တီသံၣ်တီအူပှၤထူလံၤဖိကရၢၢ် စးထီၣ်လၢကညီဝါန့ၣ် က့ၤလီၤတုၤလၢပသုးက့ခံဒီတဘ့ၣ်, အကီၢ်ဆၢလၢမုၢ်လီၤနံၤမ့ၢ်ဒၣ် စစ်တောင်းမြစ်လီၤ. စစ်တောင်းမြစ်ထီၣ်တုၤလၢကညီဝါကီၢ် ဟဲက့ၤလီၤလၢ အန့ၣ် ကရ့ၣ်နံၣ်ဒီးပဝဲဒၣ်ကီၢ်ဆၢ ဒီးက့ၤတုၤလၢမုၢ်တြီၢ်ဒီးဖဲချၢၣ်လွံၢ်ထူၣ်ကီၢ်ဆၢ အဝဲန့ၣ်န့ၣ် တီသံၣ်တီအူကရၢၢ် အိၣ်ဝဲဒၣ်အကလီၢ် 14 ကလီၢ်ဘၣ်နီၤ, ဧက 14 ကလီၢ် 200 ဘျဲၣ်, အဝဲန့ၣ်န့ၣ် ကပၢဆှၢရဲၣ်ကျဲၤန့ၣ် အဒုးထီၣ်ဝဲ committee တဖုလံ, committee ခဲလၢာ်ခဲဆ့အဘျီၣ်ဒိၣ်နီၤ, ပကတဲလၢလွှတ်တော်အဘျီၣ်ဒိၣ်ဝဲဒၣ် 99 ဂၤ, 99 ဂၤန့ၣ် KNU အခၢၣ်စး KNU အပူၤအိၣ်ဒၣ် အန့ၣ်မ့ၢ် ကီၢ်ရ့ၣ် ကီၢ်ဆၣ်ဝံၤဒီး အဝဲၤကျိၤ department တအိၣ်မ့ၢ်နီၤ, စံးပှဲၤသူဖျါမ့ၢ် ဖီၣ်ဒ့ၣ်မၤညၣ်မ့ၢ် ဝံစၢၤတီဆှၢ အဝဲအ department ဝဲကံ ခဲလၢာ်ခဲဆ့ အဝဲဒၣ်အကိုယ်စားလှယ်န့ၣ်ဝဲဒၣ် 37 ဂၤ, မ့မ့ၢ် ဟီၣ်ကဝီၤပူၤန့ၣ် အဝဲသ့ၣ် တၢ်မနုၤကဝီၤ တၢ်မနုၤကဝီၤ အဝဲန့ၣ် န့ၢ်ဝဲဒၣ်အခွဲးတၢ်အိၣ်ဝဲဒၣ် 38 ဂၤ, ဒ်န့ၣ်အသိးန့ၣ် ကလုာ်ဒူၣ်လၢပာ်ပနီၣ်ဝဲဒၣ်လၢ မုၢ်ကီၢ်ကညီဝါ ဘွဲ ပကူ မိၢ်ပှၢ် ကဲၤဘါဒ်န့ၣ် အိၣ်ဝဲဒၣ်ဃုခါ, ဃုခါန့ၣ် တခါန့ၣ် မုၢ်တဂၤခွါတဂၤ မုၢ်တဂၤခွါဒ်အိၣ်ဝဲဒၣ် 12 ဂၤ, ဒီးကရၢသဘျ့လၢမၤသကိးတၢ်လၢအဝဲသ့ၣ်ပာ်ပနီၣ်တၢ်ဝဲန့ၣ် အဝဲသ့ၣ်ကရၢအိၣ်ဝဲဒၣ်နွံခါအဃိသတးန့ၣ်ဒီး ကိုယ်စားလှယ်န့ၢ်ဝဲဒၣ် 14 ဂၤ, 14 ဂၤအဃိသတးန့ၣ် ခဲလၢာ်ခဲဆ့န့ၣ် ပှၤ 99 ဂၤန့ၣ် မ့ၢ်အိၣ်ဝဲဒၣ်ဘျီၣ်ဒိၣ် ပကတဲလၢခဲန့ၣ် လွှတ်တော်အမတ်သ့ၣ်တဖၣ် ကပၢဆှၢရဲၣ်ကျဲၤတီသံၣ်တီအူ, ဒီးလီၢ်ခၢၣ်သး ပၢဆှၢ committee အိၣ်ဝဲဒၣ် 11 ဂၤန့ၣ် KNU ခၢၣ်စး 37 ဂၤကျါ န့ၢ်ဝဲဒၣ်ခွဲးတၢ်လွံၢ်ဂၤ, မုၣ်ခံဂၤခွါခံဂၤ, မ့မ့ၢ်လၢမုၢ်ကီၢ်ကလုာ်ဒူၣ်ဒီး မျိုးနွယ်စု 48 ဂၤန့ၣ် န့ၢ်ဝဲဒၣ်ခွဲးတၢ်ယဲၢ်ဂၤ, န့ၢ်ခွဲးတၢ်ယဲၢ်ဂၤ, ခွါသၢဂၤမုၣ်ခံဂၤ, ဒီးလၢကရၢသဘျ့န့ၣ် မုၣ်တၢ်ခွါတဂၤ ခဲလၢာ် 11 ဂၤ, အဝဲသ့ၣ်ကပၢဆှၢရဲၣ်ကျဲၤ ဗဟိုကော်မတီဘၣ်နီၤ. အဝဲန့ၣ်တၢ်လၢ ကၠိၣ်ဟီန့ၣ် ယတဲနၢ်ဟူသု, သုမ့ၢ်နၢ်ဟူတီသံၣ်တီအူ ပှၤထူလံၤဖိကရၢန့ၣ် တၢ်ဝဲလီၤ. ခဲကနံၣ်န့ၣ် ဗဟိုအစိုးရ အဲၣ်ဒိးဟဲဟံးနဟီၣ်ခိၣ် တန့ၢ်ဘၣ်. တီသံၣ်တီအူ committee မ့ၢ်တဟဲခွဲးန့ၣ် နဟဲခူၣ်ထူတသ့သ့ နဟဲမၤတမူတသ့, ပကညီအဘူၣ်ထီၣ် ကညီကမၤဒၣ်ဝဲတၢ်န့ၣ် ခဲအံၤကတည်းက ပကတဲ practice လီၤအသးလံမ့ၢ်နီၤ. အဝဲန့ၣ်တၢ်တမံၤလၢ ကၠိၣ်အဃိသတးန့ၣ် ယအဲၣ်ဒိးဒုးနၢ်ဟူသုလီၤ. ကဲ လၢခံကတၢၢ်တခါမ့ၢ်တၢ်ကါဒိၣ်လီၤ. ယအဲၣ်ဒိးတဲတၢ်ဃူတၢ်ဖိး, တၢ်ဃူတၢ်ဖိး ဖံဖုလၢပျၢၤတၢ်ကတိၤတဲဝဲဒၣ်ဒ်လဲၣ်န့ၣ်, ပဃူပဖိး တုၤက့ၤပသုတၢ်ကတိၤဝဲ, ဘၣ်ဆၣ်ပတဃူဒံးဘၣ်, ပတဃူပတဖိးဘၣ်, ပတဖိးအဃိဒီးပတပှီၤဘၣ်, ပတပှီၤဘၣ်ဒီးပတမၤနၢၤတၢ်ဘၣ်, အိၣ်လၢပှၤဖီလာ် ပကွၢ်ကဒါက့ၤ ပတၢ်ဃဲၤမုၢ်နၤတဖၣ်နီၤ, လၢပဘှဲအကျါမး ဘှဲတၢ်ဃဲၤမုၢ်လၢ်တခါလၢပသ့ၣ်ညါ နီၢ်ဘူၣ်ဘီ စီၤသီဂီၤခွါအတၢ်ဃဲၤပူန့ၣ် ပကွၢ်ကဒါက့ၤ အဆိးခဲလၢာ်ခဲဆ့ ယဃိထံကွၢ်က့ၤနီၤ ဘၣ်မနုၤလဲၣ် ကတၢၢ်လၢတၢ်သးက့ၣ် တၢ်သးကါ တၢ်ကၠီတိန့ၣ် ဒီးတၢ်ဒိကနၣ်တအိၣ်ဘၣ်, တၢ်ဒိကနၣ်တအိၣ်ဘၣ်. မ့ၢ်ဒ်လဲၣ် မ့ၢ်ပှၤသူပှၤပိာ်စၢ်မဲ ထံဖိကီၢ်ဖိန့ၣ် သူၣ်က့ၣ်သးကါဒီးကၠီတိဝဲလၢစီၤပၤ, ကၠီတိဝဲလၢစီၤပၤ, ဒီးအဝၤတဂၤစၢ်မဲက့န့ၣ် နီၢ်ဘူၣ်ဘီ အဝၤစီၤသီဂီၤခွါဘၣ်နုၤသံလဲၣ်, အမါဟ့ၣ်လီၤသံ, နမ့ၢ်ခွံထီၣ်န့ၣ် တၢ်ကပူၤတပီၢ်နဒုၣ်ဒါတဆံးနၤဘၣ်, နဒုၣ်ဒါမ့ၢ်လၢာ်မးဒီး ခွံထီၣ်က့ၤအီၤ, ဖဲန့ၣ် အဝဲခွံထီၣ်အခါ ဒီး တၢ်မ့ၢ်ကပီၤန့ၣ်တထံၣ်အီၤဒီး အဝဲယီၢ်တံၢ်က့ၤတၢ်ခံးဒီးတထံၣ်လၢၤတၢ်ဘၣ်မး, ဘၣ်ဆၣ်ဖဲန့ၣ်အခါန့ၣ် ဒုၣ်ဒါတသံအိၣ်တဂၤ, အဃိန့ၣ် တၢ်န့ၣ်ပိာ်မုၣ်တခါ ဖဲန့ၣ်အခါန့ၣ် ဒုၣ်ဒါအိၣ်ထီၣ်တဂၤန့ၣ် တပာ်သူၣ်ပာ်သးဘၣ်ဒီး ဆိကမိၣ်ဝဲလၢမၤနၢၤတၢ်လံဒီး ခွံထီၣ်က့ၤအီၤတၢ်ကပီၤဒီး ပကတဲလဲၣ် ဒုၣ်ဒါခးသံက့ၤအီၤ လၢခံကတၢၢ် ကဲထီၣ်တၢ်ကၠီတိဃိဒီး တၢ်ဘၣ်တၢ်မၤသံနီၢ်ဘူၣ်ဘီ, ကလဲၤလၢဒိၣ်လၢပသရၣ်ဒိၣ်အဲၣ်လီၤလၢအအိၣ်ဖဲန့ၣ်န့ၣ် ခိၣ်လီၢ်လ့နီၢ်မုၢ်အ့ အဝၤပာ်ထီၣ်န့ၢ်တၢ်လၢလၢပှဲၤပှဲၤလီၤ တလိၣ်စံးလီၤတၢ်ဖီလာ်ဘၣ်, ဘၣ်ဆၣ်ဒီး တၢ်မုၣ်ကီၤလံၢ်ဟဲလ့ပစီလၢ ကလီၢ်တဘိဟဲဘံထီၣ်ဘျီန့ၣ် အနီၢ်နီၢ်န့ၣ်မး ဒီးအဝဲလဲၤလီၤန့ၣ် လဲၤလီၤဘျီဒီး တၢ်အီၣ်တၢ်အီလၢလၢပှဲၤပှဲၤပာ်လၢဟံၣ်ပူၤခဲလၢာ်ခဲဆ့လီၤဒီး တလိၣ်လဲၤလီၤဘၣ်မး လဲၤလီၤဒီးကလီၤဘံ ကလီၤက့ၤစိာ်လၢတၢ်ပူၤ လၢခံကတၢၢ်ခိၣ်လီၢ်လ့ ဃ့ဝဲဒၣ်တၢ်သွံၣ် ဘၣ်မ့ၢ်ခိၣ်လီၢ်လ့သွံၣ်လီၤ ပှၤဟ့ၣ်လီၤထွံၣ် တၢ်မနုၤအသွံၣ်မနုၤသွံၣ်တန့ၢ်နီတခါဘၣ် ခိၣ်လီၢ်လ့ဘၣ်ကူၣ်လီၤကိးမး တၢ်ဒိကနၣ် တအိၣ်ဘၣ် တၢ်ဒိကနၣ်တအိၣ် လၢပကိးဆီမါ ထိၣ်ကံၢ်ဘီနီၢ်သိမါအစၢ်လၢအိၣ် ဖဲန့ၣ်သးပှၢ်ညၣ်ပျၢ်န့ၣ် မ့ၢ်ပှၤတဂၤလၢအသးက့ၣ်တၢ် တဘၣ်သးလၢဖိမုၣ်ဖိခွါခံဂၤအတၢ်အဲၣ်တီလိာ်သးဘၣ်အဃိသတးန့ၣ်ဒီး ကူၣ်သံကူၣ်ဟါမၢ်ဝဲဒၣ် အဝဲန့ၣ် မ့ၢ်ဝဲဒၣ်ထိၣ်ကံၢ်ဘီနီၢ်သိမါ လၢမုၢ်တြီၢ်မုၢ်ယဲၢ်ဖဲ မုၢ်ယဲၢ်ဖဲပူပနၢ်ပူၤလီၤ. တၢ်ဃ့ၢ်မုၢ်လၢ်တမ့ၢ်တၢ်ကလီဘၣ်နီၤ ပဘၣ်ဟံးန့ၢ်လၢစၣ်လဲလၢအပူၤ မုၢ်ယဲၢ်ဖဲန့ၣ် မိၢ်တဂၤ အဝဲသ့ၣ်ညါသိးပှၤသူပှၤပိာ် တညီလၢအဂီၢ်ဘၣ်. မိၢ်အတၢ်သးခု ဖဲန့ၣ်ခါန့ၣ် ယိၤဒိၣ်ဟဲကိးကူယါဝဲဒၣ်မး ပှၤလဲၤဆါတၢ်နဆါမနုၤမနုၤန့ၣ်ခဲလၢာ်လီၤ. အမိၢ်တဲနကၢၢ်သံကျူသံနတလဲၤဘၣ် နသကိးဒဲလဲၤမၤန့ၢ်တိၢ် လၢတသ့တဘၣ်ဘၣ်လဲၤဝဲ လဲၤဝဲ လၢခံကတၢၢ်တၢ်မၤဆူၣ်မၤစိးအီၤ လၢန့ၣ်န့ၣ် တၢ်ထိၣ်တၢ်ဒွးလၢဘၣ်လုၢ်ထီၣ်ပာ်ထီၣ်အီၤမး တၢ်မၤဆူၣ်မၤစိးအီၤ အတခွါ ဒီးအတၢ်အဲၣ်တီလဲၤလူၤက့ၤအီၤ ဆၢမၤက့ဒီး ယိၤဒိၣ်မၠါလၢတၢ်မနုၤလဲၣ် သံအိၣ်ဂၤဧၢ အိၣ်မူအိၣ်ဘှီလီၤ ပဝဲ အဃိန့ၣ် ပယီၤတဲဝဲဒၣ် ကရင်အရက်ခွေးထန်းလျက် ပှၤကညီမ့မ့ၢ်သံတခါဒ်ကနၣ်လီၤနီၤ ကရင်အရက်ခွေးထန်းလျက် ထွံၣ်န့ၣ် နမၤလၢတကးသံန့ၣ် အီၣ်ဘဲမးဘဲ ထွံၣ်ဘှါဘျီဃီလီၤ. အဃိန့ၣ်ဒီး ပယီၤတဲအ့ၣ်တဲနၤပှၤလၢ ကရင်အရက်ခွေးထန်းလျက် အဝဲလဲၤလူၤလံ လၢန့ၣ် ယိၤဒိၣ်ဘျီ ဒုးအီၣ်တၢ်အီၣ်တၢ်အီ ဒုးအိၣ်မိၢ်န့ၢ်အဘီဒီး ပျီဝံၤဒီးက့ၤဒီး တလဲၤလူၤက့ၤအတခွါလၢာ်ဒီး ဒ်န့ၣ်စ့ၢ်မးနီၤ အဝဲန့ၣ်မ့ၢ်တၢ်ကဲလီၤ. အဃိဒီး ယအဲၣ်ဒိးတဲ အဝဲန့ၣ်တၢ်သ့ၣ်တဖၣ်န့ၣ် မ့ၢ်တၢ်မၤလိမၤဒိးလၢပဂီၢ် လၢပူတဖၣ်န့ၣ် တမ့ၢ်တၢ်ကလီဘၣ်. လၢပဆိၣ်ခဲန့ၣ် ယအဲၣ်ဒိးတဲဒၣ် ပတဃူတဖိးလၢမနုၤအဃိလဲၣ် ယဆိကမိၣ်ဒ်မးနီၤ တခါ တၢ်အိၣ်တၢ်လီၢ်တၢ်ကျဲ တဒ်သိးလိာ်သးဘၣ် ဒ်မုၢ်ကီၢ်ယပာ်ဖျါမုၢ်ကီၢ်အသိး ခံခါတခါန့ၣ် ပကလုာ်ဒူၣ်န့ၣ် တဒ်သိးလိာ်သးဘၣ်. ပကျိာ်တၢ်စံးတၢ်ကတိၤလီၤဆီလိာ်ကဒီးအသး တခါတခါန့ၣ် ပတၢ်စူၢ်တၢ်နာ် ပအိၣ်ပှၤခရံာ်ဖိအဘါယွၤအီၣ်ဘှး အိၣ်ကလုာ်ကလုာ် တၢ်သ့ၣ်တဖၣ်အဃိ ပဃူပဖိးလိာ်သးတသ့ဘၣ်. ဒီးလၢတၢ်ကရၢကရိပူၤစ့ၢ်ကီးန့ၣ် ပကမၤသကိးတၢ်အဂီၢ်န့ၣ် ပတၢ်နၢ်ပၢၢ်ထံရူၢ်ကီၢ်သဲး အစှၤအိၣ်တနီၤ အအါအိၣ်တနီၤ တထီၣ်ဘးအိၣ်တနီၤ တၢ်ထံၣ်တၢ်ဆိကမိၣ်တလီၤပလိာ်လိာ်အသးဘၣ်, တၢ်ပာ်သူၣ်ပာ်သးတဒ်သိးလိာ်အသးဘၣ်, တၢ်နၢ်ပၢၢ်လိာ်သးတအိၣ်ဘၣ်, တၢ်ဝံသးစူၤလိာ်သးန့ၣ်စှၤ, တၢ်ဆီၣ်လီၤသး တၢ်ကီၢ်သူၣ်ကီၢ်သးအဆၢမၤက့န့ၣ် လိၣ်, ဒီးတၢ်ပျၢ်လိာ်သးတၢ်ကမၣ်ကဒဲကဒဲ, အခ့ပထံၣ်ဘၣ်လၢပ KNU လီၤဖးနီၤ လၢညါခီန့ၣ် ကီၢ်ပယီၤဒီတဘ့ၣ် ပှၤပၢၢ်ဆၢတၢ်အကျါန့ၣ် ဂံၢ်ဘါစူၢ်ကတၢၢ် KNU, KNU လီၤဖးဖြး ပှၤမၤလီၤဖးပှၤလၢ အဝဲန့ၣ် တၢ်ဘူၣ်တၢ်ဘါအဃိ, ဒီးခံအါထီၣ်ကဒီးတဖုတဖုတဖု, လုံးဝ ပျၢ်လိာ်သးတၢ်ကမၣ်တကဲအသးဒီး အိၣ်ထီၣ်အဖုအဖုလီၤ. ပကအီၣ်တၢ်ဒ်လဲၣ်. တၢ်ပျၢ်လိာ်သးတၢ်ကမၣ်တအိၣ်ဘၣ်, တၢ်အဲၣ်တၢ်ကွံတအိၣ်ဘၣ်, တၢ်ပာ်ကဲလိာ်သး, တၢ်ဒိကနၣ်, တၢ်တၢၣ်ပီၣ်တၢၣ်ပီလိာ်သးကဒဲကဒဲဒီး တၢ်ဒိၣ်တုာ်ခိၣ်ပှဲၤန့ၣ် တထီၣ်ဘးအဃိသတးဒီး တုၤခဲအံၤပကညီကလုာ် ပနံၣ်အိၣ်လံ ဖဲနံၣ်လၢကီၢ်တဘ့ၣ်အိၣ်ဝဲဒၣ် 2768 နံၣ်လံ, ပအိၣ်ဒၣ်လၢပှၤတၢ်ပၢတၢ်ဆှၢအဖီလာ် တုၤလၢမုၢ်မဆါတနံၤဒီး ပသးမံဒၣ်ပတၢ်လီၤ. ပသးမံဒၣ်ပတၢ်လီၤ. အဃိဒီး ဝံသးစူၤ တၢ်ပၢၢ်ဆၢစ့ၢ်ကီးန့ၣ် အိၣ်ဒၣ် 76 နံၣ်လံ. ပှၤကညီပၢၢ်ဆၢလၢ 1948 နံၣ် 31 သီန့ၣ် တုၤခဲအံၤတၢ်ပၢၢ်ဆၢတန့ၢ်ဒံးဘၣ်. မ့ၢ်လၢမနုၤအဃိလဲၣ်, တၢ်လၢထးမုၢ်ကီၢ်လၢယဖးသ့ၣ်တဖၣ်အဃိလီၤ. အဃိသတးန့ၣ် အလီၢ်လၢ ပကြၢးဆီတလဲက့ၤ, ဘှီဘၣ်ဂ့ၤက့ၤ, သူၣ်ထီၣ်ဘှီထီၣ်က့ၤ, မၤဂ့ၤထီၣ်ဒုးအိၣ်ထီၣ်က့ၤ တၢ်သ့ၣ်တဖၣ် အန့ၣ်မးဒီး ပကမၤနၢၤတၢ်လီၤ. ပမ့ၢ်ဃူမး ပကပိာ်, ပမ့ၢ်ပိာ်ပကပိာ်, ပမ့ၢ်ပိာ်ဒီးပနၢၤတၢ်, မ့ၢ်လၢတၢ်သ့ၣ်တဖၣ်တအိၣ်အသးဒီး တုၤခဲအံၤ ပတဃူတဖိးဒံးဘၣ်. တၢ်ဃူတၢ်ဖိးတခါန့ၣ် မိၢ်ပၢ်ဖံဖုတဲလၢတုၤခဲအံၤ ပတဃူတဖိးဒံးဘၣ်ဒီး မ်ပကမ့ၢ်ပှၤဃူပှၤဖိးဒီး ပကမၤတၢ်လၢထံတမံၤကီၢ်တမံၤအပူၤတက့ၢ်. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ, နၢၤဒုၣ်နၢၤဒါစံးတၢ်န့ၣ် တမ့ၢ်ထဲပဒုၣ်ပဒါဘၣ်, မုၣ်ကီၤလံၢ်စ့ၢ်ကီး ပကနၢၤအီၤ, ဒီးမၤန့ၢ်အီၣ်ကဲ ပူၤဖျဲးလၢနံၣ်သီလါသီအံၤတက့ၢ်. မ့ၢ်သးအိၣ်ဆၢဂ့ၤဆၢဝါသုကိးနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤ လၢပဖိသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိသူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးတၢ်ဒိတၢ်ဘိးဘၣ်သ့ၣ်ညါအိၣ်ဒံး ပစံးဘျုးကစၢ်ယွၤဒိၣ်မး, ဒီးတနံၤအံၤပသးခုလၢပအိၣ်ဒီးပတံၤသရၣ်, ဒီးပှၤလၢမၤသကိးတၢ်ကိးဂၤဒဲး, တနံၤညါအံၤယတဲဝဲဒၣ်ပဖိပလံၤသ့ၣ်တဖၣ် ဒ်မ့ၢ်ဝဲဒၣ်ကညီနံၣ်ထီၣ်သီ 2765 နံၣ်ပူၤ ကတိၤထဲပဝဲသ့ၣ်တဖၣ်ပကျိာ်, ဘၣ်ဆၣ်ပှၤအစးထီၣ်ကမၣ်လၢယၤလီၤ မ်က ပစးထီၣ်ထီထီၣ်ကဲမရၤတဂၤ ပသူပယီၤကျိာ်တဘျီ နာ်က့လၢ က့ဒ်ပတစဲးသူလၢၤ အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤဖိလၢတၢ်မၤလၤကပီၤ ဒီးပသးခုလၢကစၢ်ယွၤပာ်မူပှၤ ဒီးပမၤလၤကပီၤ ဒီးပနၢ်ဟူက့ၤတနံၤညါအံၤ ပထူသနူ ပနၢ်ဟူက့ၤဒီးပခိၣ်ပနၢ်သ့ၣ်တဖၣ် အဒိၣ်ကတၢၢ် ပနၢ်ဟူက့ၤဒၣ် ပပှၤကလုာ်တၢ်လၢပဘၣ်ပလီၢ်သ့ၣ်တဖၣ်အဃိန့ၣ် ယနာ်လၢ တၢ်အိၣ်သးက့ပဘၣ် ကညီဖိကဘၣ်စံၣ်ညီၣ်က့ၤအဘူၣ်တီၢ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်လၢတၢ်ဃူတၢ်ဖိးအဒိၣ်ကတၢၢ် ဒ်တၢ်ပာ်ဒိၣ်ထူပာ်ဒိၣ်ယွၤဒီးတၢ်ပာ်ဒိၣ်က့ၤကစၢ်ယွၤလၢတၢ်ခဲလၢာ် ဒ်ပမ့ၢ်မ့ၢ်ပှၤသ့ၣ်တဖၣ်လၢ အမၤပာ်က့ၤကစၢ်လၢနီၣ်ဂံၢ်တၢ ဒ်ကစၢ်ကစိာ်ဖီထီၣ်က့ၤပဝဲသ့ၣ်တဖၣ်ဒ်တနံၤညါအံၤ ပနၢ်ဟူဘၣ်အသိး, ဒီးတနံၤညါအံၤန့ၣ် ပဝဲသ့ၣ်တဖၣ်ပအိၣ်ဒီး ခီမးက 4 နၣ်ရံၣ်ဒ် 4 နၣ်ရံၣ်အံၤန့ၣ် ပကပာ်လီၤက့ၤ, အဘျီပအိၣ်လီၤပၢ်သ့ၣ်တဖၣ်ကတီခိၣ်ရိၣ်မဲက့ၤန့ၢ်ပှၤ, ဒီးပဝဲသ့ၣ်တဖၣ် ပတၢ်ဝံၢ်ထီၣ်နီၣ်တယၢ် ပဟဲအသိးန့ၣ် လၢတၢ်ပာ်လီၤက့ၤနီၣ်တယၢ် ပဃ့ကညးဘၣ်စ့ၢ်ကီး ပဝဲသ့ၣ်တဖၣ်ပကဟဲ ဒီးမၤလၤကပီၤသက့ၤကစၢ်ယွၤ တဂီၤညါအံၤ တၢ်ရ့လိာ်မုာ်လိာ် တၢ်ပာ်လီၤနီၣ်တယၢ် တၢ်ဘူၣ်တၢ်ဘါမ့ၢ်ဝံၤန့ၣ် ပအိၣ်ဒီး ကညီတၢ်အီၣ်လၢပကသ့ၣ်နီၣ်ထီၣ်က့ၤ ပတၢ်လဲၤခီဖျိတဘျီလၢ ပအိၣ်စ့ၢ်ကီးဒီးတၢ်ကီတၢ်ခဲလၢတၢ်ကပီၤအဃိန့ၣ် ပမၤဒၣ်ကညီတၢ်အီၣ် လၢမ့ၢ်တၢ်ကပီၤ ဒီးတၢ်တိာ်သ့ၣ်တဖၣ်အဃိ ပကွဲမုာ်ဘၣ်ပှၤကိးဂၤဒဲး, ဒီးယဆိကမိၣ် ပတမၤလၢ အန့ၣ် seven လီၤလီၤဆီဆီလၢၤဘၣ်မး, ပကစၢ်ကွၢ်လီၤ မံ တၢ်လီၢ်မံတလၢာ်ဒီး ပဆၢထၢၣ်အီၣ်, ဆၢထၢၣ်အီၣ်သ့ကစီဒီ ဒီး ပဝဲသ့ၣ်တဖၣ် ပကဟံးန့ၢ်အီၣ်သကိးကိးဂၤဒဲး လၢမ့ၢ်တၢ်နံၣ်ထီၣ်သီတၢ်အီၣ်အံၤ, ဒီးမ့ၢ်တၢ်လၢ ပကခီလိာ်ပသး ဒီးမၤသကိးတၢ်စ့ၢ်ကီးန့ၣ် မ့ၢ်တၢ်လၢပအဲၣ်ဒိးပာ်ဖျါလီၤ. မ့မ့ၢ်ပတံၤသးဒ်ဒူၣ်ဖိထၢဖိ မ့မ့ၢ်ပဝဲပၢ်သ့ၣ်တဖၣ် ဒီးမိၢ်သ့ၣ်တဖၣ်န့ၣ် တနံၤညါအံၤ ပကလဲၤဘါသကိးတၢ်လၢပဖုသးပှၢ် လၢမ့ၢ်တၢ်ဖိသးပှၢ်အဟံၣ်, အဝဲမ့မ့ၢ်နံၣ်ထီၣ်သီန့ၣ် အဝဲဒၣ်ကွဲမုာ်ပဝဲသ့ၣ်တဖၣ်အဃိ ဖိစၢၤသ့ၣ်တဖၣ် တၢ်ဘူၣ်တၢ်ဘါဝံၤဒီး ပဝဲလၢအကွၢ်ထွဲသ့ၣ်တဖၣ် အးလီၤလၢခးတၢ်သရၣ်သရၣ်မုၣ်သ့ၣ်တဖၣ် ကကွၢ်ထွဲဝဲဒၣ်တၢ်ကတဲာ်ကတီၤတၢ်အီၣ် မ့မ့ၢ်ဖိစၢၤ ပှၤမုၣ်ကရၢ ဒီးပၢ်သ့ၣ်တဖၣ် ဒီးပတံၤသးဒ်ဒူၣ်ဖိထၢဖိသ့ၣ်တဖၣ် ပဝဲသ့ၣ်တဖၣ် ပကလဲၤဝဲဒၣ်လၢပဖုတၢ်အိၣ်ဖှိၣ်သးပှၢ်တဂၤ အဝဲဒၣ်တၢ်နံၣ်ထီၣ်သီတၢ်ဘူၣ်တၢ်ဘါစ့ၢ်ကီးန့ၣ် မ့ၢ်တၢ်လၢအဲၣ်ဒိးပာ်ဖျါစ့ၢ်ကီးန့ၣ်လီၤ. တနံၤအံၤပစံးဘျုးက့ၤပှၤကိးဂၤဒဲး ဒီးပသးခုဒိၣ်မး လၢပအိၣ်ဒီးတနံၤအံၤပပှၤကလုာ်ပှၤကညီသ့ၣ်တဖၣ် လၢပဟဲမၤလၤကပီၤက့ၤကစၢ်ယွၤ လၢတနံၤညါအံၤန့ၣ်လီၤ. န့ၣ်မ့ၢ်တၢ်လၢအဲၣ်ဒိးပာ်ဖျါ ဒီးမ့ၢ်စ့ၢ်ကီးတၢ်ဘူၣ်ဘါသ့ၣ်ညါ ပကသ့ၣ်နီၣ်ဘါထုကဖၣ် ဒီးစးတၢ် ပထံဖိကီၢ်ဖိအိၣ်ဒံးအါမး လၢတဒိးန့ၢ်တၢ်ခွဲးတၢ်ယာ်လၢကမၤဝဲဒၣ်နံၣ်ထီၣ်သီအဃိန့ၣ် ပသ့ၣ်နီၣ်ဘါထုကဖၣ်လၢ ထံကီၢ်ဃုာ်ဒီးပပှၤကလုာ် ဒီးအဒိၣ်ကတၢၢ်တၢ်ခွဲးတၢ်ယာ် လၢပတၢ်ဘၣ်ထွဲလိာ်သးကဒဲကဒဲ ဒီးပကစူၢ်မဲာ်စူၢ်နာ်က့ၤဒ်တနံၤအံၤပဖုတဲဒၣ် အဖုသးဘၣ်ဒိမနုၤညါကွၢ်, ယပလၢၢ်ကွၢ်လၢအဝဲတၢ်တဲ ဒ်သိးတနံၤအံၤပကွၢ်ပှၤ ယဆိကမိၣ်ကွၢ်ပှၤအဂံၢ်ဘါတအိၣ်ဘၣ်. အဃိန့ၣ် ဒီးတဖျါလၢပဂံၢ်ပဘါအိၣ်အဂံၢ် ပတဖျါဘၣ်မး. အဃိပကကျဲးစၢး ဒီးပကမၤသကိးက့ၤ ဒ်တနံၤညါပမိၢ်ပၢ်ဖံဖုမၤတ့ၢ်ဝဲအသိး ပကမၤဂ့ၤန့ၣ် ဒီးဒိၣ်ကတၢၢ်မၤအါထီၣ်ဒီး ဆိကဖီထီၣ်က့ၤပပှၤကလုာ်သ့ၣ်တဖၣ်လၢပဃိပမိၢ်ပၢ်ဖံဖုကသးခုဘၣ် လၢပဃိ ပကစၢ်ယွၤကသးခုဘၣ် ဒိၣ်ဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးပဝဲသ့ၣ်တဖၣ်ကိးဖုဒီးကသးခုဘၣ်န့ၣ် မ့ၢ်တၢ်လၢတနံၤညါအံၤ တၢ်အိၣ်ဘိးဘၣ်သ့ၣ်ညါဒီးသ့ၣ်နီၣ်လိာ်သိးတၢ်ထုကဖၣ်လီၤ. သးအိၣ်တဲကဒီးသီတဘျီ တနံၤအံၤမ့ၢ်ကညီနံၣ်ထီၣ်သီအဃိန့ၣ် ပကကူသိးတၢ်ဆၢကညီဒီတနံၤ တုၤလၢတၢ်ပာ်လီၤက့ၤဒီးတယၢ်ဝံၤ ဒီးပတသ့ဖဲအသ့ ပဝဲလၢကတိၤကညီကျိာ်တၢ်ကီတၢ်ခဲအိၣ်သ့ၣ်တဖၣ်စ့ၢ်ကီး ပကတိၤကီကညီကျိာ် ဒီးပကဂုာ်ကျဲးစၢးပာ်သူၣ်ပာ်သးက့ၤ နံၤဂၤပတတဲဘၣ် နံၤတနံၤအံၤ ပကသ့ကတိၤသကိးပကျိာ်လၢပန့ၢ်သါအီၤလၢကစၢ်ယွၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူလီၤ. ဒီးပကသးဝံၣ်တၢ်ထုကဖၣ်ထဲတဆၢမ့ၢ်ဝံၤဒီး ပသရၣ်မုၣ် အဝဲကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲက့ၤလၢဒိကနၣ်စၢ်ဧိၤန့ၣ်လီၤ. တၢ်ထုကဖၣ် အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နတီၢ်လီၤယၤလၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပီၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဘါထုကဖၣ်သကိး, လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၢ်လဲၣ် နစိၤဒီးဆှၢပှၤတနံၤဘၣ်တနံၤ တသီဘၣ်တသီ တလါဘၣ်တလါ ဒိၣ်အါ တနံၤညါအံၤ မုၢ်နံၤလီၤဆီဒ်အမ့ၢ်ပဝဲကညီဒီကလုာ် ကညီနံၣ်ထီၣ်သီအနံၤ နဒုးချုးနံၣ်ဒံးပှၤ ဒီးပနၢ်ဟူ တဂီၤညါအံၤ လီၤလီၤဆီဆီပနၢ်ဟူဘၣ်စ့ၢ်ကီး ကညီတၢ်စံၣ်စိၤသ့ၣ်တဖၣ်အဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤန့ၣ်တက့ၢ်. ဆၢကတီၢ်ခဲအံၤဒ်မ့ၢ်တၢ်ထုကဖၣ်ဆၢကတီၢ်အသိး အဆိန့ၣ် မ်နကပျၢ်ကွံာ်က့ၤယၤမ့ၢ်ပတၢ်သးကမၣ်လၢခူၣ်ထီၣ်ကွံာ်ကစၢ်တၢ်အစိၤကျဲဒီးဒိကနၣ်ဘၣ်ပတၢ်ဃ့ညါလၢ ဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤဧၢ, တဂီၤအံၤ ပစံးဘျုးနၤဒိၣ်မးလၢနဟ့ၣ်န့ၢ်သါပှၤ ခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်မ့ၢ်ပတံၤသရၣ်နီၢ်ကစၢ်ဒၣ်ဝဲ, အဝဲဟဲဟ့ၣ်ခီဟ့ၣ်နီၤပှၤ ကညီတၢ်စံၣ်စိၤသ့ၣ်တဖၣ် ဒီးကဲထီၣ်မး တၢ်မၤလိလၢပဝဲဖိလံၤသ့ၣ်တဖၣ် ပသ့ၣ်ညါအါထီၣ်တၢ်တကးဒံးဘၣ် တၢ်အိၣ်မူခါဆူညါစ့ၢ်ကီး ပကစိာ်မူအီၤအဂီၢ်စ့ၢ်ကီး မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်အဃိ ပစံးဘျုးနၤဒိၣ်မးန့ၣ်လီၤ. ပဆၢဂ့ၤဆၢဝါထုကဖၣ်ဘၣ်လၢပတံၤသရၣ်နီၢ်ကစၢ်ဒၣ်ဝဲအဂီၢ်, ပမ့ၢ်ကွၢ်လၢသးနံၣ်လါလၢ အဝဲနုာ်လီၤဆူမုၢ်တူၢ်ပှၢ်တီၤလံန့ၣ်လီၤ. ဘၣ်ဆၣ်ပၢ်ယွၤဧၢ, ပထံၣ်ဘၣ်လၢမ့ၢ်ခိၣ်နၢ်တဂၤလၢ ဃုထံၣ်သ့ၣ်ညါတၢ် လီၤတံၢ်လီၤဆဲး ဒီးအဝဲဟဲဟ့ၣ်ခီဟ့ၣ်နီၤ ပဝဲဖိသ့ၣ်တဖၣ်အဃိန့ၣ် ပၢ်ယွၤဧၢ, မ့ၢ်တၢ်လၢကဲဘျုးကဲဖှိၣ်ဝဲဒၣ်ဒိၣ်မးအဃိ ပစံးဘျုးနၤဒိၣ်မးလၢနဟ့ၣ်သါန့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်န့ၣ်လီၤ. ပဆၢဂ့ၤဆၢဝါအီၤလၢတၢ်ထုကဖၣ်လၢမုၢ်တူၢ်ပှၢ်တီၤကတီၢ်န့ၣ် ယွၤကဆိၣ်ဂ့ၤအီၤ ကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ ဒီးခါဆူညါကအိၣ်မူ သူၣ်ခုသးခု သူၣ်မံသးမုာ်ဘၣ်ဒံးဒီးဖိလံၤသ့ၣ်တဖၣ် တုၤလၢတၢ်လၢတၢ်ပှဲၤတစု မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပှၤလၢအဘၣ်ထွဲဒီးကိးဒ် နီၢ်ဂၤဒဲးစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, တနံၤညါအံၤ ဒ်မ့ၢ်ပဝဲကညီနံၣ်ထီၣ်သီအသိးန့ၣ် ပဆၢဂ့ၤဆၢဝါဘၣ် ပပှၤကလုာ်သ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ်ပအိၣ်လၢတၢ်လီၢ်တတီၤအံၤ ပမၤဘၣ်အီၤ ပှဲၤဒီးတၢ်သဘျ့ ပပူၤဖျဲးဒီးမုၣ်ကီၤလံၢ်တၢ်တြီမၤတံာ်တာ်တၢ်ဘၣ်ဒိဘၣ်ထံးအကျိၤမ့ၢ်အဃိ ပစံးဘျုးနၤဒိၣ်မးန့ၣ်လီၤ. ဒ်ပမ့ၢ်ပှၤကညီတကလုာ်အသိး တုၤမ့ၢ်လၢ နံၣ်ထီၣ်သီန့ၣ်မ့ၢ်မုၢ်နံၤအကါဒိၣ်လၢပဂီၢ်အသိးန့ၣ် ပဝဲကညီဖိကိးဒံနီၢ်ဂၤဒဲးလၢပလၢၢ်ပသန့ၤဒၣ်ဝဲန့ၣ် ပအဲၣ်ဒိးမၤလၤကပီၤ ဆၢက့ၤအီၤန့ၣ်လီၤ. ပဝဲလၢအိၣ်လၢတၢ်လီၢ်တတီၤအံၤ ပမၤဘၣ်ဂ့ၤဂ့ၤဘၣ်ဘၣ်အသိးန့ၣ် ပဆၢဂ့ၤဆၢဝါစ့ၢ်ကီး ကညီလၢအိၣ်လၢတၢ်လီၢ်ကိးပူၤဒဲး တနီၤနီၤဒုးကဘၣ်မၤဝဲဒၣ်လၢခ့ကျါပှၢ်ကျါ ဒီးတနီၤဒုးမၤလၢသဝီတၢ်ခွဲးတၢ်ယာ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲး ဖဲလၢအဝဲသ့ၣ်မၤဝဲတပူၤလၢ်လၢ်တနံၤညါအံၤ ကစၢ်ကဆိၣ်ဂ့ၤအိၣ်ဖှိၣ်ဘၣ်အီၤ, အဝဲသ့ၣ်ကပူၤဖျဲးဒီး ကဘီယူၤတၢ်မၤတံာ်တာ်သ့ၣ်တဖၣ် ကပူၤဖျဲးဒီးကျိချံမျိာ်သၣ်တၢ်မၤတံာ်တာ်သ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးခီဖျိလၢချုးန့ၢ်ဘၣ်ဝဲဒၣ် နံၣ်ထီၣ်သီတနံၤအံၤအသိးန့ၣ် ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤလီၤအသး သ့ၣ်ညါလီၤတၢ်မ့ၢ်တၢ်ဒီး အိၣ်မူအါထီၣ်လၢတၢ်တီတၢ်လိၤ, အိၣ်မူအါထီၣ်လၢတၢ်စီတၢ်ဆှံ, အိၣ်မူအါထီၣ်လၢတၢ်သူၣ်ဒူသးဒူ, အိၣ်မူအါထီၣ်လၢတၢ်ဃူတၢ်ဖိး ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်ပမ့ၢ်ပှၤတကလုာ်အသိး ပကမ့ၢ်ပှၤသ့ၣ်တဖၣ်လၢအိၣ်ဒီး ထိၣ်ဃူထိၣ်ဖိးလိာ်က့ၤပသး ဒီးပသုတလီၤမၢ်တဂ့ၤမ့ၢ်တခီန့ၣ် ခါဆူညါပက အိၣ်မူဖျါထီၣ်ဒံးလၢကလုာ်ဂၤသ့ၣ်တဖၣ်အကျါကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆၢဂ့ၤဆၢဝါဘၣ်စ့ၢ်ကီး ပှၤကလုာ်ပှၤကညီရၤလီၤသးလၢထံကီၢ် သကုၤဆးဒးန့ၣ်လီၤ. ဒ်အိၣ်လၢကီၢ်ပူၤအသိး အိၣ်ဝဲအသိးန့ၣ် လၢကီၢ်ချၢသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, အဃိသတးန့ၣ် ထံကီၢ်ချၢသ့ၣ်တဖၣ်န့ဆၢၣ်သုတဒိးဘၢအီၤတဂ့ၤမ့ၢ်တခီန့ၣ် အဝဲသ့ၣ်ကသ့ၣ်ညါလီၤအတၢ်မ့ၢ်တၢ် ဒီးကအိၣ်မူလဲၤတၢ်ဒံးတၢ်ဘၣ်နသးတကးဒံးဘၣ် ဒ်ပနၢ်ဟူဘၣ်အသိး ကမ့ၢ်ပှၤသ့ၣ်တဖၣ်လၢ တၢ်ဃုထၢသးသမူဒၣ်လဲာ်န့ၣ် အဝဲသ့ၣ်ကပာ်သူၣ်ပာ်သးဝဲဒၣ် ဒ်သိးပပှၤကလုာ်သုတလီၤမၢ်ကွံာ်လၢကလုာ်ဂၤသ့ၣ်တဖၣ်အစုပူၤ ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢၤဘၣ်ပဝဲပှၤကလုာ်ပှၤကညီကိးဒံနီၢ်ဂၤဒဲးန့ၣ်တက့ၢ်. ဖဲပအိၣ်တပူၤလၢ်လၢ် ဒ်တၢ်ဒိလီၤပှၤလၢဆၣ်လၢမုၢ်ထီၣ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢကပီၤထီၣ်လၢပလီၢ်ပသနၢၣ်ဒၣ်ဝဲ ဒိၣ်အါ ပကမ့ၢ်ပှၤသ့ၣ်တဖၣ်လၢစိာ်ကဖီထီၣ်နလၤနီၢ်ကပီၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဘၣ်ဒံးပှၤကလုာ်ပှၤကညီတနီၤလၢအိၣ်ဒံးလၢတၢ်မူၤတၢ်ဘှီး အိၣ်ဒံးလၢ တၢ်ခံးတၢ်နၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်ယွၤဧၢ, ဆၢဂ့ၤဆၢဝါဘၣ်အဝဲသ့ၣ်တဖၣ် မ့ၢ်ဂ့ၢ်ဒ်လဲၣ် ပထံၣ်ဘၣ်လၢပကညီလုၢ်လၢ်တနီၤဒၣ်လဲာ်န့ၣ် ဘၣ်သူဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်အဃိသတးန့ၣ် တဘျီဘျီဒၣ်လဲာ်ကဲထီၣ်တၢ်သးဘၣ်တံာ်တာ်လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, ပဆၢဂ့ၤဆၢဝါဘၣ်ပှၤလၢအအိၣ်ဒံးလၢတၢ်မူၤတၢ်ဘှီးသ့ၣ်တဖၣ်အဖၢမုၢ်န့ၣ် ပၢ်ယွၤဧၢ, အံးထွဲကွၢ်ထွဲအီၤ သိၣ်လိနဲၣ်လိက့ၤအကျဲ ဒီးအဝဲသ့ၣ်တဖၣ် ကဃုထၢက့ၤကျဲလၢအဘၣ် ဒီးကဟးဆှဲးက့ၤတၢ်မူၤတၢ်ဘှီး ဒ်န့ၣ်အသိး မၢသၢဘ့ၣ်အတၢ်လ့ပစီသ့ၣ်တဖၣ်စ့ၢ်ကီး ကပူၤဖျဲးဝဲဒၣ် ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်အပှၤကလုာ်ပှၤကညီကိးဂၤဒဲးန့ၣ်တက့ၢ်. ဒ်တနံၤညါအံၤ နဆှၢတ့ၢ်ပှၤဒီးပချုးန့ၢ်ဘၣ် နံၣ်ထီၣ်သီပှဲၤဒီးတၢ်သးခုအသိးန့ၣ် ခါဆူညါစ့ၢ်ကီး ပကချုးန့ၢ်ဘၣ်ဒံး ပကညီနံၣ်ထီၣ်သီအံၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့တၢ်သူၣ်ခုသးခုအဂီၢ်တဖၣ်အဂီၢ်ကသ့စ့ၢ်ကီး ဆိၣ်ဂ့ၤဘၣ်ပဝဲပှၤကလုာ်ပှၤကညီဒီကလုာ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤတ့ၢ်ပှၤ လီၤလီၤဆီဆီ ပဟဲအိၣ်ကဒုဘၣ်လၢ ပမိၢ်စီဆှံသီခရံာ်တၢ်အိၣ်ဖှိၣ်န့ၣ်လီၤ. မ့ၢ်တၢ်အိၣ်ဖှိၣ်တဖှိၣ်လၢအိးထီၣ်အသးလဲၤလဲၤဒီးတူၢ်လိာ်မုာ်ပှၤဒီးပအိၣ်ဘၣ်ဂ့ၤဂ့ၤဘၣ်ဘၣ် ပအီၣ်ဘၣ်ဂ့ၤဂ့ၤဘၣ်ဘၣ် ပစံးဘျုးနၤဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်ပမိၢ်ခရံာ်တၢ်အိၣ်ဖှိၣ် စးထီၣ်လၢပဝဲၢ်သရၣ်ဒိၣ် ယွၤကဆိၣ်ဂ့ၤအီၤ ဒ်ကစၢ်သူတ့ၢ်အီၤဒိၣ်ဒိၣ်မုၢ်မုၢ်အသိးန့ၣ် ကစၢ်ခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပှၤလၢဘၣ်ထွဲဒီးအီၤ ပဒီပုၢ်ဝဲၢ်သရၣ်မုၣ်စ့ၢ်ကီး ယွၤကဆိၣ်ဂ့ၤအီၤ ဒ်အမ့ၢ်မိၢ်တဂၤအသိး လၢတၢ်ရဲၣ်ကျဲၤလၢဖိသ့ၣ်တဖၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိးတၢ်ဘၣ်ထွဲဒီးတၢ်ပှဲၤဖိလံၤပျဲၢ်ဘီၣ်သ့ၣ်တဖၣ်အပူၤမ့ၢ်ဂ့ၤစ့ၢ်ကီး ကစၢ်ကအိၣ်ဒီးအီၤ, ဟံးစုနဲၣ်ကျဲအီၤ, ကမ့ၢ်တၢ်ဘၣ်ထွဲလၢမုၢ်ဝဲခုၣ်ဝဲလၢဟဲစိာ်န့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးတၢ်ဟ့ၣ်လီၤသကိးသးသဃဲၤသဃဲၤအပူၤန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်အလီၢ် မၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါကစၢ်ဟ့ၣ်န့ၢ်သါအီၤခံဂၤ, ဖိမုၣ်ဖိတသ့ဖဲအသ့အိၣ်ဆူၣ်အိၣ်ချ့ဝဲအဃိ ပစံးဘျုးနၤဒိၣ်မးန့ၣ်လီၤ. ဆှၢကဒီးအီၤလၢအတၢ်ဒိၣ်ထီၣ်ခါဆူညါန့ၣ်တက့ၢ်. ဒ်န့ၣ်အသိး ဖိခွါထူဖိစ့ၢ်ကီး ပသ့ၣ်နီၣ်လၢတၢ်ထုကဖၣ်န့ၣ်လီၤ. မ့ၢ်ပှၤတဂၤလၢ နီၢ်ခိတၢ်ဂံၢ်စၢ်ဘါစၢ် မၤနၢၤအီၤတဘျီဘၣ်တဘျီအဃိန့ၣ် ပၢ်ယွၤဧၢ, ပအးလီၤဖိခွါတဂၤအံၤလၢကစၢ်စုပူၤ ယွၤကမၤတၢ်လီၤလးလၢအဂီၢ် ဒီးမုၢ်တနံၤန့ၣ် ကကဲထီၣ်ဝဲပှၤအုၣ်သးလၢကစၢ်သးဘိယွၤအဂီၢ်, ဒီးဒီပုၢ်ဝဲၢ်ဖိခံဂၤလၢာ် ကကဲထီၣ်ပှၤဖျိစိ ဒီးကဲထီၣ်တၢ်သးခုလၢ မိၢ်ပၢ်သရၣ်သမါပှၤလၢအဘၣ်ထွဲဒီးအဒိၣ်အါလၢကစၢ်သးဘိယွၤအဂီၢ်မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိ မိၢ်ပၢ်ခံခီယာ်ဘး ပှၤလၢဘၣ်ထွဲဒီးကိးဒံနီၢ်ဘၣ်ဒဲး ကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခု တၢ်ဆိၣ်ဂ့ၤတမံၤဃီ သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး ဝဲၤကျိၤသ့ၣ်တဖၣ်န့ၣ်လီၤ. သးစၢ်ဝဲၤကျိၤ ပိာ်မုၣ်ဝဲၤကျိၤ ခါတၢ်ဝဲၤကျိၤ ဒ်န့ၣ်အသိး အိၣ်စ့ၢ်ကီးဒီးပၢ်တၢ်ထုကဖၣ်ကရၢ ပၢ်ယွၤဧၢ မိၢ်တၢ်ထုကဖၣ်ကရၢ ဒ်န့ၣ်အသိး ပၢ်သ့ၣ်တဖၣ်စ့ၢ်ကီးအိၣ်ဒီး ပၢ်ကရၢစ့ၢ်ကီး ပၢ်ယွၤကဆိၣ်ဂ့ၤအီၤ အဝဲသ့ၣ်တဖၣ် ဝဲၤကျိၤတကျိၤဘၣ်တကျိၤ ကရၢတခါဘၣ်တခါန့ၣ် အိၣ်ဒီးအတၢ်ဂဲၤလိာ်ဒၣ်ဝဲစုာ်စုာ်န့ၣ်လီၤ. ပၢ်ဧၢ, ဒ်န့ၣ်အသိး တနံၣ်ဘၣ်တနံၣ်န့ၣ် အိၣ်ဒီးအတၢ်ဖံးတၢ်မၤဒၣ်ဝဲစုာ်စုာ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ် တၢ်ဖံးတၢ်မၤလၢအပာ်လီၤဝဲသ့ၣ်တဖၣ်န့ၣ် ကစၢ်ကလဲၤဆိတၢ်လၢအမဲာ်ညါ ဒီးတုၤမ့ၢ်အဆၢကတီၢ်ဘၣ်ဒီး အဝဲသ့ၣ်ကမၤဝံၤဘၣ်ဝဲတခါဘၣ်တခါ မၤစၢၤဘၣ်န့ၣ်တက့ၢ်. တနံၤညါအံၤ ဒီးတလါညါအံၤန့ၣ်မ့ၢ်လါကတၢၢ်တဘ့ၣ်ဒီး တုၤမ့ၢ်ကွၢ်ထံလီၤ ခံကွၢ်စီကွၢ်လီၤက့ၤတၢ်ဖံးတၢ်မၤန့ၣ် ကဒိးန့ၢ်ဘၣ်က့ၤတၢ်သူၣ်မံသးမုာ် တၢ်သူၣ်ခုသးခု, ဒီးနံၣ်လၢကဟဲခါဆူညါစ့ၢ်ကီး ယွၤကဟ့ၣ်အီၤတၢ်ကူၣ်သ့ ဒီးတၢ်ဖံးတၢ်မၤလၢကပာ်လီၤဝဲသ့ၣ်တဖၣ်စ့ၢ်ကီး ကစၢ်ကလဲၤဆိတၢ်လၢအမဲာ်ညါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဝဲၤကျိၤတကျိၤဘၣ်တကျိၤ တၢ်ဖံးတၢ်မၤကဒိၣ်ထီၣ်ဆိၣ်ထီၣ်ယိာ်ထီၣ်အါန့ၢ်ဒံးလီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ဖိစၢၤသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ ပှၤဟ့ၣ်ကူၣ်တၢ် ပှၤပၢၤစ့ ဒ်န့ၣ်အသိး ခိၣ်နၢ်ဂုၤဂၤသ့ၣ်တဖၣ်လၢ ဖံးသကိးမၤသကိးတၢ်လၢအလီၢ်ဒီးသန့ၤဒၣ်ဝဲ ယွၤကဆိၣ်ဂ့ၤပၢပၢအီၤ, အဝဲသ့ၣ်တဖၣ်လၢတၢ်မၤသကိးတၢ် တၢ်ဘၣ်လွဲထွဲလိာ်သးကအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး တၢ်လၢလၢညါအိၣ်လၢညါလိာ်သး, ဒီးတၢ်ဖံးတၢ်မၤလၢအတၢၣ်ပီၣ်ဝဲတခါဘၣ်တခါ ကအိၣ်ဒီးတၢ်ဟ့ၣ် တၢ်နၢ်ပၢၢ်လိာ်သး, ဒီးအဝဲသ့ၣ်တၢ်ဖံးတၢ်မၤလၢပာ်လီၤဝဲသ့ၣ်တဖၣ် ကကဲထီၣ်လိၣ်ထီၣ်ဝဲမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးကဘၣ်မၤဝံၤတၢ်သူၣ်ထီၣ်သ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤန့ၢ်အီၤ တၢ်ဆိၣ်ဂ့ၤအဂ့ၤကတၢၢ်န့ၣ်တက့ၢ်. ဒီးအဝဲသ့ၣ်ကသူၣ်မံသးမုာ်သူၣ်ခုသးခုဘၣ် ဒ်ဝဲဒၣ်လၢမၤသကိးဘၣ်တၢ်လၢခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်အဂီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ဟံၣ်ဒူၣ်ဃီထၢကိးဒူၣ်ဒဲး, အဝဲသ့ၣ်တဖၣ်တနီၤန့ၣ်ကမ့ၢ်ပှၤတၢ်ကူၣ်လဲၤမၤကၤ, တနီၤန့ၣ်ကမ့ၢ်ပှၤလၢမၤတၢ်လၢကသ့ၣ်ကဆီ, ဒီးတနီၤန့ၣ်ကမ့ၢ်ပှၤလၢမၤတၢ်လၢတၢ်သိၣ်လိမၤယုၤ တၢ်ဖံးတၢ်မၤန့ၣ် အိၣ်ဝဲဒၣ်အကလုာ်ဒိၣ်မ့ၢ် ဆီကရၢၢ်သ့ၣ်တဖၣ်စ့ၢ်ကီးအိၣ်ဝဲ, ဒ်န့ၣ်အသိးတၢ်နီသိလ့ၣ်သ့ၣ်တဖၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. ပၢ်ဧၢ, တၢ်ဖံးတၢ်မၤလၢအတလီၤတလိၣ်လီၤအသးအဖီခိၣ်န့ၣ် ပၢ်ယွၤကဆိၣ်ဂ့ၤအီၤ ကလဲၤဃုာ်တၢ်ဒီးအီၤ, ဒ်န့ၣ်အသိးကမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤ, ဃ့တၢ်ဂံၢ်တၢ်ဘါလၢနၤ, ဒီးပျဲနသးမုၣ်စီဆှံအတၢ်နဲၣ်လိအီၤ, ဒီးလၢအဝဲသ့ၣ်တၢ်ဖံးတၢ်မၤအဖီခိၣ်န့ၣ် ကဘၣ်ဘျုးဘၣ်ဆိၣ်ဂ့ၤ, ဒီးဒ်နီၢ်ခိတကပၤဂဲၤလိာ်ဝဲ ပှဲၤလၢာ်ဂံၢ်လၢာ်ဘါအသိးန့ၣ် လၢနီၢ်သးတကပၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဂဲၤလိာ်မၤသကိးတၢ် လၢတၢ်သးတဖျၢၣ်ဃီ, ဒီးတၢ်အိၣ်ဖှိၣ်ကဒိၣ်ထီၣ်အါန့ၢ်ဒံးအလီၢ်မၤစၢၤဘၣ်န့ၣ်တက့ၢ်. ဒ်သိးအဝဲသ့ၣ်တဖၣ်အတၢ်အိၣ်မူပူၤစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ဟံၣ်ဒူၣ်ဃီထၢကိးဒူၣ်ဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်ခရံာ်တၢ်ဘိၣ်အိၣ်စ့ၢ်ကီးသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ပဆၢဂ့ၤဆၢဝါလၢတၢ်ထုကဖၣ်, တနီၤဒ်ကမ့ၢ်ပှၤလၢမၤလိတၢ်, တနီၤကမ့ၢ်ပှၤလၢမၤတၢ်ဖံးတၢ်မၤ, တနီၤန့ၣ်ကမ့ၢ်ပှၤလၢအိၣ်လၢဟံၣ်ဃီ ဒီးတနီၤန့ၣ်ကဘၣ်လဲၤဖံးလဲၤမၤလိတၢ်လၢကီၢ်ချၢသ့ၣ်တဖၣ်ကအိၣ်ဝဲ, ကီၢ်ဆၢသ့ၣ်တဖၣ်ကအိၣ်ဝဲ, ဒီးလဲၤဖံးလဲၤမၤတၢ်လၢထံဂုၤကီၢ်ဂၤကအိၣ်ဝဲ, လၢခူပူၤဝ့ၢ်ပူၤစ့ၢ်ကီးကအိၣ်ဝဲန့ၣ်လီၤ. သူၣ်ဘီၣ်သးစၢ်ကိးဒံနီၢ်ဂၤဒဲး ဆိၣ်ဂ့ၤပၢပၢအီၤ ဖဲအိၣ်တပူၤလၢ်လၢ် ကမ့ၢ်သးစၢ်သ့ၣ်တဖၣ်ဒ်လီၣ်ဖျါထီၣ် ကစၢ်သးဘိယွၤအလၤကပီၤ ကဟးဆှဲးမုၣ်ကီၤလံၢ်တၢ်လ့ပစီ, သုတပျဲမုၣ်ကီၤလံၢ်မၤနၢၤတဂ့ၤ မ့ၢ်တခီကမၤနၢၤမုၣ်ကီၤလံၢ်လၢကစၢ်သးဘိယွၤအဂံၢ်အဘါ ဒီးကမ့ၢ်သူၣ်ဘီၣ်သးစၢ်လၢကဲထီၣ်တၢ်ကပီၤလၢလီၢ်ဒီးသနၢၣ်ဒၣ်ဝဲကိးဒံနီၢ်ဂၤဒဲးကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖိဒံဖိသၣ်ကိးဒံနီၢ်ဂၤဒဲးလၢတၢ်မၤလိမၤဒိးအဆၢကတီၢ် ကမ့ၢ်ဖိနၢ်လိၤသးစၢ်သ့ၣ်တဖၣ်လၢအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါ တၢ်ယူးယီၣ်ဖးကဲ ဒီးအဒိၣ်အါကမ့ၢ်ဖိသၣ်သ့ၣ်တဖၣ်လၢအကျဲးစၢးတၢ်ဆူၣ်ဆူၣ်မၤစၢၤဘၣ်န့ၣ်တက့ၢ်. မုၢ်တနံၤကမ့ၢ်ပှၤဖျိစိကိးဒံနီၢ်ဂၤဒဲးလၢလီၢ်သနၢၣ်ဒၣ်ဝဲ သ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖိဒံဖိသၣ်တနီၤလၢတသ့ၣ်ညါဒ်ဆူၣ်ဆူၣ်ဆူၣ်ထွဲ တနီၤဒၣ်လဲာ်အိၣ်လၢမုၢ်ဟိဖၢ ဒီးလီၢ်ပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤအီၤကိးဒံနီၢ်ဂၤဒဲး အဝဲသ့ၣ်တဆီဘၣ်တဆီအတၢ်ဒိၣ်ထီၣ် ကအိၣ်မူ ကကဲထီၣ်တၢ်ကပီၤအဂ့ၤကတၢၢ် ကစၢ်ကဆိၣ်ဂ့ၤနဲၣ်လိကျဲလဲၤဃုာ်တၢ်ဒီးကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်မၢလီၤန့ၣ်လီၤ. ဆိၣ်ဂ့ၤဘၣ်ပှၤလၢဟ့ၣ်လီၤသးလၢတၢ်မၢလီၤ အံးထွဲကွၢ်ထွဲအီၤမ့ၢ်ဂ့ၤဒ်လဲၣ် တၢ်ဟ့ၣ်လီၤသးလၢတၢ်မၢလီၤဘၣ်ဘၣ်ထွဲဝဲဒၣ်ဒီး ပှၤအါဒံအါဂၤန့ၣ်လီၤ. ခီဖျိလၢအတၢ်ဘၣ်ထွဲအဖီခိၣ်န့ၣ် ကလီၣ်ဖျါထီၣ်ဘၣ်ဒ်ကစၢ်ခရံာ်အလၤကပီၤဒီး အဝဲသ့ၣ်တၢ်မူသကဲးပဝး တၢ်ဆၢရဲၣ်ဆ့ၣ်နီၤ တၢ်စံးတၢ်ကတိၤ တၢ်ပာ်ဖျါ တၢ်ပာ်မဲာ်တမၣ်နါခဲလၢာ်န့ၣ် ယွၤအလၤကပီၤကအိၣ်ဖျါထီၣ်ဒီး မုၢ်တနံၤတၢ်မူထီၣ်ဂဲၤထီၣ်ကမၤအသးဒီးတၢ်မၢလီၤအံၤ ကကဲထီၣ်စ့ၢ်ကီးဒ်တၢ်အိၣ်ဖှိၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ လီၤဆီပိာ်သ့ၣ်နီၣ်ဘၣ်စ့ၢ်ကီး ပဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢတနီၤန့ၣ် သွေးလေးပဲနၤ အရေပြားလေးပဲနၤ ဒ်န့ၣ်အသိးအိၣ်စ့ၢ်ကီးဒီး သွေးတိုးနှလုံး သ့ၣ်တဖၣ် ဒ်န့ၣ်အသိးအိၣ်စ့ၢ်ကီးဒီး စံးဆၢသွံၣ်ဆၢသ့ၣ်တဖၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲး တၢ်ဆူးတၢ်ဆါလၢအတလီၤပလိာ်လိာ်သးအဖီခိၣ် ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့အလၢပှဲၤ မ့ၢ်ဂ့ၤဒ်လဲၣ် တၢ်တူၢ်ဘၣ်ခီၣ်ဘၣ်အံၤအဖီခိၣ်န့ၣ် အဝဲသ့ၣ်သုတသမၢဘၣ်ကစၢ်သးဘိယွၤတဂ့ၤ မ့ၢ်တခီန့ၣ် ကစၢ်ကကတိၤသွံတၢ်ဒီးအီၤဒီးလၢတၢ်တူၢ်ဘၣ်ခီၣ်ဘၣ်အံၤအဖီခိၣ်န့ၣ် ကပလၢၢ်ဘၣ်ဒ် ယွၤအတၢ်ဆိၣ်ဂ့ၤဆှၢအီၤ ယွၤတၢ်ကဟုကယာ်အီၤဒီး ကစၢ်ကမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်ဒီး ကဘျါက့ၤဒ်ဂ့ၤဂ့ၤဘၣ်ဘၣ်ဒီး မုၢ်တနံၤကကဲထီၣ်ဒ်ပှၤအုၣ်သးကိးဒံနီၢ်ဂၤဒဲးလၢလီၤသနၢၣ်ဒၣ်ဝဲကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဘၣ်စ့ၢ်ကီးဒ် ပှၤလၢလီၤဘၣ်လၢဃိာ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ဘၣ်အိၣ်ယံၤဒီးမိၢ်ပၢ် တၢ်အီၣ်တၢ်အီ တၢ်အိၣ်တၢ်ဆိးတၢ်ခဲလၢာ်န့ၣ် ကကီခဲဝဲဒၣ်န့ၣ်လီၤ. ဘၣ်ဆၣ်ပၢ်ဧၢ, ကဟုဘံၣ်ကယာ်ဘၢအီၤ, မုၢ်ကဝဲတနံၤန့ၣ် ကစၢ်ကတဲာ်ကတီၤက့ၤတၢ်ထူၣ်ဖျဲး မုၢ်နံၤလၢအဝဲသ့ၣ်တဖၣ်အဂီၢ် ဒီးကထူၣ်ဖျဲးထီၣ်ဘၣ်က့ၤဒ်ဂ့ၤဂ့ၤဘၣ်ဘၣ်ကိးဒံနီၢ်ဂၤဒဲး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်နဆှၢတ့ၢ်ပှၤလၢမုၢ်နံၤမုၢ်သီလၢအပူၤကွံာ်တဖၣ် ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်အသိးန့ၣ် မုၢ်နံၤလၢကဟဲသ့ၣ်တဖၣ်စ့ၢ်ကီး ပဒိးပၢပအးလီၤပသးလၢနစုပူၤန့ၣ်လီၤ. အံးထွဲကွၢ်ထွဲပှၤ လဲၤဃုာ်တၢ်ဒီးပှၤ ဆှၢကဒီးဒံးပှၤ, ဒီးပကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်ပှၤဒီး ပကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤအါထီၣ်ဒံးနၤလၢပတၢ်အိၣ်မူပူၤခါဆူညါအါန့ၢ်ဒံးအလီၢ် မၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်ယွၤပှၤအိၣ်မူကိးဒံနီၢ်ဂၤလၢ ဘူၣ်ထီၣ်ဘါထီၣ်နၤလၢတဂီၤညါအံၤ လၢသရိာ်ပူၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပပှၤကလုာ်ပှၤကညီကိးဒံနီၢ်ဂၤဒဲးလၢ ပလီၢ်ပကျဲဒၣ်ဝဲလၢအမၤလီၤကပီၤနံၣ်ထီၣ်သီတၢ်ရဲၣ်ကျဲၤသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢဘူၣ်ထီၣ်ဘါထီၣ်တၢ်လၢကလံၤကျါကိးဒံနီၢ်ဂၤဒဲး, ဒ်အဲၣ်နၤဒီးဟ့ၣ်တၢ်ဆၢကတီၢ်ဒီး လုၢ်ထီၣ်အသးအသိးန့ၣ် ကဘၣ်ဘျုးဘၣ်ဆိၣ်ဂ့ၤ ဒီးတဂၤလၢလီၤသနၢၣ်ဒၣ်ဝဲဆူလီၢ်ခိၣ်န့ၣ် ကအိၣ်ဒီးတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ကတဲာ်ကတီၤမၤလၢပှဲၤန့ၢ်ဘ့ၣ်တၢ်လၢပလိၣ်ဘၣ်ဒ်တၢ်ဘၣ်နသး ဒီးခါဆူညါပကအိၣ်မူဒ်တၢ်ဘၣ်နသးစ့ၢ်ကီး ဆှၢကဒီးပှၤန့ၣ်တက့ၢ်. ပဃ့ထီၣ်တၢ်လၢနၤအံၤတၢ်ဂ့ၤဒိၣ်ဘၣ်ခဲလၢာ် ပဒိးသန့ၤထီၣ်သးလၢပခိၣ်သးဘိခရံာ်ကစၢ်တဂၤဃီဒီး ပအးလီၤပသးလၢနစုပူၤလီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ကနၣ်စၢ်, ကနၣ်စၢ်, ကနၣ်ပဃ့ကဒါ ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ လၢပှၤပၢၤလီၢ်ဆ့ၣ်နီၤခၢၣ်စး ပှၤလၢကတိၤစံးဘျုးတၢ်န့ၣ် မ့ၢ်ဝဲဒၣ်ပသရၣ်မုၣ် Doctor ဆၣ်လါမုၣ်န့ၣ်လီၤ. ဒီးပတဂီၤညါအံၤန့ၣ် ပအိၣ်ဒီးတၢ်ကတဲာ်ကတီၤလၢပှၤကိးဂၤဒဲးအဂီၢ်န့ၣ် အိၣ်ဝဲ တၢ်အီၣ်တၢ်အီအိၣ်ဝဲအဃိသတးန့ၣ် ပသရၣ်မုၣ်ကစံးဘျုးဆိစ့ၢ်ကီး ကစၢ်သးဘိယွၤလၢပတၢ်အီၣ်စ့ၢ်ကီးန့ၣ်တက့ၢ်. ပပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. နဆိၣ်ဂ့ၤပှၤ, နအိၣ်ဒီးပှၤ, နဒိကနၣ်ပှၤ, ဒီးပသ့ၣ်ညါလၢပတၢ်ရဲၣ်တၢ်ကျဲၤလၢမုၢ်ဂီၤနၣ်ရံၣ်လၢတၢ်မၤလၤကပီၤ ကညီနံၣ်ထီၣ်သီတၢ်ရဲၣ်တၢ်ကျဲၤစးထီၣ်လၢခီၣ်ထံးတုၤလၢဝံၤတစု အိၣ်ဒီးအစိကမီၤအလၤကပီၤကဟုကညီၢ် ခီဖျိလၢယွၤအိၣ်ပိာ်ပှၤမၤစၢၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဖဲပတၢ်ရဲၣ်တၢ်ကျဲၤဝံၤန့ၣ်ဒီးအိၣ်စ့ၢ်ကီးဒီး တၢ်အိၣ်ဖှိၣ်အတၢ်တူၢ်လိာ်မုာ်ခီဖျိနီၢ်ခိတၢ်အီၣ်တၢ်အီသ့ၣ်တဖၣ်လီၤ. ပဝဲလၢအဟဲကိးဂၤဒဲးလၢတၢ်မၤလၤကပီၤ ကညီနံၣ်ထီၣ်သီတဘျီညါအံၤ ပကဟံးန့ၢ်အီၣ်အီတူၢ်လိာ်အီၤ ဒီးရ့လိာ်မုာ်လိာ်သကိးသးအဃိဒီး ပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါက့ၤ ပဝဲကိးဂၤဒဲးလၢဟံးန့ၢ်အီၣ်နီၢ်ခိတၢ်အီၣ်လၢမုၢ်ဂီၤနၣ်ရံၣ်အံၤ ပကအိၣ်ဆူၣ်အိၣ်ချ့ ပကမူဒီးမၤလၤကပီၤနၤ, ပကမ့ၢ်ကစၢ်ဖိမုၣ်ဖိခွါ ပှၤကညီဖိတကလုာ်လၢဒိၣ်ထီၣ်ထီထီၣ်မူထီၣ်ဂဲၤထီၣ် ဒီးစီၣ်မဲာ်စီၣ်နါ လၢပသးသမူတၢ်လဲၤခါဆူညါအဂီၢ်ကသ့ ဆိၣ်ဂ့ၤက့ၤဒီး အိၣ်ပိာ်မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး, ပှၤလၢအဲၣ်ဘၣ်ပှၤသူၣ်အိၣ်သးအိၣ်ပှၤတူၢ်လိာ်မုာ်ပှၤ, ကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့, ဆိၣ်ဂ့ၤက့ၤနီၢ်ခိတၢ်တဘျီညါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤ ပစံးဘျုးက့ၤနၤလီၤ. တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. ဂီၤလၢအဂ့ၤကိးဂၤဒဲး, ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအတၢ်ဆိၣ်ဂ့ၤပှၤ ဒီးဟ့ၣ်ဒံးပှၤတၢ်ခွဲးတၢ်ယာ်အဃိဒီး, ပမၤလၤကပီၤဘၣ်ဝဲဒၣ် ကညီနံၣ်ထီၣ်သီလၢမုၢ်ဂီၤနၣ်ရံၣ်အံၤ, ဒီးပစံးဘျုးဘၣ်က့ၤ ပတံၤသရၣ်လၢအဝဲဒုးနၢ်ဟူပှၤ, ဒုးသ့ၣ်ညါပှၤ, ပဝဲပှၤကညီတကလုာ်တၢ်ဟဲလီၤစၢၤလီၤသွဲၣ် တဆီဘၣ်တဆီ, အဃိဒီးပဝဲလၢအမ့ၢ်ဖိမုၣ်ဖိခွါဖိလံၤသ့ၣ်တဖၣ်, တုၤလၢဖိစိၤလံၤစိၤန့ၣ်ဒီး ပကသ့ဟံးဃာ်ပတၢ်န့ၢ်သါ, ဒီးပကသ့မ့ၢ်ပှၤသ့ၣ်တဖၣ်လၢ ဃုထံက့ၤပတၢ်ဟဲလီၤစၢၤလီၤသွဲၣ်, ပတၢ်ဘၣ်ထွဲလိာ်သကိးသး, ပှၤကညီတကလုာ်ဒီးတကလုာ်, လၢတၢ်ရ့လိာ်မုာ်လိာ်သကိးသး, ဒီးပကမ့ၢ်ကညီဖိတကလုာ်လၢ မူထီၣ်ဂဲၤထီၣ်, ပသုတအိၣ်မံခ့မံသပ့ၤလၢၤတဂ့ၤ, ပကစိာ်မဲာ်စိာ်နါဒီး ဂဲၤလိာ်သကိးလၢပပှၤကလုာ်အတၢ်လဲၤဆူညါအဂီၢ်န့ၣ်တက့ၢ်. ပစံးဘျုးဘၣ်က့ၤ ပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်, ဒီးဒ်န့ၣ်အသိးပဝဲကိးဂၤဒဲး, ပဝဲယွၤအပှၤဂီၢ်မုၢ်ကိးဂၤဒဲး, လၢဟဲဒီးမၤလၤကပီၤကညီနံၣ်ထီၣ်သီလၢမုၢ်ဂီၤနၣ်ရံၣ်အံၤ, ယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်ထူးတီၤ ကလီၤဘၣ်လၢပဝဲကိးဂၤဒဲးပလိၤန့ၣ်ဒီး, မ့ၢ်ပတၢ်ဆၢဂ့ၤဆၢဝါ, ဒီးမ့ၢ်ပတၢ်စံးဘျုးစံးဖှိၣ်က့ၤ ပှၤကိးဂၤဒဲးလၢအဟဲလၢမုၢ်ဂီၤနၣ်ရံၣ်စ့ၢ်ကီးန့ၣ်လီၤ. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပတၢ်ဂ့ၢ်ဖိအိၣ်တခါ ပှၤလၢအလံာ်မုၢ်ပူၤ နီၣ်ဝံာ်ခံလီၤတဲာ်တ့ၢ်တဂၤ, ဝံသးစူၤ ဟဲဟံးဘၣ်က့ၤလၢယအိၣ်န့ၣ်တက့ၢ်. ဒီးလၢခံကတၢၢ်လီၤ, ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ် ပထါအသီန့ၣ်မ့ၢ်ဝဲဒၣ် 519, ထါအသီန့ၣ် 519, ယပှၤကလုာ်ယဲဧၢ, အိၣ်ဝဲဒၣ်သၢဆၢ, ဝံသးစူၤပကသးဝံၣ်အီၤကိးဆၢဒဲး ပသရၣ်ဟ့ၣ်သါ အဝဲကတီခိၣ်ရိၣ်မဲပှၤ, ဒီးမ့ၢ်ဝံၤဒီးပသရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ဘျုး. ယပှၤကလုာ်ယဲဧၢ, ပှၤလၢအဂ့ၤကတၢၢ်, ယအဲၣ်ဒိးနၤ, နအဲၣ်တၢ်တီတၢ်လိၤ, တမှံနအဲၣ်တူၢ်လိာ်, နတၢ်အဂ့ၤကိးမံၤ, ယအဲၣ်ဒိးမး. ကစၢ်အပှၤကလုာ်, ပှၤလၢယွၤတဖု, နဘၣ်ဆိၣ်ဂ့ၤ, တၢ်နးတၢ်ဖှီၣ်ဘၣ်နၤ, နကဲကုၢ်ပှၤဘၣ်ဆၣ်, ဒ့ဝါပှၤဂုၤကီၢ်တၢ်, ကစၢ်ယွၤဆိၣ်ဂ့ၤ. ပပၢ်ယွၤစၢ်ဧၢ, ပတၢ်မုၢ်လၢ်လၢပျၢၤ, ပဘၣ်ထီၣ်နၤ, ဒ်သိးကကဲပျဲၢ်ဘီၣ်, ဆိတၢ်သးခုကစီၣ်, တုၤလၢပထံပကီၢ်, ဆိၣ်ဂ့ၤက့ၤပှၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢကစၢ်အပှၤကလုာ်, ပဝဲပှၤကညီတကလုာ်အံၤ, ပအိၣ်လၢကစၢ်အမဲာ်ညါလၢကညီနံၣ်ထီၣ်သီ 2765 နံၣ်, ယွၤအတၢ်ဆိၣ်ဂ့ၤကလီၤဘၣ်လၢကစၢ်အပှၤတကလုာ်အံၤ, လၢအကွၢ်ဒီးတၢ်သးကညီၤဆူနၤ, ဒီးစးထီၣ်မုၢ်နံၤဒီးနၤကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢပဖုသရၣ်လၢတနံၤအံၤတၢ်ဟ့ၣ်ခီဟ့ၣ်နီၤဃုာ်ဒီးယွၤအပှၤမုၣ်လၢမၤသကိးတၢ်, ဒီးကညီဒီတကလုာ်လၢအိၣ်လၢတၢ်လီၢ်ကိးတီၤဒဲး, လၢတနံၤအံၤမၤလၤကပီၤကစၢ် လၢကညီနံၣ်ထီၣ်သီကိးဒံနီၢ်ဂၤဒဲးလိၤ လီၤလီၤဆီဆီ ပဝဲလၢအိၣ်လၢသရိာ်စိမိၤပူၤ လၢကၠိကရၢၢ်တဖျၢၣ်အံၤပူၤဃုာ်ဒီး ဒူၣ်ဖိထၢဖိလၢဘူၣ်သကိးဘါသကိးယွၤ လၢ line ဖီခိၣ်လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးလိၤ တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ ပကသးဝံၣ်ကညီနံၣ်ထီၣ်သီ, ကညီနံၣ်ထီၣ်သီ, ကညီနံၣ်ထီၣ်သီနီၤ. နာ်က့ပတချုးသးဝံၣ်န့ၣ် ယအဲၣ်ဒိးလၢပဝဲသ့ၣ်တဖၣ် အါတက့ၢ် မ့ၢ်တုၤလၢနံၣ်ထီၣ်သီန့ၣ် ပှၤမၤဒၣ် Happy Grand, Happy New Year ဒိၣ်ဘၣ် Happy New Year ဆိုတော့ ပှၤမၤ same to အခါလၢကညီနံၣ်ထီၣ်သီအဃိန့ၣ် ပဝဲသ့ၣ်တဖၣ်ပကသူစါကွၢ် ပကသူလၢပှၤကညီအကျိာ် ဆိုတော့ ယမ့ၢ်ကိးဝဲဒၣ် ကညီမိၢ်ဖိကဒိၣ်စိစိ က့ၤဟ့ၣ်န့ၢ်ယၤ feedback လၢတၢ်မနုၤလဲၣ်. ယမ့ၢ်ဟ့ၣ်ထီၣ်ဝဲဒၣ်တၢ်ကလုၢ်လၢမ့ၢ်ဝဲဒၣ် ပူၤဒုၣ်ပူၤဒါလၢကညီနံၣ်ထီၣ်သီ သုဝဲသုကမၤဒ်လဲၣ်. လၢတၢ်ပှဲၤဒီး လၢတၢ်ပှဲၤဒီး ဆိုတော့ ပူၤဒုၣ်ပူၤဒါအံၤကကိး, နဒုၣ်နဒါအံၤကကိး, မၤန့ၢ်အီၣ်ကဲကကိး ဆိုတော့ ဘျီဝံၤမး ပကသးဝံၣ်ကညီနံၣ်ထီၣ်သီ ဒီးပှၤလၢအဒ့တၢ်သ့ၣ်တဖၣ် ဝံသးစူၤ ဟဲထီၣ်လၢတၢ်ဖီခိၣ်န့ၣ်တက့ၢ်. ခဲကတၢၢ်သးဝံၣ်ဒ်သရၣ်ဟ့ၣ်သးကတီၤကြုၢ်မဲက့ၤန့ၣ်လီၤ. ကညီမိၢ်ဖိကဒိၣ်စိ မၤန့ၢ်အီၣ်ကဲလၢကညီနံၣ်ထီၣ်သီ, ပူၤဒုၣ်ပူၤဒါ နၢၤဒုၣ်နၢၤဒါလၢကညီနံၣ်ထီၣ်သီ, မ်ယွၤဆိၣ်ဂ့ၤက့ၤ ပဝဲကညီဒီတကလုာ်တက့ၢ်. အၤမ့ၣ်. မၤန့ၢ်အီၣ်ကဲ ကစၢ်ကဆိၣ်ဂ့ၤက့ၤ ကညီဖိကိးဒံနီၢ်ဂၤဒဲး ထူထူတီတီတက့ၢ်. တၢ်ဘျုး ပကလဲၤဆူ ဘျီၣ်ရိဖှိၣ်လၢတၢ်ဟံးန့ၢ်သကိး ဂီၤတၢ်အီၣ်န့ၣ်တက့ၢ်.